Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီးဒံသ့ၣ်ဖိသ့ၣ် ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲဂုာ်စၢၤန့ၢ်သုဘၣ်ဃးလၢမိၤဆိဖးဒိၣ်ဖးတူၢ်နၤ, ဒီးတချုးလၢပလဲၤလၢတၢ်တဲဒံးဘၣ်န့ၣ်, နီၢ်သုကထံၣ်ဘၣ်လီၤ. ဖဲယတၢ်ဂီၤမဲာ်ညါအံၤန့ၣ် ယပာ်လီၤန့ၢ်သုဒီးယပုၢ်ဒ့ YouTube channel တဖျၢၣ် နီၢ်ဘၣ်ဃးလၢ တၢ်သူၣ်ဝံၣ်သးဆၢတကပၤ, ကိးဝဲမံၤလၢစီၤမူဂ့ၤထူ, နီၢ်အဃိဒီးဖိသ့ၣ်လံၤသ့ၣ်, ပှၤလၢမ့ၢ်နၢ်ဟူဘၣ်ယတၢ်တိာ်ဝဲအံၤန့ၣ် လဲၤဟ့ၣ်ဂံၢ်ဘါစၢၤကိးဂၤဒဲး ပြးတထံၣ်, နီၢ်လဲၤကိးလါကိး subscribe ဘၣ်စၢၤ, အဝဲဘၣ်ဃးလၢဖိလံၤလၢကနၣ်တၢ်သးဝံၣ်မုၢ်ကူၣ်သ့ၣ်န့ၣ်, အဃိန့ၣ်ဒီး ယကပာ်လီၤန့ၢ်သု YouTube channel အမဲာ်ညါအမံၤအသးဖဲဒီးသုလဲၤဃုသုထံၣ်လီၤ သုမ့ၢ်တထံၣ်ဘၣ် ဟဲတဲပယၤနီၤ ယကဆှၢန့ၢ်သုတထံၣ်. အဃိန့ၣ် ပကလဲၤဟ့ၣ်ဂံၢ်ဟ့ၣ်ဘါစၢၤပပုၢ်ဒ့စီၤမူဂ့ၤထူ YouTube channel ကိးဂၤဒဲးန့ၣ် မ့ၢ်တၢ်ဘိးဘၣ်သ့ၣ်ညါသုလၢအခီၣ်ထံးဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢမိၤဆိဖးဒိၣ်ဖးတူၢ်နၤဂ့ၢ်အကျိၤန့ၣ်လီၤ. ပၢ်တၢ်တဲစိၤတဲဒိဝဲလၢ ပျၢၤလၢညါတဘျီ, တဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ် အိၣ်သူၣ်လီၤဝဲအသးလၢ မှံခိၣ်သိၣ်လၣ်ကျါလီၤ. မ့ၢ်ဘၣ်လဲၤလၢတဝီလၢမုၢ်နုာ်မုၢ်ထီၣ်ကလံၤထံးကလံၤစိး, မ့ၢ်ဘၣ်လဲၤလၢတဝီအဂၤန့ၣ် ကဘၣ်တၢ်ဒီဂီၤမုၢ်ထူၣ်ဒီဂီၤမုၢ်ဟါကျဲညါ ဒီးတၢ်တဲဝဲတဝီတဖျၢၣ်န့ၣ် အိၣ်သူၣ်လီၤဝဲအသးတၢ်လီၢ်ခၢၣ်ကွဲးဘၣ် တၢ်တဲဝဲဒၣ်တၢ်အိၣ်ဒီးသ့ၣ်ဖိဝၣ်ဖိပၢ် တဲတသ့လၢၤဘၣ်. နၢ်ဒီးကစၢၢ်ကလိတၢ်လူၢ်တၢ်တြီန့ၣ် စူၣ်ခ့ဂ့ၤမးတၢ်လီၢ်တၢ်ကျဲဒီးမုၢ်ဆၣ်ဖိကီၢ်ဖိဒီးပီက့ၤ ဒီးတဝီတဖျၢၣ်န့ၣ် ပှၤဟံၣ်ခိၣ်ဒုးကထီၣ်ဘးလၢအဖျၢၣ် 20 ညါ, တမ့ၢ်လၢတဝီဖိက့ၤဘၣ်, ဒီးတမ့ၢ်လၢတဝီဖးဒိၣ်က့ၤဘၣ်, ကဒီးလၢ တဝီတဖျၢၣ်အံၤလၢအခံလီၤန့ၣ် နအိၣ်ဒၣ်ဒီးကၠီပှၢ်တဂၤ ကၠီပှၢ်တဂၤန့ၣ် ပှၤကိးမံၤကိးသးလၢဖးတူၢ်နၤ, ဖးတူၢ်နၤ, အဝဲန့ၣ်တမၤဘူၣ်ပှၤဖိဒံဖိသၣ်ဘၣ်, တအဲၣ်ဖိအဲၣ်မါဘၣ် ဘၣ်မနုၤအဃိလဲၣ်, ဒူပူၤတဝီပူၤန့ၣ် ပှၤကွၢ်ပှၤပိာ်မုၣ်ပိာ်ခွါ ပှၤဖိဒံဖိသၣ် ပှၤကွၢ်အီၤတမုာ်ဘၣ်တၢ်တဲဝဲ, ဘၣ်ဃးလၢဖးတူၢ်နၤန့ၣ် ဘၣ်မနုၤအဃိလဲၣ် ပှၤန့ၣ်ကဲဝဲနီၢ်လ့ခိၣ်, ဘိသံးမုၣ်, အီသံးမ့ၢ်မူၤတဘျီတဘျီန့ၣ် နထွံၣ်မ့ၢ်ထံၣ်ထွံၣ်မီၤဒီဖှဲးလီၤ. အဃိန့ၣ် ကစၢ်ဃီဒုးကဲဝဲပှၤဖိၣ်ဃဲဖိတအိၣ်မါတအိၣ်မိၢ်တအိၣ်ပၢ်တအိၣ်ပုၢ်တအိၣ်ဝဲၢ်တအိၣ် ဆွေမျိုးမုၢ်ဂၤဖါတံၢ်တအိၣ်နီတဂၤဘၣ် ပှၤန့ၣ်ပှၤဟးဖျိး ဟဲဝဲလၢ တဝီပူၤန့ၣ်, ဒီးတၢ်တဲဝဲပှၤတဂၤန့ၣ် တမ့ၢ်ပှၤကညီလၢပှၤပံဒံသီနိဘၣ် ဒီးတၢ်တဲပှၤသူၣ်က့သးပှၢ်လၢ ဒူပူၤတဝီပူၤန့ၣ်, အတၢ်တက့ၤလၢပှၤအဲၣ်ဘၣ်အီၤက့ၤ ဘၣ်မနုၤဃိလဲၣ် ပှၤတဂၤန့ၣ် ကဲဝဲမိၤဆိဖးဒိၣ်နၤ, မ့ၢ်အီၣ်ခူအီၣ်ပှၤန့ၢ်အီၣ်ဆၣ်ဖိကီၢ်ဖိတၢ်ဟိတၢ်ဂီၤထီၣ်ထံၣ်ထီၣ်မံၤန့ၣ်, တၢ်ညၣ်ဃ့န့ၣ် ဟဲက့ၤကၠီၣ်ဒီးပှၤဒူဖိဝီတဝီဖိန့ၣ် တဆါဝဲလၢအလုၢ်အပှ့ၤဘၣ် ဟ့ၣ်ဒီးပှၤညီတဂၤတပၢၤတဂၤတပၢၤန့ၣ်, တမၤဝဲအလုၢ်အပှ့ၤစုဘူးခီၣ်လဲဘၣ်, တၢ်မ့ၢ်သးပှၤမ့ၢ်ဟ့ၣ်အီၤလၢဟုဘ့ၣ်ဟုသးဒုး, နဝဲဟံးဝဲလီၤ. ဒီးတၢ်တဲဝဲပၢ် ပှၤဖးန့ၣ် တဖဲးအီၤခုးဖဲးအီၤသံးဘၣ်. ကဒီးပှၤတဂၤန့ၣ် တၢ်ဖးတူၢ်နၤန့ၣ် အဝဲမုာ်လီၤကဒီးသးဒီးအဒိၣ်ဖုတဂၤက့ၤနၤ, အတကိးတဂၤ, အတကိးတဂၤန့ၣ်ခီဒုး အဒၢးနၤတၢ်အိၣ်လၢတဝီခိၣ်ထီဘၣ်. အတကိးတဂၤန့ၣ်ခီဒုး အိၣ်ဒီးအဖိဒီးအမါက့ၤ, အဖိဒုးအိၣ်ခံဂၤသၢဂၤလွံၢ်ဂၤတတဲဝဲက့ၤဘၣ်. အတကိးတဂၤန့ၣ်ခီဒုး တမ့ၢ်ကဒီးပှၤယံၤပှၤယီၤဘၣ်, ကဲပှၤဒိဆါသံၣ်ဖိ, အကွဲးဘၣ်ပိာ်. တဘျီန့ၣ် တၢ်တဲဝဲမိၤဆိဖးတူၢ်နၤ မိၤဆိဖးဒိၣ်ဝဲ, ပှၤကိးလၢမိၤဆိဖးဒိၣ်သ့, တၢ်တဲခိၣ်တီအိၣ်လၢမိၤဆိဖးဒိၣ်, ဘၣ်လၢ မိၤဆိဖးဒိၣ်ဖးတူၢ်နၤန့ၣ် အတၢ်ဖံးတအိၣ်တၢ်မၤတအိၣ်ဘၣ်ဘၣ်လၢ မုၢ်ဟါလီၤန့ၣ်, မုၢ်ဟါလီၤန့ၣ် ဖဲန့ၣ် 5 နၣ်ရံၣ် 6 နၣ်ရံၣ်လၢတဝီဘိကၢ်န့ၣ် တၢ်ပာ်ကူၣ်သ့ၣ်ကူၣ်ဝးလီၤဒ်မုၢ်ခံလီၤဒံးက့ၤဘၣ်. ဖးပျဲၢ်ဘှဲၣ်လီၤန့ၣ် အထိၣ်ဖိဆၣ်ဆီဖိကၢ်တၢ်ဖီၣ်ထိၣ်ဖီၣ်ဆီဝံၤန့ၣ် နစံၣ်လီၤထၢၣ် လဲၤထီၣ်ဝဲလၢတဝီခိၣ်တပၤန့ၣ် လဲၤလၢကျဲန့ၣ် ပှၤထံၣ်ဒီး ဖျီၣ်တၢ်တဲအီၤကၠီပှၢ်, ဖးတူၢ်နၤ, ဒီဖျီတၢ်တီၢ်ဖိဒိၣ် နတၢ်န့ၣ်မ့ၢ်နတလဲၤဃုအီၣ်ဃာ်တၢ်လၢခူပူၤပှၢ်ပူၤလၢယၤ နဘၣ်ယၤနအိၣ်လၢဒီးထီၣ်ဘးလၢခံနွံသၢနွံလံ တၢ်တီၢ်ဖိဒိၣ်, နမ့ၢ်လဲၤဃုအီၣ်ဃာ်တၢ်န့ၣ် တၢ်တီၢ်မုၢ်ဂၤဒဲးမ့ၢ်ဘၣ်ဒုး, ဟဲက့ၤဟဲက့ၤ မၤနီၣ်မုၢ်ဂၤနီၣ်တပူၤခံပူၤဝဲ, မ့ၢ်ဘၣ်ဃးလၢစုပူၤခီၣ်လဲၣ်ဒုး မုၢ်ဂၤကဟ့ၣ်နၤပြဲး ဖးတူၢ်နၤကွၢ်ဒီး အါ, တၢ်တီၢ်မုၢ်ဂၤသ့ၣ်ဖါတံၢ်သ့ၣ်, ယတဆ့ၣ်နီၤဒံးဒီး သုမၢလၢယယိၣ်လီၤယခီၣ်ဒ့ဒုးညီဘှါဝဲလဲၣ်, တၢ်တီၢ်မုၢ်ဂၤ, ပှၤတတဲဒၣ်န့ၣ်ဘၣ်, နတၢ်တဲဝဲအသးဂ့ၤကဒီးက့ၤနၤဝဲဖါန့ၣ်, အဘၣ်ဆၣ်နာ်က့ဒုး, ပှၤမၤတၢ်မ့ၢ်တဘၣ်ဒုး, အဝဲတအိၣ်ဃူဝဲက့ၤဘၣ် ဖးတူၢ်နၤန့ၣ် ပှၤကညီလၢပှၤလံတိကျိလီၤ. အဝဲတဘျီန့ၣ်, ပှၤဖးပျဲၢ်လဲၤ, နလဲၤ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 ထီၣ်တုၤလၢတဝီခိၣ်ထီၣ်န့ၣ်, လဲၤထီၣ်တုၤလၢတဝီခိၣ်ထီၣ်န့ၣ် ကွၢ်လၢဒီးမဲာ်ညါန့ၣ် ပှၤ မ့ၢ်ပှၤတမှံၤဒီးအိၣ်က့ၤ, ပှၤတဝီဖဲန့ၣ်အိၣ်က့ၤ, ပှၤသူၣ်က့သးပှၢ်ဒီးအိၣ်ကဒီးက့ၤ, ပှၤလဲၤဘိသံးဖဲန့ၣ်, လၢအဒိၣ်ဖုလၢတကိးတဂၤန့ၣ်သု, အဆဲးန့ၣ်သု, အတဘျီန့ၣ် ဖးပျဲၢ်လဲၤတုၤလၢကိး, အိၣ်တကိး, နမၤမ့ၢ်ဆ့ၣ်နီၤလီၤ. အတကိးန့ၣ် ဘၣ်လၢတၢ်ဖံးတၢ်မၤအါ ပှၤတၢ်ကဲဆဲးကစၢ်ယါန့ၣ် ဘၣ်ပာ်န့ၢ်ညီလ့ပ့ၤ, ပှၤကိးလ့လၢန့ၣ်န့ၣ် တဘျီန့ၣ်, ဘၣ်လၢအမၤန့ၣ် တၢ်တီၢ်ဧၢ, တၢ်တီၢ်လ့လ့လ့ နဟဲမၤလၢပှၤကျါက့ၤဧါ, မၤဝဲသ့လၢန့ၣ် တၢ်ဆွဲဒီး နမူလၢထံကျါအဲၣ်ဝဲ ပှၤအီသံးဖိနကိးဒုးအလဲၤဝဲသ့န့ၣ်, ဖးပျဲၢ်လဲၤ, နလဲၤဆ့ၣ်နီၤဝဲလၢ အဒၢးကပၤထံၣ်ဃဲန့ၣ် ပှၤအီသံးအီမ့ၤတၢ်ပှၤကညီလၢပျၢၤလၢညါန့ၣ်, တၢ်ဖံးမ့ၢ်ဝံၤတၢ်မၤမ့ၢ်ဝံၤ မုၢ်ဃ့ၢ်မုၢ်ဘၣ်မုၢ်ဟါလီၤန့ၣ်, တနီၤနီၤလၢပှၤဘိသံးမုၣ်န့ၣ် ဘိသံးလီၤ တၢ်တဲဝဲ, အီသံးဖဲန့ၣ် နလၢကျါန့ၣ် အိၣ်ဒီးပှၤတမှံၤဖဲန့ၣ်ခံဂၤနၤဧၢ, နပှၤတမှံၤဖဲန့ၣ်ခံဂၤဒုးမ့ၢ်ဟဲဝဲလၢတဝီဖဲန့ၣ်မ့ၢ် တုၤပှဲၤနံၤပှဲၤသီလဲၣ်သ့ၣ်ညါဘၣ်နၤ, ပှၤတမှံၤဖဲန့ၣ်ခံဂၤဒုး ကပၤဒုးကျိတဂၤတကျိာ်ယဲၢ်နၤ, မ့မ့ၢ်လၢ မိၤဆိဖးဒိၣ်ဖးတူၢ်နၤန့ၣ် ဖးပျဲၢ်ကွၢ်ဘျါဘျါ, အဆိကမိၣ်ဝဲဘၣ်ဒီးပှၤတမှံၤခံန့ၣ်ခံဂၤဒုးမိၤဆိအသး, ဖးပျဲၢ်န့ၢ်ဒီးသံးဖဲန့ၣ်တပီၤ, လ့ပ့ၤဖဲန့ၣ်တခီ ဟဲဂီၤတီနဲၣ်တီနဲၣ်, တၢ်တီဝဲတကိး, ဒီးအံၤမ့ၢ်သုမဲာ်သီနါသီတၢ်လဲၣ်, နဝဲမ့ၢ်ယကဆ့ၣ်နီၤဘိသံးလၢသုကျါတဂၤမ့ၢ်သုအဲၣ်ယၤ, လၢန့ၣ်ခံကွၢ်ဒီး အဲၣ်ဝဲသုနကိးဆ့ၣ်နီၤဆ့ၣ်နီၤ, အသုသ့ၣ်ဒုး နတရဲၣ်ဃီလိာ်သးက့ၤလီၤ ကဘၣ်ပှၤ 36, 37, 38 လီၤ. တၢ်မ့ၢ်သးမ့မ့ၢ်လၢအဝဲခံဂၤဒုးမ့ၢ်ကၠီပှၢ်တမ့ၢ်ကၠီပှၢ်တၢ်တတဲဝဲက့ၤဘၣ်. မ့မ့ၢ်လၢနွါလ့ခိၣ်ဖးတူၢ်နၤဒုး ကၠီပှၢ်စ့စ့လီၤဖါန့ၣ်, ပှၤတမီၢ်မီၢ်န့ၣ် အိၣ်မူကၠဲဘျီဒုး ပိာ်မုၣ်ပိာ်မၢၤအဲၣ်အီၤဘူၣ်ဘၣ်. တၢ်အဃိန့ၣ် အဝဲလဲၤဆ့ၣ်နီၤဘိသံးတဲသကိးတနၤ နၤတဲယၤတဲ, တဲတဘံၣ်အဖိဒီး ဖးတူၢ်နၤကးဒီးနၤဧၢ, တၢ်တဲအိၣ်ကိးသ့ၣ်, ကကွၢ်သုဒုးထံၣ်ဘူးထံၣ်ဘဲသုနီတဘျီဘၣ် မ့ၢ်သုအိၣ်သုဒူသဝီဖျဲၣ်, အတၢ်တဲအီၤတကိးဝဲပအိၣ်တဝီဒုး, ပဘၣ်ဟဲဒၣ်တနံၤမုၢ်ကျဲညါ ပအိၣ်လၢမုၢ်နုာ်တကပၤန့ၣ်, အီၤဘျီဒီး မိၤဆိဖးတူၢ်နၤန့ၣ်ကးဒီး ဒီးဖဲလဲၣ်တကိး, ယထံၣ် သုမၤမၤဒီးကျိတဂၤတကျိာ်က့ၤနၤ ပဲပျိၢ်န့ၣ် မ့ၢ်သုကဲမိၤဆိဃီနၤ, လၢန့ၣ်ဟးကွၢ်လီၤမဲာ် အါ တၢ်ဒီး တကိးဝဲပကဲမိၤဆိဝဲလဲၣ်ဝဲရဲၣ်, တၢ်မ့ၢ်သးဒီးမုၢ်ဃ့လီၤ ပဟးဃုအီၣ်ဃာ်လိာ်ကွဲဒၣ် ပဟဲဘၣ်လၢနသုဒူသုသဝီဒီး နပဟဲအီသံးဟဲအိၣ်ဘှံးအိၣ်သါကဲမး, ဒီးနသုတကဲမိၤဆိဒီး နသုမၤဒီးကျိ ကွၢ်သုပိာ်သုပာ်လီၤဂာ်လၢမိၤဆိဝဲနၤ, တဲလံာ်တဲလီလိာ်သးတဂ့ၤ, အသုကဲမိၤဆိဧါနၤ, တၢ်တဲကိးပတကဲမိၤဆိဘၣ်ပတဲနၤ, ပှၤတဲ တဲ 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 တဲဒၣ်ယၤခီယၤခီဒ်သိးလၢ နမိၤဆိဖးဒိၣ်ဖးတူၢ်နၤန့ၣ် ပှၤတုၤလၢဖးပျဲၢ်မူၤတၢ်လီၤဒ်န့ၣ် နတဲဒၣ်ထးခိၣ်ဖှံယနၤဧၢ, အတဘျီန့ၣ် ဖးပျဲၢ်ပူၤပြီလံနၤ, တၢ်တဲအီၤကိး လၢယၤလၢယၤ, ယၤအံၤမးမိၤဆိဖးဒိၣ်, ယအိၣ်ဒူပူၤဝီပူၤအံၤ, ပှၤကိးယၤလၢမိၤဆိဖးတူၢ်နၤ, မိၤဆိဖးတူၢ်နၤတၢ်တဲအီၤယၤအံၤန့ၣ်, ကယဲၢ်မ့ၢ်ခူပူၤပှၢ်ပူၤပှၢ်ဒူပှၤကိးပှၢ်ဒိဖဲလဲၣ်ဒူဒူန့ၣ်, လၢယၤလၢယၤအပၢ်, လၢန့ၣ်ခံဂၤ ကနၣ်ဒၣ် တၢ်ဒီးကိးခွါ, မ့ၢ်ဝဲလဲၣ်နၤ ပှၤနကဲမိၤဆိဖးဒိၣ်ညါ မ့ၢ်နအူပြီဒ်မ့ၢ်ဘၣ်လဲၣ်, ယအူပြီဝဲလဲၣ်ကွၢ်, ယၤအံၤထံဆးလဲၣ် မ့ၢ်ဘၣ်ဃးလၢမိၤဆိဖးဒိၣ်န့ၣ်, ပှၤတၢ်တဲဝဲဘၣ်ဃးလၢမိၤဆိဖးဒိၣ်ဖးတူၢ်နၤန့ၣ်, ပှၤသးပှၢ်မ့ၢ်အိၣ်ကတိၤဒိတဲဝဲတၢ်လၢဆွံမီတၢ်န့ၣ်, ဆွံတအဲၣ်ဒၣ်ဘၣ်, ဘၣ်ဆၣ်နာ်က့မ့မ့ၢ်လၢမိၤဆိဖးဒိၣ်ဖးတူၢ်နၤန့ၣ် တမ့ၢ်ဒ်န့ၣ်ဘၣ်, အဝဲဖးန့ၣ် ပှၤမီတၢ်အံၤတၢ်က့ၤ, အတမ့ၢ်ပှၤကညီကလီကလး ပှၤထါမတၤအံၣ်စံးပြဲးဘၣ် တၢ်ဂ့ၤတၢ်ဝါခူသူၣ်ခူလံၤအူနၤ, နဝဲတဲဝဲညီလီၤဒုး, လၢန့ၣ်ခံဂၤကနၣ်ဒီးယၤခီယၤခီ ထးထီၣ်ဟ့ၣ်ခွါ, တကိးတကိး, နတၢ်န့ၣ် နမ့မ့ၢ်မိၤဆိဖးဒိၣ်လၢတဒူပူၤတဝါပူၤ မ့ၢ်သ့ၣ်ညါဘျီဒုး နတၢ်န့ၣ်ဒုး ကယဲၢ်မ့ၢ်ပှၤလၢအဒူအကိးအိၣ်လၢဟံၣ်ခိၣ်ဟံၣ်ဃၢ မုၢ်နုာ်မုၢ်ထီၣ်ကလံၤထံးကလံၤစိးထံထၣ်ထံခံ, နစ့ကၠီအသု, စ့ကၠီဝဲသု, တၢ်တဲတကိး, သုသ့ၣ်န့ၣ်တဲလိာ်သးယၤခီယၤခီလၢဒုး, လၢန့ၣ်အဒိၣ်ဖုလၢကဲဝဲသံးကစၢ်တဂၤန့ၣ် တၢ်နီၢ်အီသံးဖဲန့ၣ် တဲတၢ်ပၢလၢပၢ်လၢလီၤဒ်န့ၣ်, ပှၤသူၣ်က့သးပှၢ်တနီၤနီၤဒုး နတၢ်ကံၣ်နူကံၣ်နၤလီၤဒုး ပှၤက့ၤလၢပှၤဟံၣ်ပှၤဃီန့ၣ်, ဒီးပှၤအီသံးအမ့ၢ်တၢ်သုသ့ၣ်တဲတၢ် တၢ်သီၣ်ပၢလၢလၢပၢ်လၢလၢဒီး တဘျီန့ၣ် နီၢ်ပှၤက့ၤ အိၣ်တ့ၢ်ဝဲသုသ့ၣ်တကူၣ်သ့ၣ်န့ၣ် ဆ့ၣ်နီၤတဲသကိးတၢ်ဖဲန့ၣ်လွံၢ်ဂၤ, အဝဲမိၤဆိဖးဒိၣ်ဖးတူၢ်နၢ်တဂၤဒီးအဒိၣ်ဖုတဂၤ, ဒီးတဘျီဒီးပှၤတမှံၤဖဲန့ၣ်ခံဂၤ, ဝ့ၢ်တဲတၢ်ယၤခီယၤခီ, တဘျီဝဲလဲၣ်, ပှၤတမှံၤဖဲန့ၣ်ခံဂၤတဂၤဒီးအကျါန့ၣ် တၢ်ထီၣ်ဒိၣ်ဖု ပသ့ၣ်ညါပှၢ်ဖးဒိၣ်တဘ့ၣ်နၤ, ပှၢ်ဖးဒိၣ်တဘ့ၣ်န့ၣ်ဒုးဘူးလၢပတဝီနၤဧၢ, နပတဝီန့ၣ် နကဘၣ်လဲၤတၢ်တနံၤမုၢ်ထူၣ်, မ့ၢ်လဲၤကဘီကဘီဒုးတနံၤမုၢ်ဟါကျဲ, နသ့ၣ်ညါလီၤမ့ၢ်ယါ လၢမုၢ်နုာ်ပတဝီဖးဒိၣ်ဖျၢၣ်န့ၣ်, အမ့မ့ၢ်လၢသံးဆဲးကစၢ်တဂၤန့ၣ်ဒုး တၢ်တဲအီၤသ့ၣ်ညါဝဲသ့, တၢ်တဲအီၤဒိၣ်ဖု ဒီး နတနၢ်ဟူဘၣ်နီတဘျီဘၣ် တဲပှၢ်ဖးသူ, ပှၢ်ဖးသူဖးဒိၣ်ခ့ယီၤပှၤယီၣ်ပှၤလဲၤပှၤလီၤမၢ်, ပှၤလဲၤပှၤလီၤမၢ်န့ၣ်, အဘျီဒုးမ့မ့ၢ်လၢမိၤဆိဖးဒိၣ်ဖးတူၢ်နၢ်ဒိၣ်ဖုန့ၣ်ကနၣ်ဒီး တၢ်တဲအီၤသ့ၣ်ညါဘၣ်နၤလၢတၢ်လီၢ်လၢနကပၤန့ၣ်, တၢ်မ့ၢ်သးဒုး တၢ်တဲအီၤဒိၣ်ဖုကိး, မ့ၢ်ဘၣ်ဃးလၢပဒူပတဝီလၢစးထီၣ်မုၢ်ထီၣ်လၢမဲာ်ညါလၢနကပၤဒုး မ့ၢ်ဘၣ်ဃးလၢယဒိၣ်ဖုဖးတူၢ်နၢ်ဒုး အတလိၣ်နဘၣ်စါဘၣ် ပှၤဆူၣ်ဖဲလဲၣ်ပှၤဆူၣ် ပှၤဒိၣ်ဖဲလဲၣ်ပှၤဒိၣ်န့ၣ်, တပိာ်ဘၣ်ခံလၢယၤန့ၣ်, မၤတဂ့ၤပှၤဖးန့ၣ် ဒူကၢ, ကမၤပိာ်ခံကဲဘၣ် အလၢန့ၣ်ဂၤပှၤဟ့ၣ်ထီၣ်ခရံာ်န့ၣ် ဖးပျဲၢ်မၤဒီး ကဘၣ်မ့ၢ်ဝဲဒ်အံၤ တမူတကိး, ကဘၣ်မ့ၢ်ဝဲဒ်အံၤ, ဒိၣ်ဖု, တကိး, မ့မ့ၢ်လၢယၤဒုး ဘဲလံကူ ဘဲလံကူလီၤ, နမ့ၢ်ပိာ်ဘၣ်ယခံလၢပှၢ်ပူၤဒုး နကဘၣ်စွဲ, နပိာ်ယခံလၢပှၢ်ပူၤန့ၣ် နတဘၣ်ပျံၤတၢ်နီတမံၤဘၣ်, ကမၤလၢပြး, ပှၤဖးပျဲၢ်အူဂ့ၤအီၣ်ဂ့ၤကဒီးက့ၤ, ပှၤတဂၤန့ၣ်, တဲတၢ်န့ၣ်မ့ၢ်ပိာ်ထဲလဲၣ်တပိာ်ထဲလဲၣ်ဒုးသ့ၣ်ညါဘၣ် မူသံဒုးတဲဖဲကတိၤလီၤ. အဘျီန့ၣ် မ့မ့ၢ်လၢန့ၣ်ခံဂၤဒုးမၤသးတၢ်အီလံၤအီလီၤသံတကးဒံးဘၣ်န့ၣ်, တမ့ၢ်လၢပှၤကညီလၢကလုာ်အါကထါအါဘၣ်လီၤဒုး, နတိၢ်န့ၢ်ဃာ်ဝဲဃဲနၤအါ, တၢ်တဲအီၤတကိး, မ့ၢ်ကဲဒုး, နမ့ၢ်ကဲလၢမိၤဆိဖးဒိၣ်တဘၢဘၢန့ၣ်ညါဒုး, နကလဲၤစ့ကီၤပှၤပှၢ်တဘ့ၣ်န့ၣ်ဧါ, ပှၢ်တဘ့ၣ်န့ၣ် ပှၤလဲၤစ့ဝဲမ့ၢ်န့ၢ်န့ၣ် နလၢပတဝီန့ၣ်အိၣ်ဒီးသထ့ဖးဒိၣ်တဂၤ, သထ့ဖးဒိၣ်တဂၤန့ၣ် အတၢ်လိၣ်လဲၤအိၣ်, ဒီးကနၢ်ဟူလၢ ပှၤတဲဟူထီၣ်သါလီၤဝဲမ့ၢ်ဘၣ်ဃးလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်, အအိၣ်ဒီးတၢ်မျၢ်ပလဲလၢာ်ဂ့ၤလၢာ်ဝါ, အဃိန့ၣ် ပသထ့ဖးဒိၣ်လၢပတဝီဒုး နမၢပှၤဒုးပှၤလဲၤတဘူၣ်နီတဂၤဘၣ်နၤ, ပှၤလဲၤမ့ၢ်ဘူၣ်တဂၤ ပှၤလဲၤအီၣ်ဟိန့ၣ်အကျဲမ့ၢ်ဖျိတဂၤန့ၣ်, ပှၤလဲၤစ့က့ၤတၢ်ဒူတၢ်ကိးမ့ၢ်ဟဲက့ၤန့ၣ်န့ၣ်, မ့ၢ်ဘၣ်ဃးလၢက့န့ၣ် လီၤကီဝဲဒီလံာ်ပှၤကဟ့ၣ်ဒီလံာ်, လီၤကီဝဲဒီကရံၣ်ပှၤကဟ့ၣ်ဒီကရံၣ်, လီၤကီဝဲဒီဘုဖီပှၤကဟ့ၣ်အီၤဒီဘုဖီ, ဒီဘုဖီလီၤ. မိၤဆိဖးတူၢ်နၢ်စံးတပှၢ်လၢာ်ကၠီနၤ, တခီ, မၤထံတခွး မၤထံခွး မၤတၢ်ဆံးဖျၢၣ်, ပှၤဖးပျဲၢ်အီၣ်လီၤတၢ်ဆံးဖဲန့ၣ်တဖျၢၣ် ပှၤအီၣ်ကၠီဒီးမဲာ်ဘျီန့ၣ်, နကွၢ်တဟဲတၢ်ဒီဒိၣ်ဖု, တကိး, မၤသးလၢန့ၣ်ခံဂၤဒုးတၢ်ညါဘီၣ်တဂၤညါပှၢ်တဂၤ မၤသးဝဲတဂၤန့ၣ်ခီဒုး မိၤဆိဖးဒိၣ်ဖးတူၢ်နၢ်ဘၣ်ကိးလၢတကိးလီၤ. တမ့ၢ်သးလၢအဖါတံၢ်လၢဝဲဂၤဒုး, အကိးလိာ်သးလၢဒိၣ်ဖုလီၤတၢ်ပှၤအီသံးဖိသ့ၣ်ညါဘၣ် ကွၢ်ဖဲကကိးလိာ်သးန့ၣ်, တဘျီန့ၣ်, အလၢန့ၣ်ခံဂၤဒုးတၢ်ဝါသနာပာ်လံနၤ တဲလိာ်သးယၤခီယၤခီ မိၤဆိဖးဒိၣ်ဖးတူၢ်နၢ်ခီဒုး, နခဲမုၢ်ဆ့ၣ်ခဲမုၢ်ဆ့ၣ် လဲၤအိၣ်ကိးယၤလၢယဒၢးနီၤ. တဘျီန့ၣ် ပှၤမိၤဆိဖးဒိၣ်ဖးတူၢ်နၢ်တဲသကိးဒီးတုၤလၢ 8 နၣ်ရံၣ်လၢဘျီဒုးမုၢ်ခံလံဒီး, မုၢ်ခံလီၤဒုးဖးပျဲၢ် အီကရီဝဲသံးဒုး ကြီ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 အီဝဲလီၤဒုး, ဒိၣ်, မူထီၣ်လံနီၤ ဘၣ်က့ၤလီၤဒီးဝဲ က့ၤမ့ၢ်က့ၤလီၤဒုး ဟ့ၣ်နၤသံပှ့ၤတန့ၢ်ဘၣ်နီၤ ဒိၣ်ဖုနီၤ. မ့မ့ၢ်လၢ အဒိၣ်ဖုတဂၤန့ၣ်ခီဒုးသးဂ့ၤလီၤ တၢ်တဲအီၤဒိၣ်ဖုနၤပှၤဒုးလိၣ်ဝဲလဲၣ်နၤကိး, ဘၣ်ဆၢနီတမံၤ က့ၤခီက့ၤခီ နက့ၤဘၣ် နက့ၤမ့ၢ်တဘၣ် ယကမၢယဖိလဲၤဆှၢနၤ, အလါဒိၣ်ဖု, နထံၣ်ဟံးလိာ်သးတဂ့ၤ နဖးပျဲၢ်ကၢဒီးခံက့ၤဝံၤနၤ, ကျဲတဘိက့ၤဟးတဂၤလီၤဝဲ, မုၢ်ခံတၢ်လၢဒူပူၤတဝီပူၤပှၤဒိၣ်ဝဲကပီၤမ့ၣ်အူဝးဝးလီၤဒီး, တဘျီန့ၣ်, မ့မ့ၢ်လၢပှၤတမှံၤခံဂၤန့ၣ် တဲသကိးတၢ်ဒီး အဝဲပှၤသံးဆဲးကစၢ်ဖဲန့ၣ် နပာ်စၢ်ဝဲပှၤတဂၤအံၤမ့ၢ်တဲတၢ်တပှၢ်တၢၢ် မ့မ့ၢ်လၢဒိၣ်ဖုဂၤန့ၣ်ခီဒုး ဟးပိာ်ဘၣ်ဝဲဒၣ်ဖါတူၢ်နၤခံလီၤဒုး မ့ၢ်ဖါတူၢ်နၤန့ၣ် ဖျဲးထဲလဲၣ်တဖျဲးထဲလဲၣ်ဒီး အဝဲသ့ၣ်ညါမးနီၤ. တဲအီၤတကိးဒိၣ်ဖု, မ့ၢ်ဘၣ်ဃးလၢတဝီတဖျၢၣ်ပူၤန့ၣ် နမ့ၢ်တနာ်ဘၣ်ခဲမုၢ်ဆ့ၣ်နဟးကၢ်ဝဲညီန့ၣ် မိၤဆိလၢဒိၣ်ကတၢၢ်န့ၣ် လၢမံၤဟူကတၢၢ်န့ၣ် အဝဲလီၤ ပှၤကိးလၢမိၤဆိဖးဒိၣ်ဖါတူၢ်နၤန့ၣ် မ့ၢ်တနာ်နဟးကၢ် နလဲၤကၢ်ဒုးလၢတဝီသးပှၢ်န့ၣ် ဒီးတဘျီန့ၣ် ပှၤဒီသကိးဖဲန့ၣ်ခံဂၤ ဒီးတၢ်တဲအီၤဒိၣ်ဖု, မံၤမ့ၢ်ဟူမးတဘၢဘၣ်န့ၣ် လၢပဒူပတဝီတဟူထီၣ်သးလီၤယၤလီၤ. ပှၤတဂၤန့ၣ် ပှၤဟးပိာ်မံၤပိာ်သၣ်လၢတဝီယံၤတအဲၣ်ဘၣ်မး, နတသ့ၣ်ညါန့ၣ် ပှၤကိးဝဲသးမံညီလၢတဘၣ်သးပာ်ဖျါထီၣ်စုမဲာ်ခီၣ်မဲာ်ဘၣ်ယါန့ၣ်မး ဒိၣ်ဖု, ကဲ အီသံးဝံၤဒီး တၢ်ဘၣ်က့ၤမံလၢ်သု. တဘျီန့ၣ်သုသ့ၣ်န့ၣ် က့ၤထီၣ်လၢဒီးလီၤဒုးပှၤ တၢ်ပှၤမံအိၣ်ကီးမး ပှၤခိၣ်ပှၤတမှံၤ တဘျီန့ၣ် အဝဲဒါလီၤန့ၢ်ဝဲလီၢ်ကျဲဝံၤန့ၣ် ပှၤတၢ်ပာ်တီၢ်လီၤပှၤမံ နပှၤအီသံးဖိန့ၣ် ပှၤအီသံးဖိကဒုး နတီၢ်လီၤမံန့ၢ်ဆိမး မ့မ့ၢ်လၢ ဖါတူၢ်နၤန့ၣ် ဖါပျဲၢ်မူကရံးဒ်နၤ တၢ်တဲဝဲမူတပှၢ်တၢၢ်န့ၣ် နကွၢ်လီၤစုမုၢ်တဘိန့ၣ် ဖျါခံဘိသၢဘိ ဖါပျဲၢ်မူန့ၣ်က့ၤလီၤန့ၣ် နထွံၣ်န့ၣ်မီၤယါမး ကၢ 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 ဟးလၢမုၢ်နၤခီတဒွဲၣ်မူဖးဆါဘၣ် ဖါပျဲၢ်ကိးဃီဒီး ထွံၣ်ဖိ မ့ၢ်သုထံၣ်သုမတၤလဲၣ်ဟါ, သုထံၣ်သုမိၢ်သုပၢ်ဃီ သုမၤတုၤပသံယါလဲၣ်လီၤ, မၤ ဖါပျဲၢ်က့ၤဃါဝဲထွံၣ် လၢန့ၣ်ပှၤဒၢးကစၢ်လၢ ဒၢးပူၤန့ၣ်ဝ့ၢ်ပှၤဖုမၤဆၢဖုနၤ, မ့ၢ်တဂၤဟးကိးဃါတဂၤလီၤ. အဖိအလံၤကွၢ်လီၤမဲာ်ဟ့, ဘၣ်ကဒီးပှၤအီသံးဖိဖါတူၢ်နၤလီၤ. ပှၤသ့ၣ်ညါဖါတူၢ်နၤဒီး ပှၤသ့ၣ်ညါဂ့ၢ်အကျိၤ တမ့ၢ်ပှၤကညီလၢအအၢအသီအသူၣ်က့ၣ်သးကါဘၣ်. ပှၤကညီလၢပိာ်လုၢ်ပိာ်ထါတဲတၢ်ပူၤလူၤပာ်လၤကၢ်သိး SK Karen Story န့ၣ်, တဘျီန့ၣ် ပှၤဖါပျဲၢ်က့ၤလီၤကပံာ်ပံာ်ကပာ်ပာ် ပှၤက့ၤလီၤသးဝံၣ်တၢ်အိၣ်ယူၤဒိၣ်ဒီးမးနၤဧၢ, နဖါပျဲၢ်မၤဒီးထါဖျၢၣ်န့ၣ်, ဖါပျဲၢ်မၤဒီးထါဖျၢၣ်န့ၣ် ပၢ် လ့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  လဲၤဟးလၢနီၢ်မိၢ်အဟံၣ် နီၢ်မိၢ်အဟံၣ် လဲၤဟးလၢနီၢ်မိၢ်အဟံၣ် လဲၤကွၢ်စူၣ်နီၢ်မိၢ်လုၢ်ထံ လဲၤကွၢ်စူၣ်နီၢ်မိၢ်လုၢ်ထံ လ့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  ယအီၣ်ဘၣ်ယွၤမိၢ်နုၢ်ထံ ယအီၣ်ဘၣ်ယွၤမိၢ်နုၢ်ထံ ဘၣ်ယသူၣ်ဖှံယသးဖှံ ဘၣ်ယသူၣ်ဖှံယသးဖှံ ဖါပျဲၢ်ခီၣ်ဘၣ်တိၢ်လီၤဃံၤအထီၣ်ခိၣ်ညါ ထံကျါဆါ ဖါပျဲၢ်ခီၣ်ဘၣ်တိၢ်သးဝံၣ်ဒီး တကတၢၢ်လီၤဃံၤဒဲမဲာ်ဘၣ်အူန့ၣ် နပှ့ၤက့ၤပဒူပဒ့ၣ်တုၤ က့ၤဆိၣ်တၢ်လၢကျဲတဂၤန့ၣ် က့ၤလီၤက့ၤလီၤ ပှၤက့ၤလီၤဒ်န့ၣ် နဘူးကတုၤလၢအဒၢးလၢအတၢ်အိၣ်ဒီးပှၤဒၢးဖဲန့ၣ်တဖျၢၣ်က့ၤ ဖါပျဲၢ်က့ၤလီၤတုၤဖဲပှၤဒၢးတဖျၢၣ်န့ၣ် အဝဲမ့ၢ်တၢ်မၤသးဒ်လဲၣ်သ့ၣ်ညါဘၣ်နမူဆါနၤ အဝဲဆိကမိၣ်လၢအဒၢးဒီး ဖါပျဲၢ်ဆိကမိၣ်လၢအဒၢးန့ၣ် နဟဲက့ၤထီၣ်ညါဃီဃာ်ဃီဃာ်နၤ ဖါပျဲၢ်သးဝံၣ်တၢ်နီတမုၢ်ကျဲကျီ နတဲလၢနကမီၤလီၤ ကပှ့ၤအီၣ်ထီၣ်ညါတပီၢ် နအီၣ်လၢကၠီပျီ ကီၢ်ကျဲၤခံသီၣ်ထါ ဖါပျဲၢ်လီၤအီၣ်ထီၣ်ခိၣ်ညါဂိၢ်ဖူ တၢ်မနုၤလီၤ ကိးလီၤခံအထံၣ်လၢဖါတံၢ်န့ၣ် အဝဲထံၣ်လၢဖါတံၢ် ဖါတံၢ်ကွၢ် ဟ့ၣ်တၢ်ဒီးပှၤပျုၢ် တၢ်ဒီးဖိဒိၣ် နလၢမုၢ်ခံမုၢ်နၤ နစီၤစ့တၢ်ဂ့ၤနီတကဲလဲၣ် နဟဲထီၣ်လၢပှၤဟံၣ်ပှၤဃီလၢမုၢ်ခံမုၢ်နၤ နဟဲကိးကိးပျ့ၤမးတဘၢဘၢန့ၣ်မ့ၢ်နဘၣ်ပျၢ်ဃီ ဟ့ၣ် ဖါတံၢ် ကံမ့ၢ်သးယဒၢးတမ့ၢ်အီၤ အတၢ်တီထံကျီဆၢဖိ ဖါတံၢ်ယၤန့ၣ် ထးအိၣ်လီၤဖဲန့ၣ်ဘၣ်အိၣ် မိၤဆိဖးဒိၣ်လီၤအီၣ်ထီၣ်ခိၣ်တကျၢၢ်လၢဃီတုၤခိၣ်ဘၣ်အိၣ် လၢခိၣ်လၢဒ့ဖီၣ်န့ၣ် နတဘျီန့ၣ် ဖါတံၢ်ဂၤန့ၣ်စံၣ်လီၤထုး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  အတၢ်လဲၤဝံၣ်ဂၢၤထၢၣ်က့ၤအီၤတၢ်ကြံၣ်ဒီးစုလၢကိာ်ဘိလၢကဲဖိဒိၣ် ဘၣ်က့ၤဆှၢနၤလၢနဒၢးလီၤ ပှၤ ဖါတံၢ်ဂဲၤနၤနါတက့ၢ် အသုသ့ၣ်န့ၣ်တၢ်တဲဝဲပှၤမၤလိာ်သးဒ်န့ၣ် နတမ့ၢ်လၢသူၣ်ဒိၣ်သးဖျိးလိာ်သးက့ဘၣ်. အနၢ်က့ၤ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 လၢတၢ်က့ၤဆှၢတုၤလၢ အဒၢးတဘျီန့ၣ် ပှၤတၢ်က့ၤတီၢ်လီၤမံ ဖါတံၢ်ဂၤန့ၣ် အိၣ်ခိးဖဲန့ၣ်တဘျီဖိတုၤလၢမံဘၣ်သးလီၤန့ၣ် ဖါတံၢ်ဂၤန့ၣ် ဟဲက့ၤလၢကျဲန့ၣ် နဆိကမိၣ်တၢ်လၢအသးပူၤန့ၣ် တၢ်လၢ ပှၤတဂၤအံၤယါ အိၣ်ဒီးတၢ်ဂ့ၤတၢ်ဝါတၢ်သူတၢ်ပိၤတၢ်ဂ့ၤတၢ်ဝါတၢ်လူၤအီၣ်တၢ်ဃီၤ အိၣ်ဒီးတၢ်ကူၣ်ဘၣ်ကူၣ်သ့လၢဒူပူၤပတဝီပူၤန့ၣ် ပှၤမိၤဆိဖးဒိၣ်ဒီး ဘၣ်မနုၤအဃိလၢ အဘၣ်လီၤဘျၢလၢတၢ်တဂ့ၤတၢ်တဝါလၢသံးလၢမံၤလဲၣ်. နတဘျီန့ၣ် အဝဲဆိကမိၣ်ထီၣ်ကဒီးဝဲလၢအဂ့ၤတကပၤ, ဘၣ်ဒီးပှၤဝဲတၢ်တမ့ၢ်လၢယသ့ၣ်ညါခီၣ်ထံးခီၣ်ဘိ လၢအဂ့ၢ်အကျိၤလီၤတံၢ်လီၤဆဲးဘၣ်, ဘၣ်ဒီးပှၤဝဲတၢ်မၤမုာ်အသးန့ၣ်မ့ၢ်သံမ့ၢ်မ့ၢ်န့ၣ် အခီၣ်ထံးဒီးအဂ့ၢ်အကျိၤကအိၣ်ယဲ, တၢ်တမ့ၢ်လၢပထံၣ်သ့ၣ်ညါဘၣ် တၢ်တဲဝဲပှၤဝဲန့ၣ် တဟဲအိၣ်ဖျဲၣ်လီၤဖဲတဝီဖဲဘၣ်နီၤ. အခီၣ်ထံးဒုး အိၣ်ဝဲလၢတဝီဖဲလဲၣ်ဖဲလဲၣ်ဒ်တတဲဝဲက့ၤဘၣ်. တဘျီန့ၣ် အဝဲဆိကမိၣ်လၢအဂ့ၤဒီးဘၣ်ဒီး တၢ်ကဲထီၣ်တၢ်လၢ ပှၤနီၢ်ဖိၣ်ဃဲဒီးမိၢ်တအိၣ်ပၢ်တအိၣ် ဒီးတၢ်အိၣ်ဒၣ်တဂၤပှၤ တၢ်သယုၢ်သညိကဘၣ်အီၤတၢ် တမၤဘူးဒီးပိာ်မုၣ်ပိာ်မၢၤဒီးဖိဒီးမါဒီးပုၢ်ဒီးဝဲၢ်ဘၣ်ဒုး နကမ့ၢ်တၢ်ကဲလီၤ. ဒီးပှၤတသူၣ်ဒိၣ်သးဖျိးက့ၤဘၣ်, တၢ်မ့ၢ်သးဒီးပှၤပာ်အီၤဒံးဖိဒံးလံၤ ပှၤမ့ၢ်ဘၣ်ထူတံၢ်ပှၤထူတံၢ် ပှၤမ့ၢ်ဘၣ်ခးပုၢ်ခးပုၢ် ပှၤမ့ၢ်ဘၣ်ဆိၣ်ပှၤဆိၣ်ယဲလီၤနၤဧၢ, ပှၤတဂၤန့ၣ် ဒီး ပှၤတသူၣ်ဟ့သးဟ့အီၤနီတဂၤက့ၤဘၣ် တဝီတဖျၢၣ်န့ၣ်အပူၤန့ၣ်, တၢ်မ့ၢ်သးပှၤကညီလၢကလံၤမုၣ်လီၤတဘျီတခီၣ်သ့ၣ် ပှၤမုၣ်ကနီၤလၢဒိၣ်ထီၣ်သီန့ၣ် အပှၤကွၢ်အီၤဆါမဲာ်အိၣ်က့ၤ တၢ်မ့မ့ၢ်လၢပှၤသူၣ်က့သးပှၢ်တကဲးဒုး နပှၤဆိကမိၣ်တၢ်တုၤလီၤထီၣ်ဘးဒုး ပတသူၣ်ဒိၣ်သးဖျိးက့ၤဘၣ် တၢ်ပှၤအီသံးဖိန့ၣ်မၤဘၣ် နဖိသ့ၣ်လံၤသ့ၣ် ဝဲမ့ၢ်အိၣ်ဘူးအိၣ်တံၢ်ဒီးပှၤဒီးပမၤတသ့က့ၤဘၣ်တၢ်မံၤန့ၣ်, တုၤလၢ မုၢ်ဆ့ၣ်ထီၣ်န့ၣ် ပှၤဖးပျဲၢ်ဂၢၢ်ဒီးဂီၤမးနၤဧၢ နမိၤဆိဖးဒိၣ်ဖးတူၢ်နၤန့ၣ်, အမံၤဒီးကစၢ်တလဲၤကဒီးက့ၤ ဖးတူၢ်နၤန့ၣ်, ဂၢၢ်ထၢၣ်န့ၣ်လုၢ်ထံလုၢ်နိမၤအီၣ်မၤအီတၢ်ဝံၤန့ၣ်, အဖးပျဲၢ်ဆိကမိၣ်တၢ်ယၤခီယၤခီ အ့ ယဟဲက့ၤထီၣ်ကမၣ်ပှၤဒၢးမနုၤတဖျၢၣ်ဟးဒီး နတုၤလၢမုၢ်ဝါတုၤဒီး အဝဲလဲၤလၢဖါတံၢ်ယၤန့ၣ်အဒၢးန့ၣ်, ပှၤလဲၤတုၤလီၤဒုးကိး ဝဲတံၢ်, ဝဲတံၢ်, မတၤဂၤဟးဖျိးဂၤလီၤ, ဟံဟံဟံ နဖိဒိၣ်ဖးတူၢ်နၤဖါတံၢ်, ဝံသးစူၤမ့ၢ်လဲၤထီၣ်အိၣ်ကိးနၤကဲးသ့ဧါနီၤ, အဝဲတဲအီၤဟဲထီၣ်သ့, တဘျီန့ၣ်ဖးတူၢ်နၤလဲၤထီၣ်လၢဖါတံၢ်တဂၤန့ၣ်အဒၢးပူၤန့ၣ်, အဘျီန့ၣ် နဆ့ၣ်နီၤတဲသကိးနၤ, မိၤဆိဖးဒိၣ်ဖးတူၢ်နၤတဲအီၤ ပၢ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  ဖါတံၢ်ဧၢ, နဝဲဒုးယဟဲဒုးပှၢ် ယမဲာ်ဆှးဟီၣ်ကၢ်လၢနၤလၢာ်ကၠီ, တၢ်တဲအီၤဖါတံၢ်, ဟဲဒုးဝံသးစူၤလီၤ, ယနီၣ်လီၤဘၣ်က့ၤယသးဘၣ်ဒီး မနၤယဟဲထီၣ်နဟံၣ်တဘျီနၤ, န့ၣ် ဖါတံၢ်ဂၤန့ၣ်မၤအီၣ်လၢတၢ်ကပၤန့ၣ်, တၢ်တဲအီၤဖိဒိၣ် နနအီသံးမ့ၢ်မူန့ၣ် ဟဲထီၣ်မၤကိးမုၢ်နၤတၢ်အံၤဘၣ်ဒိဆါလၢမုၢ်ဂၤဖိမုၣ်ကနီၤဒိၣ်နီတဂၤဘၣ်နၤ အိၣ်လၢမုၢ်ဂၤဖိ အတၢ်တၢ်တၢ်နမၤယၤလၢမုၢ်ဂၤတသ့အီၤနၤ တၢ်တဲမုၢ်ဂၤထံကျီ နဟးတဲကန့ၣ်တဂ့ၤသု, နမၤဟၢဖါတံၢ်ကဲယကီး, အဝဲပှၤတဲဂ့ၤအီၤမုၢ်မုၢ်က့ၤ, တဲတၢ်ယၤခီယၤခီန့ၣ် ဖါတံၢ်တဂၤန့ၣ် တၢ်တဲအီၤဖိဒိၣ်ဧၢ နတဘၣ်တၢ်နီတမံၤဘၣ်ဒ်တဲ, ပပာ်နၤဒ်သိးဒီး ဖိဒိၣ်လံၤဒီးဖါတံၢ်ဒ်ဘၣ်ဃ့ဝံသးစူၤနၤကဲ တၢ်တဲအီၤ, ဃ့ဝံသးစူၤယၤဘၣ်လီၤဖါတံၢ်, တၢ်တဲအီၤဖိဒိၣ်နနီၣ်ဘၣ်တၢ်တခဲလၢာ်လၢ ဖါတံၢ်ကးအူနကီၢ်ကျၢၢ်ခံမဟါဒီးသ့ၣ်နီၣ်တီၢ်တထံၣ်ဒီး ဖါတံၢ်ခးပာ်အုၣ်နၤနလီၤအီထီၣ်ခိၣ်လၢ သၢကီၢ်ခံဝံၤလၢခိၣ်လၢဒ့ နတနီၣ်ဘၣ်လၢအီၤတခါန့ၣ် မ့ၢ်ဧါ, ဖါတံၢ် ယဆိကမိၣ်ဒ်ကဘၣ်မ့ၢ်က့ၤ ပၢယဂၢၢ်ဒီးယကီၢ်ကျၢၢ်ခံဆါဒီးယခံကီၢ်တခါအံၤအဃံန့ၣ် ဆါဝဲဘၣ်ဆိသး, အိၣ်မးတစဲးဖိဒီး, အတၢ်တဲအီၤဒီး ပှၤသ့ၣ်ညါဘၣ်ဖိဒီး ပှၤနၤတဂၤတၢ် နမၤထီၣ်သးတမံၤယဲၢ်ဒ်ဒဲးလၢမုၢ်ခံမုၢ်နၤနံၤဒၢး နကစၢ်နကွၢ်နီၣ်တဘၣ်ဘၣ်တၢ်အဃိန့ၣ် ဖိနမါတအိၣ်ဘၣ်န့ၣ်ဂ့ၤ, နဖိနမါမ့ၢ်ဂ့ၤ နကွၢ်နီၣ်နဖိနမါတဘၣ်ဘၣ်, ဖါပျဲၢ်နီၣ်ဟံၣ် အတၢ်တဲဖါတံၢ်ဧၢ, လၢခံဒီးထူတံၢ်လိာ်သးယါန့ၣ်ဂ့ၤသုးန့ၣ်, ထူတံၢ်လိာ်သးဃုကဲထီၣ်ဖုဟဲဒံးခဲဒုး မၤပ့ၢ်ဝဲလဲၣ် တဝီပူၤဒုးမုၣ်ကနီၤကွၢ်က့ၤလၢၤဘၣ်, အမုၢ်ဂီၤလၢတၢ်ကပၤ တၢ်တဲအဖိဒိၣ်နမဲာ်သးလီၤဂာ်လၢပီသံနးနတၢ်ကကွၢ်က့ၤဂၤလဲၣ်န့ၣ်, တဲသကိးတၢ်မုာ်မး, တဲသကိးတၢ်တဘျီဘိဒီး, လၢဒီးခီဒ်န့ၣ်နကလုၢ်သီ အိၣ်ဝဲတကိး ဆဲးတၢ်နကုကွၢ်လီၤအထံၣ်လၢပှၤတမှံၤဖဲန့ၣ်ခံဂၤဒီးအဒိၣ်အတကိးတဂၤန့ၣ်, ဒီးဖျီၣ်, good morning, good morning လဲၣ် ဂီၤလၢဂ့ၤ ဂီၤလၢဂ့ၤ, ပှၤထံၣ်လိာ်သးထံၣ်လဲၤထီၣ်ဖဲဖါတံၢ်အဒၢးပူၤန့ၣ် တဲသကိးဒီးပှၤတဲတၢ်ဂ့ၢ် တဲတၢ်ကျိၤ တဲတၢ်ယၤခီယၤခီဒီး ပှၤမိၤဆိဖးဒိၣ်ဖးတူၢ်နၤ ဝဲသနာ်ထီၣ်လံနၤဧၢ တပှၢ်တၢၢ်နၤတဲပှၢ်တဘ့ၣ်န့ၣ်, အစ့မ့ၢ်န့ၢ်တဂၤဒုး ကန့ၢ်ဘၣ်တၢ်တဘၢဘၢန့ၣ်ညါနီၤ, အန့ၢ်ဝဲသု, ပှၤမ့ၢ်ထဲလဲၣ်တမ့ၢ်ထဲလဲၣ်သ့ၣ်ညါဘၣ်နၤ ဖါပျဲၢ်တဲဖါတံၢ်န့ၣ် အဲၣ်တၢ်တဲဖါတံၢ်ဧၢ, ယကလီၤမၢ်တဘျုးနံၤတဘျုးသီညါသု, အဃိန့ၣ် ယကလဲၤမၤစၢၤအယဲၢ် ပှၤယတကိးဖဲခံဂၤလၢတဲဝဲတဝီလၢမုၢ်ထီၣ်န့ၣ် အိၣ်ဒီးပှၢ်ဖးဒိၣ်တဘ့ၣ်န့ၣ်, ပှၢ်ဖးဒိၣ်တဘ့ၣ်န့ၣ်ခီန့ၣ် သထ့ဖုပှၢ်လီၤကီဝဲ လီၤကီဝဲပှၤ ပှၤတၢ်စုသ့ခီၣ်ဘးအိၣ် မ့မ့ၢ်လၢဝဲန့ၣ် တၢ်စုသ့ခီၣ်ဘးသ့ၣ်ညါနၢ်ပၢၢ်တအိၣ်ဘၣ်ဃးလၢလၢၢ်ဖိလ့ဖိတကပၤန့ၣ်, အဃိန့ၣ် ပှၢ်တဘ့ၣ်န့ၣ် တဲဝဲလၢအတၢ်ဆူၣ် ပှၤလဲၤပှၤလီၤမၢ်, အဃိန့ၣ် ပှၤလဲၤစ့မ့ၢ်န့ၢ်တဂၤဒုး ကျိာ်ဒီဖီစ့ဒီဖီကဟ့ၣ်ပှၤညီ အဃိန့ၣ်တၢ်တဲဖါတံၢ်, တၢ်မံၤဂ့ၤတမံၤဂ့ၤဒီး ဖဲတအိၣ်ဘၣ်လီၢ်ခံဒုး, ယဒၢးဒုးပာ်ဒ်သိးနဒၢးဝံၤလီၤ လဲၤခွဲးသိၣ်ခွဲးပျီ မၤမုာ်ဧါ. တၢ်တဲအီၤဖိဒိၣ် မၤတမုာ်ဒ်လဲၣ်, နတၢ်လဲၤတၢ်က့ၤမ့ၢ်အိၣ်န့ၣ် ဖါတံၢ်တဲနၤမၤမၤလၢဒီး, နတၢ်လဲၤတၢ်က့ၤမ့ၢ်အိၣ်န့ၣ် မ့ၢ်ဟဲက့ၤဒုး နကဘၣ်ဟဲက့ၤကၠီၣ်တၢ်ဖံးတၢ်ညၣ်ဃ့ယဲနၤ. ပှၤတဲလိာ်သးဘၣ်နၤဘၣ်နၤဧၢ, အနၢ်သုသ့ၣ်တၢၣ်ပီၣ်လိာ်သးဝံၤဒုးတၢ်တနံၤညါကဒံ နတဘျီန့ၣ်မ့ၢ်လၢ မိၤဆိဖးဒိၣ်ဖးတူၢ်နၢ်တကိးန့ၣ် ပှၤကလွဲၤလၢပှၤကျါက့ၤဖးန့ၣ် ပှၤမ့ၢ်ဘၣ်ဃးလၢကျိၣ်ဖိစ့ဖိဒုး ဖးပျဲၢ်ဆဲးဒီးနီၢ်ကုန့ၣ်, အတဘျီန့ၣ် နက့ၤကတဲာ်ကတီၤဒီးဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, တၢ်မ့ၢ်လၢ မိၤဆိဖးဒိၣ်ဖးတူၢ်နၢ်န့ၣ်, ဖးပျဲၢ်ကွဲထီၣ်ပှၤတမှံၤဖဲန့ၣ်ခံဂၤဝံၤ က့ၤလီၤလၢအဒၢး က့ၤလီၤတုၤလၢအဒၢးဒီး ပှၤဖးပျဲၢ်က့ၤဃိဒီးလၢအဒၢးခါပူၤ မ့ၢ်မနုၤလဲၣ် နသီၣ်ကိၢ်ဃိကါဃါဃီဃီဃဲဃဲတဘျီအဖိန့ၣ်, နဟဲဒီးန့ၣ်, လၢန့ၣ်ခံဂၤကွၢ်ဒီး အိ ဖးဝံၤမၤဆၢဖုနၤ, ကွၢ်ဒီး မိၤဆိဖးဒိၣ်ဖးတူၢ်နၢ်လံၣ်ထီၣ်ဝဲတၢ်တကဒိးန့ၣ် မ့ၢ်တၢ်မဲဧါ မ့ၢ်တၢ်ဘ့ၣ်ဧါ မ့ၢ်လၢၢ်ဧါ မ့ၢ်မတၤလဲၣ်သ့ၣ်ညါဘၣ် ကိာ်ဘိလိၤန့ၣ်ကတံာ်ထး, ကပၤန့ၣ်ဒီတဘ့ၣ်, ချၢဃံန့ၣ်ဒီဖးထီတဘ့ၣ်, အတဘျီန့ၣ်, မ့မ့ၢ်လၢအစ့ဒ့လိၤန့ၣ် ဟဲထီၣ်ကၠီၣ်ဝဲဒၣ်ကျိဖဲန့ၣ်တကျိာ်န့ၣ်, ဘိၣ်ဘၢဝဲဒၣ်တၢ်ကံးညာ်ဖးဝါနၤဧၢ, နကပၤန့ၣ်ထၢၣ်ခံဖျၢၣ်, တပၤတဖျၢၣ်န့ၣ်, ခိၣ်ဘိန့ၣ်ဃ့ဒီးဝဲဒၣ် လၢန့ၣ်ခံဂၤကွၢ်ဒီး ဝဲဒၣ်တကီၢ်, ပှၤတဂၤဒုးမၤထီၣ်သးလၢလံ, အလၢအီသံးအီမ့ၤခါန့ၣ် ကွၢ်လီၤကးပှၤပျုၢ်နါမ့ၢ်ဆွံဒံးဒီး, တုၤလၢဘိၣ်ခိၣ်ဘိၣ်နၢ်ဃ့ဒီးသးဒ် ပှၤဝဲမိၤဆိဖးဒိၣ်အသး, ပှၤကွၢ်လီၤယူးယီၣ်ပာ်ကဲက့ၤနၤဖးန့ၣ်, ပှၤဖးန့ၣ် မ့ၢ်မၤမွဲဒီးသးမွဲလီၤ, နမ့ၢ်မၤကိၢ်တံၢ်ဒီးသးကိၢ်တံၢ်လီၤ, အတဘျီန့ၣ်, တၢ်တဲတကီၢ်ဧၢ အဝဲဒၣ်ယကတဲာ်ကတီၤဒီးသးဝံၤလံ, နတၢ်န့ၣ်ဖျီ က့ၤလၢနတဝီန့ၣ် နကမၤလၢကျဲဖးဒိၣ်မ့ၢ်လၢပှၢ်ပူၤတကပၤလဲၣ်. တၢ်တဲဘၣ်မၤလၢပှၢ်ပူၤတကပၤသု, န့ၣ်, နတဲဒၣ်ကတၢၢ်တၢ်ဒိၣ်ဖုန့ၣ်ဟဲလီၤတုၤလီၤ ဖးတူၢ်နၢ်တကီၢ်န့ၣ်, အတကီၢ်ပှၤသံၣ်ဖိန့ၣ်သ့ၣ်ညါတၢ် ဟဲလီၤန့ၣ် ကပၤန့ၣ်ထံတၢၢ်ဒုး အိၣ်မးဖဲန့ၣ်ခံတၢၢ်သၢတၢၢ်န့ၣ်, နတတၢၢ်တတၢၢ်န့ၣ် ကဘၣ်မးတပျၢ်တပျၢ်န့ၣ်, မ့ၢ်ထံလူၤသးကိးဧါ မ့ၢ်မတၤကိးဧါသ့ၣ်ညါဘၣ်နၤ ပှ့ၤပိာ်လိာ်ပ့လၢဒီးပှၤဖးန့ၣ် ဝံထုးပသံသံဒံးပှၢ်ဟုက့ၤလီၤနၤ, အဒိၣ်ဖုန့ၣ်နခံဂၤ တၢ်တဲဘၣ်တကီၢ်, ဟ့ၣ် နဲနမၤထုးပသံနတၢ်ပိာ်လိာ်ပ့လၢထဲန့ၣ်သံလဲလဲလၢသု, ဖးပျဲၢ်ကွၢ်ဒီးအံၤ, ယကၠီၣ်န့ၢ်ယသရၣ် ယကၠီၣ်န့ၢ်ယသရၣ် နသရၣ်မတၤလီၤ, လၢန့ၣ်မး လၢန့ၣ်မး ဆၢဒီးလီၢ်ခံန့ၣ်, အပှၤကွၢ်လီၢ်ခံအိၣ်ဝဲမိၤဆိဖးဒိၣ်ဖးတူၢ်နၤန့ၣ်, အဖးတူၢ်နၤပှၤသံၣ်ဖိဝဲ, ဒီးမၤတဘၣ်ပှၤလၢန့ၣ်ခံဂၤဆိကမိၣ်မ့ၢ်ပှၤခံဂၤမ့ၢ်ဟးဝံထုးပသံသံတဘၢဘၢန့ၣ် မ့ၢ်ပှၤလုၢ်ဟီဒီးယၤတဘၣ်ပှၤတတဲပိာ်တၢ်ပှၤစံၣ်လီၤပှၤက့ၤလၢမုၢ်နံၤတပၤန့ၣ်, အသုသ့ၣ်ဖဲန့ၣ်ခံဂၤန့ၣ် နၢ်ပီၢ် ပှၤခံန့ၣ်, အနၢ်လွဲ လွဲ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 တၢ်တုၤလၢ တဝီနၢ်ပၤထံၣ်လီၤဒ်တၢ်မုၢ်ဟဲထီၣ်ဖးထီလံ, တၢ်တဲတကီၢ်ဧၢ အဝဲဒုးဘၣ်ဒီးပက့ၤမ့ၢ်တုၤလၢပဒူပတဝီဒီး နကဘၣ်လၢ မုၢ်နၤခီ 9 နၣ်ရံၣ် နၣ်ရံၣ် 10 ညါသု, ဒီးသုဝံထုးပသံတၢ်ပိာ်လိာ်ပ့လ့တဘၢဘၢအံၤ, မိၤဆိဖးဒိၣ်ဖးတူၢ်နၤကွၢ်ကီး, တၢ်တဲထးခိၣ်လီၤဘဲ ထးခိၣ်လီၤဘဲ ထးခိၣ်စူၣ်လံ, အိၣ်ဘှံးတဘျီဖိ, လၢန့ၣ်ခံဂၤကွၢ်တၢ်အၢထီၣ်ယံၤအဝဲခံဂၤဖဲလဲၣ် မၤတၢ်သးလီၤကိးတံၢ်တၢ်န့ၣ်, အဖဲန့ၣ် အသုသ့ၣ်ဆ့ၣ်နီၤဘုးအသးဘိသံန့ၣ် နမိၤဆိဖးဒိၣ်ဖးတူၢ်နၤဘိဒီးသံဖဲန့ၣ် မူထီၣ်ကဒၢကဒၢက့ၤ, ကဲဒိၣ်ဖု, စးထီၣ်ပတၢ်ရဲၣ်တၢ်ကျဲၤဃီ, စးထီၣ်တၢ်ရဲၣ်တၢ်ကျဲၤလၢနဂၤယုၢ်ဂီၤခီၣ်ဒ့နၤဧၢ, လၢနဂၤယုၢ်ဂီၤခီၣ်ဒ့န့ၣ် မိၤဆိဖးဒိၣ်ဖးတူၢ်နၤထးအုးထီၣ်ဝဲဒၣ် အဝဲသွဲၣ်လါလၢ အထၢၣ်ပူၤတလိၣ်, သွဲၣ်လါတလိၣ်န့ၣ် တမ့ၢ်ဒ်သိးသွဲၣ်လါမုၢ်ဆ့ၣ်မုၢ်ဂီၤဘၣ်, သွဲၣ်လါတၢ်အူတၢ်ပီနၤဧၢ, အမၤသးအတၢ်ခိၣ်သူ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 န့ၣ်, အဘျီန့ၣ်ဖးပျဲၢ်ရူးထီၣ်တၢ်အူတၢ်ပီ ထုကဖၣ်သးကမဲအူလီၤဝဲ အူဖှါဖှါဖှါသၢထံၣ်ဝဲန့ၣ်, အဝဲကွဲးလီၤဝဲမ့ၢ်မတၤဒ်လဲၣ်သ့ၣ်ညါဘၣ်နၤ, မ့ၢ်ကွဲးမတၤလဲၣ်မတၤလီၤသ့ၣ်ညါဘၣ်လၢအဒိၣ်ဖုခီၣ်ညါသးလိၤန့ၣ်, တပၤ တပၤဝံၤန့ၣ် ကွဲးလီၤဝဲလၢအကစၢ်တပၤတပၤဝံၤန့ၣ်, ကွၢ် ဘျီတၢ်တဲသုကမၤယၤ လၢန့ၣ်ခံဂၤကွၢ်ဒီး ပှၤခံဂၤမ့ၢ်ဟးကွဲးလၢခီၣ်ညါသးန့ၣ် မ့ၢ်မနုၤမနုၤလဲၣ်, အလိၣ်ဘၣ်လဲၣ်, မ့ၢ်တလိၣ်ဒီးဆိ, တထံၣ်န့ၣ်, အမိၤဆိဖးဒိၣ်ဖးတူၢ်နၤတဲဝဲဖျီၣ်ဒိၣ်ဖု, အဝဲဒုးတကိးဧၢ မၤလၢရီလီၤနီၤ, လၢန့ၣ်ခံဂၤဆိကမိၣ်ဆံးပှၤဝံတၢ်ပိာ်လိာ်ပ့လ့ဒီး တထံၣ်န့ၣ်ပှၤလၢ တၢ်အံၤဒီးထံၣ်န့ၣ် နလီၤဝဲတလီၤဆီဒီးကဟၣ်ရံဘၣ်, မိၤဆိဖးဒိၣ်ဖးတူၢ်နၤလဲၤညါဖြးဖြးဖြးလၢအဒိၣ်ဖုလဲၤညါဖြးဖြး, လၢန့ၣ်ခံဂၤကွၢ်တၢ်ဧၢ, အိၣ်တကိး, အိၣ်ခီသၢ အိၣ်ခီသၢ, ဒီးယကွၢ်ကၠိက့ၤသုပီဖျါပီဖျါလဲၣ်, လၢန့ၣ်ခံဂၤလီၤကမၢကမၣ်နၤဧၢ နကွၢ်ဝဲ ပှၤခံဂၤဒီးဖဲလဲၣ်ဒၣ်, ပှၤဟးချ့ထုးပသံတဘၢဘၢအံၤ, အတဘျီန့ၣ် ပှၤလူၤဝဲခံန့ၣ် ပီချုးပီချုး ပှၤမၤယံာ်လၢသုသ့ၣ်စံၣ်တၢ်ဘှံးသးကသံယါဃီ တဘျီန့ၣ် ပှၤ စံၣ်လူၤဒီးလူၤ စံၣ်လူၤဒီးလူၤ လူၤပှၤညီဒီး ပှၤလၢန့ၣ်ခံအကွၢ်တဘၣ်လီၤ လီၤညါဘၣ်နၤပှၤခံဂၤအံၤ, တဘျီန့ၣ် အသုသ့ၣ်အိၣ်ခိးဝဲတၢ်ဟဲက့ၤတုၤလီၤဒ်န့ၣ် အမိၢ်ဆိဖးဒိၣ်ဖးတူၢ်နၤန့ၣ် တၢ်တဲအိၣ်တကိးဧၢ, ယကကွဲးတၢ်န့ၢ်သုသံခွါညါသးခါအံၤ ဘၣ်ဃးလၢတၢ်လဲၤတၢ်က့ၤအဂီၢ် မ်သုလွဲတၢ်ချ့, တသ့ၣ်ညါလီၤဘှံးလီၤတီၤဘၣ်. တၢ်တနၣ်ရံၣ်အတီၢ်ပူၤန့ၣ် သုလဲၤဘၣ်မံးနံး 10 လီၤနၤ. လၢန့ၣ်ခံဂၤတနာ်တဒိၣ်နၤ ဘၣ်ဆၣ်သနာ်က့လီၤဒုး အထံၣ်ဘၣ်ဝဲယဲဘျီဒုးအမါနၤ ပှၤကွဲးန့ၢ်အခီၣ်ညါသးန့ၣ် မ့ၢ်မလဲၣ်မလီၤသ့ၣ်ညါဘၣ်. နဝံၤန့ၣ် ဝ့ၢ်တဘျံးဂီၤလၢပှၤကျါလဲၤညါ ဖြီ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 , အဲက့ၤတပှၢ်တၢၢ်န့ၣ် တၢ်တဲဝဲတၢ်ဘၣ်တဒီနံၤ မုၢ်ထူၣ်မုၢ်ဟါကျဲန့ၣ် က့ၤဝဲတနၣ်ရံၣ်တနၣ်ရံၣ်အဘျဲၣ်အတီၢ်ပူၤလဲၣ် ဝ့ၢ်တုၤသိဝါန့ၣ် မုၢ်မးတဟါလီၤဒံးဘၣ်န့ၣ်, မုၢ်မးတဃ့ၢ်လီၤဒံးဘၣ် တၢ်တဲဝဲ. ပှၤဒီဒိၣ်ဖုလၢန့ၣ်ခံဂၤကနၣ်ဝဲဒုး နကမ့ၢ်ကဲဃဲအသု ပှၤတဂၤအံၤလံၤလံၤလံၤ အီသံးနာ်က့ဒီး တဆိကမိၣ်ဆံးတန့ၢ်ဘၣ်နၤ. ပှၤမၤသးဝဲနာ်ဝဲဒၣ်မိၢ်ဆိဖးဒိၣ်ဖးတူၢ်နၤဘူးက့ၤနၤဧၢတဘျီညါ. ပှၤကညီပှၤကညီတုၤလၢကွဲးလီၤနခီၣ်ညါသးနလွဲတၢ်ချ့မးတဘၢဘၢညါဒုး နၢ်ဘူးနၢ်ဘူး, အဲၣ်ဒိးန့ၣ်က့ၤလၢဒၢးဘၣ် က့ၤလၢသထ့ဖးဒိၣ်ဒၢးန့ၣ် နတဝီဖးဒိၣ် က့ၤက့ၤတုၤလၢသထ့ဖးဒိၣ်ဒၢးန့ၣ်, သထ့ဖးဒိၣ်န့ၣ် အိၣ်ဒၣ်ပျဲၢ်ဖဲန့ၣ်ခံဂၤနၤဧၢ ပှၤခိးကျဲဖိဝဲ, ဝဲပတုာ် ပှၤပတုာ်ဘျီန့ၣ်, သုကလဲၤဖျဲၣ်သုရဲ, ဖိဒိၣ်, နဟဲကွဲပှၤခိၣ်ပှၤတမှံၤလၢပသထ့ဖုပှၢ်ဒၢးယၤလဲၣ်. ပှၤရဲပှၤဂ့ၤပှၤဝါပှၤအၢပှၤသီ ပှၤဂ့ၤဧါတဂ့ၤဧါ. လၢန့ၣ်ခီဘၣ်လၢမိၢ်ဆိဖးဒိၣ်ဖးတူၢ်နၤန့ၣ် ဘၣ်မၤသး ဟဲတၢ်ကိၢ်တၢ်ကဲလီၤဒုး ပှၤတဲအီၤကနၤဝဲကနၣ်ဝဲတဝၢ်နၢ်ပူၤနၤ. ဖးပလဲၣ်ကွၢ်ဃီ အါ တၢ်တၢ်ဖါတံၢ်မ့ၢ်သုမဲာ်သးချံတထံၣ်ဘၣ်ဃါဟု, ပဟဲအၢဟဲသီဝဲလဲၣ် ပဟဲဂ့ၤဟဲဝါဒီး လၢန့ၣ်ဖါတံၢ်ခံန့ၣ်ခံဂၤန့ၣ် ဟ့ နဖိဒံဖိသၣ်န့ၣ်ညါဘီၣ်လံယၤနီၤ, နတဲမၤတၢ်အံၤဘၣ်ဝဲကနၣ်ပူၤလဲၣ်. အမၤယံာ်လၢကထီၣ်လိာ်သးဒီးမိၢ်ဆိဖးဒိၣ်ဖးတူၢ်နၤကဃီ ဖးတူၢ်နၤနာ်က့, အဖါန့ၣ်ပှၤဆီတဘ့ၣ်ဒီးပှံာ်တဘိယံာ်လီၤ တၢ်ကိၢ်တၢ်ဂီၤဘၣ် ပှၤကဲကီၢ်သံဒီးဝံၤလီၤ. တဘျီဖိန့ၣ်လၢ ဒၢးဝဲန့ၣ်တၢ်ကလုၢ်သီၣ် ဖဲလဲၣ်, လီၤဒိၣ်ဖုဖိဒိၣ်, ပၢ်သံလီၤမၤပံမၢ်, ဟဲဒီးဟဲဒီးလၢဒၢးပူၤ, ဝဲသထ့ဖုပှၢ်န့ၣ် အိၣ်တဂၤက့ၤလီၤဒၣ်ဒၢးတဖျၢၣ်ပူၤန့ၣ် မ့ၢ်အဖိအဂုၤအဂၤအိၣ်ဖျဲၣ်သ့ၣ်ညါဘၣ် ကိးလၢသထ့ဖုပှၢ်မ့ၢ်အဖိအမါ, အဖိအလံၤလဲၤဖံးလဲၤမၤတၢ်သ့ ဖးပလဲၣ်လၢဒၢးပူၤန့ၣ်အိၣ်တဂၤ, တဘျီန့ၣ် ပှၤပာ်လဲၤထီၣ်ဆ့ၣ်နီၤတဲသကိးတၢ်တဘျီဖိန့ၣ် အါ တၢ်တဲအီၤ ပၢ်သထ့ဖုပှၢ် အဝဲဒၣ်မ့ၢ်ဘၣ်ဃးလၢပဒိၣ်ဖုပတကိးခံဂၤမး, ကလဲၤစ့နၤပှၢ်ဖးဒိၣ်ပှၢ်ဖးသူတဘ့ၣ်န့ၣ်, သထ့ဖုပှၢ်ဆဲးဒီးနၤကွံာ်လံနၤဧၢ, ဖးပလဲၣ်ကွၢ်ဒုး ဘၣ်ဃးလၢမိၢ်ဆိဖးဒိၣ်လၢဖးတူၢ်နၤဒုး, ပှၤဝဲမၤတၢ်သးတလီၤဂာ် ပှၤကညီပှၤမုၢ်ဆ့ၣ်မုၢ်ဂီၤဘၣ်နၤဧၢ ပှၤလၢနၤမၤတၢ်သး, ဒ်သိးလၢသထ့ဖုပှၢ်အီၤဒ်တၢ်လဲၤခီဖျိဆ့ၣ်, ပှၤကညီကျၢၤတကျၢၤန့ၣ်, ဖးပလဲၣ်ကွၢ်ဝဲယၤခီ, ယခီ, နၤသ့နၤဝဲဖးအံၤ, လီၤဂာ်ဒုးကစၢ်နၤနၤ, ကိာ်ဘိလိဒုးမ့ၢ်တၢ်က့တၢ်ခီ မတၤလဲၣ်သ့ၣ်ညါဘၣ် တၢ်မဲတၢ်မါအိၣ်ကလါယံၤလီၤ, တဲသကိးတၢ်တဘျီဝဲန့ၣ် သထ့ဖုပှၢ်တဲအီၤကဲဖိဒိၣ်, မ့ၢ်ဘၣ်ဃးလၢပှၢ်ဖးသူပှၢ်ဖးဒိၣ်ဒုး နကလဲၤခဲမုၢ်ခံမုၢ်ဟါလဲၤတုၤလၢၤဘၣ်, နကဘၣ်လဲၤလၢခဲမိၢ်ဂီၤလီၤ, လၢမုၢ်ထီၣ်တကပၤန့ၣ်, နကစၢၢ်လူၢ်ခိၣ်ချၢန့ၣ်လီၤ, အတယံၤဒီးပတဝီဘၣ် နလဲၤဘၣ်တနံၤမုၢ်ထူၣ်ကျဲတုၤလီၤ, အဃိန့ၣ် ပှၤတဘ့ၣ်န့ၣ် နလဲၤမၤစ့က့ၤန့ၢ်ဖါတံၢ်တၢ်ဒူတၢ်ကိၢ်မ့ၢ်န့ၣ်, ဘၣ်ဃးလၢ က့န့ၣ် နလီၢ်ကီတဖီ ယကဟ့ၣ်နၤတဖီ နလီၢ်ကီတဝံၣ် ယကဟ့ၣ်နၤတဝံၣ်, ကွၢ်ဖဲနတဲတၢ်လီၤ ယကဟ့ၣ်နၤ, ဘၣ်ဆၣ်သနာ်က့န့ၣ် တၢ်ဒုးတၢ်ထုးအိၣ်တမံၤလၢ ပှၤတဘ့ၣ်နၤအပူၤန့ၣ် နမ့ၢ်ထံၣ်တၢ်တမံၤတမံၤလၢဘၣ်နသူၣ်နသးန့ၣ် နဟံးတသ့ဘၣ်. အဝဲန့ၣ် နဆိကမိၣ်ဆိကမးဒ်လဲၣ်. တၢ်မ့ၢ်သးတုၤလၢနစ့န့ၢ်ဖါတံၢ်မ့ၢ်ဝံၤန့ၣ်, မ့ၢ်ဘၣ်ဃးလၢကျိၣ်ဖိစ့ဖိန့ၣ်, တၢ်ထူးတၢ်တီၤဒ်ဖါတံၢ်ကဟ့ၣ်နၤဒီဒီလ့ၣ် နမ့ၢ်တဲလၢတလ့ၣ်ခံလ့ၣ်န့ၣ်, ဖါတံၢ်ကဟ့ၣ်နၤလီၤ. နမၤဖျိးကၠိနအီၣ်သ့ဖျိးကၠိလီၤ. အဃိန့ၣ် နဆိကမိၣ်ဆိကမးဒ်လဲၣ်. အဘျီဒီးမိၤဆိဖးဒိၣ်ဖးတူၢ်နၤန့ၣ် ကနၣ်ဒီးယၤခီယၤခီ, ဒီးတၢ်ဒီးကဲဖါတံၢ်, မ့ၢ်ကဲန့ၣ်ဒုး ယကစၢ်လိာ်ကၢ်ဃီနၤလၢပှၢ်တဘ့ၣ်နၤပူၤန့ၣ်, မ့ၢ်ဒုးအိၣ်လဲၣ်, ယကနၣ်လၢ ယတကိးခံဂၤတဲလၢယဒူယသဝီဒုး နတၢ်လုၢ်ဒိၣ်ပှ့ၤဒိၣ်, ဘၣ်ဆၣ်နာ်က့ခီဒုး ယဲဒၣ်ယနၢ်တပၢၢ်ဘၣ်တၢ်တရၢန့ၣ်, နတဲဘၣ်ယၤကသ့ဧါနၤ, သ့ဝဲသု, တၢ်တဲအီၤဖိဒိၣ်ဧၢ, မ့ၢ်ဘၣ်ဃးလၢပှၢ်တဘ့ၣ်နၤပူၤန့ၣ် အိၣ်ဒီးတၢ်မျၢ်ပလွဲလၢာ်ဂ့ၤလၢာ်ဝါ, အဃိန့ၣ် ပှၤလၢလဲၤစ့န့ၣ်ဖါတံၢ်မ့ၢ်န့ၢ်န့ၣ် ကျိာ်ဖိစ့ဖိန့ၣ် ဖါတံၢ်ကဟ့ၣ်ပှၤညီဒီဒူၣ်, မ့ၢ်ဘၣ်ဃးလၢတၢ်ထူးတၢ်တီၤလၢာ်ဂ့ၤလ့ဝါတၢ်န့ၣ် ဖါတံၢ်ကလဲၤမၤဝံၤန့ၣ် ဖါတံၢ်ကလဲၤဆါကပီၤကဲထီၣ်လၢပသံနၢ်ဒံထံဖှံ, ဖါတံၢ်ကမၤ ဖါတံၢ်ပျ့ၤစ့တၢ်ဖိတၢ်လံၤအိၣ်လီၤ. အဃိန့ၣ် နမ့မ့ၢ်လၢနမ့ၢ်လီၢ်ကီၢ်နမ့ၢ်ပၢခီန့ၣ် အဝဲမၤသးနမၤလၢနၤဒ်နစ့တပ့ၢ်ဘၣ် ဖါတံၢ်ဆိကမိၣ် ဘၣ်မနုၤဃိလဲၣ် တၢ်တရၢန့ၣ်ကဘၣ်မဲာ်လၢ နတၢ်လဲၤခီဖျိက့ၤ နပီၣ်လၢာ်ပီၣ်လ့ နတ့ပသံနၢ်ဒံ နတ့ထံဖှံတၢ်လုၢ်ဒိၣ်ပှ့ၤဒိၣ်န့ၣ် အဖါပျဲၢ်ကနၣ်ဝဲမ့ၢ်ဒီးက့ၤနၤ တၢ်ဒီးဖါတံၢ် နတပှၢ်တၢၢ်ဧါတဲ မ့ၢ်ဘၣ်ဃးလၢကလဲၤမၤန့ၣ်နမ့ၢ်န့ၢ်က့ဒုးနတဲခံဝံသၢဝံ ခံလ့ၤသၢလ့ၤနာ်က့နဟ့ၣ်ကဲနီၤ တၢ်တဲအီၤဖိဒိၣ် သၢလ့ၤဖါတံၢ်အမၤခါနၤ တၢ်မဲာ်သးမ့မ့ၢ်လၢနွံလ့ၤဃီလ့ၤဒုး ပှၤဖါတံၢ်တၢ်တအိၣ်လၢၤက့ၤဘၣ်နၤ မ့မ့ၢ်လၢခံလ့ၤသၢလ့ၤဖဲန့ၣ်ဒုး ဖါတံၢ်ဟ့ၣ်နၤသ့နၤ တၢ်မဲာ်သးပှဲၤဂၤတဘ့ၣ်န့ၣ်ဘူးဒုး တၢ်အၢတၢ်သီကဘၣ်ပျိ တဲလိာ်သးဘၣ်တၢ်ဘၣ်တၢ် ခဲဂီၤ အမ့ၢ်တၢ်သထ့ဖုပှၢ်ဧၢ, အဝဲမ့ၢ်ကဲတနၤညါဒုး ယကလဲၤမ့ၢ်အိၣ်ကီးယဒိၣ်ဖုဖဲခံဂၤလီၤ. အဝဲတဘျီန့ၣ် အသုသ့ၣ်လွံၢ်ဂၤန့ၣ် ပှၤပာ်လီၤသးလၢကလွဲဖဲန့ၣ်လွံၢ်ဂၤန့ၣ်, ကလွဲဖဲန့ၣ်လွံၢ်ဂၤန့ၣ် တဘျီန့ၣ် အသုသ့ၣ်န့ၣ် ပှၤပိာ်ဒီးဒၣ်ပှၤခံန့ၣ်ခံဂၤန့ၣ်အခံန့ၣ်, ပှၤလၢန့ၣ်ဒိၣ်ဖုဖဲန့ၣ်ခံဂၤန့ၣ် က့ၤဝဲလၢအဒၢးန့ၣ် တုၤလၢ က့ၤတုၤလၢဟံၣ်လၢဃီတဘျီန့ၣ်, အန နတၢ်ဘၣ်မၤအီၣ်မ့ၤမၤအီထံန့ၣ် တၢ်အီၣ်မ့ၤအီထံပှၤ, တၢ်ချုးလၢအီၣ်မ့ၤအီထံဘၣ်တၢ်ပှၤအီသံးဖိဒုးသုသ့ၣ်ဒုး ပှၤဆ့ၣ်နီၤဘိဘိဒီးအီအီၣ်တူဘိလီၤ. တုၤလၢ မုၢ်ဘၣ်မံဘၣ်ဂဲၤတဘျီန့ၣ် သုသ့ၣ်ခီဒုးကတီၤထီၣ်ပာ်တၢ်ဖိတၢ်လံၤဝံၤလံ, ဘုဘ့ၣ်ဟုသးဒုး ကတီၤထီၣ်ဝဲဒုးတဂၤတဝံၤလၢကနးလၢဝံဘျဲယံၤလီၤ. တမ့ၢ်လၢလဲၤဃုအီၣ်ဃးအီၤတၢ်ဒီး ကဘၣ်လဲၤတၢ်ဖံးတၢ်မၤအိၣ် အတဘျီန့ၣ် သုသ့ၣ်တီၢ်လီၤမံဝဲလၢသၣ်လၢပူၤတဂၤ တဂၤန့ၣ် ပှၤဒီဒိၣ်ဖုဖဲန့ၣ်ခံဂၤန့ၣ် အဒၢးန့ၣ်အိၣ်ကဲဘူးလိာ်သးလီၤ. အဒၢးန့ၣ်အိၣ်ဘူးလိာ်သးလီၤ ကွၢ်လီၤမဲာ်တဲသကိးတၢ်ဟူလီၤဝဲန့ၣ် အတဘျီန့ၣ် သုသ့ၣ်န့ၣ်မံ မံမံဒၣ်ပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ်နတၢ် ကဘၣ်လၢ ဖးဖီမုၢ်တကွၢ်လါန့ၣ် တၢ်တနၤန့ၣ် တၢ်လီၤတိၢ်လီၤဆီန့ၣ် ပှၤတဝီဖးဒိၣ်တဒီတဖျၢၣ်ပူၤန့ၣ် တၢ်အိၣ်ညါမၤဘှံးယုၢ် ကလးတၢ်တသီၣ်တသဲဘၣ်နၤဧၢ နတဘျီန့ၣ် မ့မ့ၢ်လၢ မိၤဆိဖးဒိၣ်ဖးတူၢ်နၢ်တခီ ပှၤန့ၣ်တၢ်တၢ်အံးတၢ်ကွၢ်တၢ်ဂ့ၤတၢ်ဝါကးအီၤမ့ၢ်နီၤ ပှၤဖးန့ၣ် တၢ်သူတၢ်ပိၤတၢ်ကၠိဒိၣ်ကမီၤထီကးအီၤ တၢ်မ့ၢ်လီၤတိၢ်လီၤဆီတမံၤမံၤန့ၣ် အဝဲနီၢ်သးလီၤ. ဘၣ်တဘျီန့ၣ် ဖးပျဲၢ်နီၢ်သးန့ၣ် တၢ်လၢနီၢ်သးလီၤဒုး မ့ၣ်အူန့ၣ်ကဲဒံးကဘၢဘၢ ကဘၢဘၢလၢ ဖးကပူၤန့ၣ် တဘျီန့ၣ် အဝဲလဲၤအိၣ်လၢဖးကွၢ်ထံလီၤဒုး မၤကဲဒိၣ်ဒီးမ့ၣ်အူနၤဧၢ နကွၢ်ဒ်လၢ ဒၢးခါဖိဒုးတၢ်အိၣ်ဘှံးယုၢ်တၢ် အဒိၣ်ဖုတကိးဖဲန့ၣ်တဂၤဒီး ဒီးအဖိဒီးအမါန့ၣ် ပှၤမံဝဲခဲလၢာ်န့ၣ် အဖးပျဲၢ်လဲၤမၤကပီၤဒိၣ်ဒီးဃီမ့ၣ်အူတစဲးကွဲဖိ ဟဲကိး ဝဲတကိး ဝဲတကိး အတကိးသံကစၢ်ဖဲန့ၣ်ဂၤန့ၣ် တၢ်တသီၣ်တသဲဘၣ် မံကသါဃၢၤနီၤ ပှၤဝဲဟးကိးလီၤဒုး နဖဲလဲၣ်နၤ အဝဲတဖျၢၣ်ပူၤတၢ်အိၣ်ညါမၤဘှံးယုၢ်ကလး တၢ်န့ၣ်ကဘၣ်လၢ တနၣ်ရံၣ်ခံနၣ်ရံၣ်ယါနၤသၢ မ့ၢ်စံးလၢအိၣ်ဒီးနၣ်ရံၣ်နၢ်ဖီမုၢ်နံၤမုၢ်သီန့ၣ် အတဘျီဖိန့ၣ် ကလံၤန့ၣ်ဟဲအူလၢ ဒၢးခိၣ်န့ၣ်တချဲန့ၣ်ညါ တချဲချဲ တချဲန့ၣ် တဘျီဖိန့ၣ် ပှၤ မိၤဆိဖးဒိၣ်ဖးတူၢ်နၤန့ၣ် တူၢ်ဘၣ်တၢ်တမုာ်ဘၣ်နၤဧၢ ကွၢ်လီၤဝဲအစုအခီၣ်န့ၣ် အထိၣ်ကံထီမးတဖျၢၣ်ဒိၣ် တဖျၢၣ်ဒိၣ်နၤ အတမ့ၢ်လၢအဝဲပျံၤတၢ်ဘၣ်နၤ တဘျီန့ၣ် အဝဲတူၢ်ဘၣ်တၢ်တမုာ်ဘၣ်နၤ ဟဲဃီၤလၢဃီထံခိၣ် ဟဲဃီၤပြီပြဲးပြီပြဲးလဲၤဆ့ၣ်နီၤလၢ ဃီထံခိၣ်န့ၣ် ကွၢ်ဒၣ်ယၤခီ ယၤခီ ပှၤဖးလဲၤကွၢ် ကွၢ်ဒၣ်အိၣ် တၢ်တနၤညါတၢ်လီၤတိၢ်လီၤဆီနၤ ဒၢးပှဲၤဖျၢၣ်န့ၣ် တၢ်အိၣ်ညါမၤဘှံးယုၢ် ကလးတကးဘၣ်န့ၣ် မ့ၣ်အူန့ၣ်ပံာ်မးကိးခံဒဲး ပှၤဒၢးမ့ၣ်အူတကပီၤနီတဖျၢၣ် ဆိခံတကပီၤနီတခံဘၣ် အတၢ်လီၤကမၢကမၣ်ဘၣ်က့နၤဧၢ တဘျီဖိဒီး အဝဲကွၢ်လၢမုၢ်ထီၣ်န့ၣ် အထံၣ်ကၠိဝဲတၢ်ကပီၤအဂီၤဂီၤန့ၣ် ဟဲဖဲန့ၣ်တခါနၤဧၢ ဒ်သိးဒီးဆိခံန့ၣ် မ့ၣ်အူလၢကဲန့ၣ်ဂီၤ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  ခိၣ်တီန့ၣ်ကွၢ်ကၠိဝဲန့ၣ်တၢ်ဖျါန့ၣ် ပှၤအီၣ်မီၣ်တဖျၢၣ်လီၤ. တၢ်ဟဲဘူးထီၣ်ဘူးထီၣ်ဘူးထီၣ်တုၤလၢထံၣ်ကွၢ်တၢ်ဆိခံနၤ အတၢ်ဟဲတဘျီဖိန့ၣ် အတထိဒီးခိၣ်လိၤလၢအအိၣ်န့ၣ် ဖးပျဲၢ်က့ၤထးအုးဒီးကျိန့ၣ်နၤဧၢ ထးအုးဒီးကျိဝံထီၣ်ကျိထၢၣ်လံ ထးအုးဒီးကျိဖီၣ်ကျိလၢ ကံတလိၤန့ၣ် ဆဲးဒီးပာ်ဃဲ တဘျီန့ၣ် အတၢ်ဝဲဘူးထီၣ်ဘူးထီၣ်တုၤလၢခိၣ်ပၢၢ်ဒီးဖးပျဲၢ်ကွၢ်ဒုး ဝဲ ဖးဝံမၤဆၢဖုနၤထံၣ်လၢ ပာ်သးပှၢ်တဂၤန့ၣ် ပာ်သးပှၢ်န့ၣ် ခိၣ်သးခံဆူၣ်ဝါဟုလၢ ဟဲန့ၣ်ဖးပျဲၢ်သီၣ်ဆ့ကၤလိာ် ကပၤန့ၣ်ဒီတဘ့ၣ်လီၤ. ထၢၣ်မိၢ်တပာ်ဘၣ် ကပၤန့ၣ်ဒီတဘ့ၣ် ဟဲန့ၣ်သီၣ်ဆ့ကၤဘၣ်ဒီးကံၣ်ဃ့ကွ့လ့တလီၤဆီဒီးတၢ်သးဃ့ဘၣ်ဝဲညီက့ဘၣ် ထဲကူဖးဂီၤတဘ့ၣ်န့ၣ် ပြံဝဲလၢအခံန့ၣ် ဟဲဖၢဒီးမီၤကျိဆၢတဖၢ, စုဒ့န့ၣ်မၤဒီးဆိခံဖးဒိၣ်တခံ, ဟဲကွၢ်တၢ်နံၤကမူၣ်, ကိးကၠိထီၣ်ဝဲ, တၢ်လံၤ, တၢ်လံၤ, ဖုလဲၤထီၣ်အိၣ်ကိးနၤသ့ဧါ, ဖုဒဲး, တၢ်ဂ့ၢ်တၢ်ကျိၤတစဲးဖိ, လၢန့ၣ်ခီဒီးတမ့ၢ်ကစၢ်ဟံၣ်ကစၢ်ဃီဒီးမၤဘၣ်နၤဧၢ, ဒီးတၢ်တသ့ၣ်ညါနၤဖု, မ့ၢ်ဘၣ်ဟဲထီၣ်ဒီးဟဲထီၣ်သ့ ဝဲတဘျီန့ၣ် ဖးပျဲၢ်ဟဲထီၣ်ညါ, ကိးဃဲၤလၢဟဲထီၣ်ဘူးကတုၤကယီၢ်ဒီးပှၤသးလၢ်ပူၤန့ၣ်, မိၤဆိဖးဒိၣ်ဖးဂံၢ်သူ, ဖးဂံၢ်သူဝဲလဲၣ်, မိၤဆိဖးဒိၣ်ဖးတူၢ်နၢ်န့ၣ်, ဖးပျဲၢ်ဂီၢ်ဃီၤဝဲကျိတီတီ ပှၤနၢ်တကးထံၣ်နၢ်တကးထံၣ်န့ၣ် ခွဲးဃီၤသီၣ်ကျါ အိၣ် ဖးပျဲၢ်ဖုမးဆၢဖုနီၤ အိၣ်ပှၤတဂၤခးလၢကျိထီၣ်န့ၣ်, ဖုသးပှၢ်ဖုဝါခိၣ်ကွၢ်ဂၤ, ဖုလံ, နဖုန့ၣ် ဖုကဟဲတဲနၤတၢ်ဂ့ၢ်တၢ်ကျိၤ, တမ့ၢ်လၢဖုဟဲဃုဒုၣ်ဃုဒါဖုကဲပှၤအၢပှၤသီဧၢ, ဖုလံ, အဃိန့ၣ်ဒီး ခးဖုလၢကျိတဂ့ၤ, ဆ့ၣ်နီၤတၢၣ်ပီၣ်တၢၣ်ပီတဲသကိးတၢ်နကသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤန့ၣ် တဘျီန့ၣ် နတဲတသ့လၢၤဘၣ်. အနၢ်ဖးပျဲၢ်ကစၢ်မၤတၢ်ခိၣ်တၢ်မဲာ်ဘၣ်လၢ ဆ့ၣ်နီၤတဲသကိးဒီးဖုသးပှၢ်ပာ်လီၤဝဲသဲမုၢ်သဲသးအဲၣ်မုၢ်ဝဲခိၣ်န့ၣ် ဆ့ၣ်နီၤတဲသကိးတၢ်တဘျီဖိန့ၣ်, ဖုသးပှၢ်တၢ်တဲ, တၢ်တဲဖုလံဧၢ, ပၢ်သးပှၢ်တဲတၢ်ဟူထီၣ်လၢဃိာ်ကပီၤ, တၢ်သါထီၣ်လၢဃိာ်ကပီၤ, အနူလဲၤအနးနီၢ်ကီၢ်, အနးလဲၤအနူနီၢ်ကီၢ်, ဆ့ၣ်နီၤသန့ဆၣ်ကဆီ, ကဒုးလီၤသီသံၣ်ပှီၤဂီၤ, တၢ်ဟူဘၣ်ပျီၢ်ဘၣ်ဖုကဲအံၤမုၢ် တဘျီန့ၣ်တၢ်တဲအီၤပၢ်ဖုဧၢ, ဒီးတၢ်ဟူဘၣ်ပျီၢ်ဘၣ်နၤ ခီပညီက့ၤကလဲၣ်, ဖုသးပှၢ်ဖၢဒီးမီၤကျိတဖျၢၣ် ဖုလံ, ခဲမိၢ်ဂီၤန့ၣ် နအိၣ်ဒီးနတၢ်လဲၤနတၢ်က့ၤ, ဒီးဖုတတြီနၤဘၣ်, ဘၣ်ဆၣ်နာ်က့ဒီး ဖုကွၢ်နၤအံၤနခိၣ်နဃၢၤအံၤန့ၣ်, တၢ်ဂ့ၤကစၢ်တၢ်ဝါကစၢ်အံၤနၤကွၢ်နၤဝါ, ဝးလီၤအဃိန့ၣ်ဒီး ဖုမ့ၢ်မၤအၢမၤသီမၤလိၣ်ဘၣ်နၤန့ၣ်, ကကဲထီၣ်ဖုဖုတၢ်ဒဲးတိၢ်ဒဲးဘး, အဃိန့ၣ် ပၢ်သးပှၢ်တဲဝဲဒၣ်တၢ်လၢလီန့ၣ် တချုးလၢအဖျါဒၣ်ဘၣ်န့ၣ်အသီၣ်ဆိ, တၢ်လၢဆွံၣ်န့ၣ် အတအ့ၣ်ဒံးတၢ်ဘၣ်အခါန့ၣ် အမီၢ်ဒံးတၢ်ကဒၢကဒၢဒ်အံၤ, တချုးလၢဖုမၤတၢ် ဖုတဲတၢ်, ဖုကဟဲတဲနုာ်တဲနီၣ်တၢ်, မ့ၢ်ဘၣ်ဃးလၢပှၢ်ဖးဒိၣ်တဘ့ၣ်လၢ သထ့ဖုပှၢ်မၢလီၤနၤလၢနကဘၣ်လဲၤစ့န့ၣ်, လွဲအီၤတဂ့ၤ, ဖုကံၣ်, ဝံသးစူၤနၤလီၤ. နမ့ၢ်လွဲဒ်ဘၣ်သ့ၣ်သ့ၣ်နၤဒ် နကထံၣ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်တၢ်သံတၢ်ပှၢ် နကုၢ်လီၤနသးမ့ၢ်သ့အီၤဒီးနကပူၤ, နကုၢ်လီၤနသးမ့ၢ်တသ့ဘၣ်ခီဒီး, နကသံဒီဒူ နကသံဒီသီတဝီ နကသံဒီဟံၣ်ဒီဃီလီၤ. တၢ်တဲအီၤဒီးဖုနတၢ်န့ၣ်အခီပညီလဲၣ်. တၢ်တဲအီၤဖုကံၣ်ဧၢ, ဖုဒ်ဖုကတဲလိာ်တဲဃီနၤလီၤ. လၢဖုဟံၣ်ဖုဃီန့ၣ် ဖုဘၣ်ကွၢ်ဖုဒံၣ်ဖုဖိဖုဖိဖုလံၤ နဟီၣ်ခိၣ်ကပံာ်တၢ်ဂ့ၤတၢ်ဝါတၢ်သူတၢ်ပိာ်ရၢန့ၣ်, ကဲဝဲဖုမူဖုဒါဖုဘၣ်အံၤဘၣ်ကွၢ်မး, ပှၤမ့ၢ်လဲၤသူၣ်လီၤသးကွံပှၤမၤန့ၢ်တဂၤဂၤဒီး, တပူၤဒီးဖုဘၣ်ကဘၣ်ကွၢ်ဆၢၣ်မဲာ်ဒီးဖုလီၤ. အဃိန့ၣ် ပှၤသးပှၢ်တဲဂုၢ်တကီကီဂုၢ်န့ၣ် ထံၣ်လိာ်သးခီၣ်ဒ့, တဲပြဲၢ်တကီကီတဲပြဲၢ်န့ၣ် တဆီၣ်လိာ်သးဘၣ်. နၤဒီးယၤန့ၣ် ပသ့ၣ်ညါလိာ်သးဂ့ၢ်ကျိၤလီၤ တၢ်ဒီးဖုကံၣ်, အဃိန့ၣ် တဘၣ်မၤအၢမၤသီလဲၤမၤတံာ်တာ်တဂ့ၤ. ခဲကနံၣ်အံၤဒီး လၢနၤဒီးယၤပတၢ်ဂ့ၢ်ကီဖုအဃိဒီး ကကဲထီၣ်ဖုတၢ်သံတၢ်ပှၢ်လၢပှၤအါဂၤအဂီၢ် လဲၤအီၤဃိအီၤတဂ့ၤ. တၢ်ဒီးဖုကံၣ် တဘျီန့ၣ် ပှၤသးပှၢ်န့ၣ်တၢ်မၤလီၤတၢ်တဲအီၤအံၤန့ၣ် ဖုလံနဆိကမိၣ်တနၤမုၢ်ဝါအီၤ, နဆိကမိၣ်တနၤမုၢ်ဝါန့ၣ် ဖုတၢ်တဲန့ၣ် လဲၤတဂ့ၤ ဖုကံၣ်, အဝဲန့ၣ် နမ့ၢ်လဲၤဒ်နကျဲကကီလီၤ. ပှၤသးပှၢ်န့ၣ်တၢ်တဲအီၤဝံၤန့ၣ် ဖၢဒီးမီၢ်က့ၤလီၤခံကဒၢလီၤမး. တဘျီန့ၣ် ပှၤဖးပျဲၢ်မံက့ၤဝဲတန့ၢ်လၢၤဘၣ်. ပှၤတဂၤန့ၣ် လံၤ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 ဒီးမုၢ်အမဲာ်တဝါန့ၣ်ယၤနီတဘျီလဲၣ်. ဆိကမိၣ်န့ၣ်မ့ၢ်တၢ်အံၤမ့ၢ်တၢ်မံမီၢ်ဟီ တပျ့ၤ တပျ့ၤတပျ့ၤတၢ်တဲဝဲမံကမၣ်ဘၣ်သးန့ၣ်, တၢ်အံၤလၢမံကမၣ်ဘၣ်သး ဆီဖါအိၣ်အိၣ်မုၢ်ဝါလီၤလံ ပှ့ၤပှၤကိးပှၤခွဲးအၢ ပှၤတဂၤန့ၣ် တဂၢၢ်တန့ၢ်နၤဧၢ, နတုၤလၢပှၤကိးဂၢၢ်ထၢၣ်လီၤဒီး ဖးပျဲၢ်ဂၢၢ်တညါ, မဲာ်ဘှံးကးမဲာ်ချိၣ်ကးဒၣ်, တၢ်မံမီၢ်ဂီၢ်, မ့ၢ်တၢ်မံမီၢ်မ့ၢ်တၢ်နီၢ်ကီၢ်လဲၣ်. အဝဲကွၢ်ဃီၤဝဲဒိၣ်ဖုတဂၤန့ၣ် မဲာ်မဲာ် အၢ တကိး သုမံမီၢ်တၢ်မနုၤမံမံယၤ, ပှၤတဲအီၤဒိၣ်ဖုပမံမီၢ်တၢ်မတၤလဲၣ်တကိး မံမီၢ်တၢ်နီတမံၤအီၤဝဲတရၢ, ဒီးပှၤတမံမီၢ်တၢ်နီတဂၤ ကဲကမံမီၢ်တၢ်လီၤဆီဒၣ်လဲၣ်. တဘျီန့ၣ် အဝဲတဲပျးဝဲတၢ်မံမီၢ်ယၤခီယၤခီမ့ၢ်လၢ အတကိးလၢအဝဲခံဂၤန့ၣ် ကဲပှၤသူၣ်လီၤသးကွံဧါ ဝဲခံဂၤန့ၣ် နပှၤလီၤကီတၢ်ဟဲ, တၢ်ဒီတကိးန့ၣ် နဟးမံမီၢ်အၢပျီၢ်သီအၢတဆိကမိၣ်တၢ်လီၤ ဒ်နမံမီၢ်လီၤ. ပှၤတဲပှၤမံဆူၣ်ပှၤမံမီၢ်တၢ်, တလိၣ်နဘၣ်စူၢ်ဘၣ်နာ်ဘၣ် လွဲတခီ, ယတဲနၤ အဝဲမၤတဘၣ်နၤ, တၢ်ပှၤသးပှၢ်တဲ, သ့ၣ်ပိာ်သီၣ်သုတလဲၤလူၤ, ဝၣ်ပိာ်သီၣ်သုတလဲၤလူၤ, အိၣ်ဒံးတဖျၢၣ်တဲဒၣ်တၢ်ကၤဘၣ်သုတလဲၤလူၤ, သံလၢတၢ်ကၤဘၣ်အပူၤ, မိၤဆိဖးဒိၣ်ဖးတူၢ်နၤနာ်က့ကန့ၣ်လီၤ. နတုၤလၢပှၤဖျဲပှၤတဲ, ပှၤဟ့ၣ်ကစှၤထီၣ်ခံလီၤဒုး ဖးဖျဲၣ်ဆိကမိၣ် ပှၤနာ်လီၤသးဘူးက့ၤဖးန့ၣ် ဆိကမိၣ်ဒုးမ့ၢ်လဲၤလီၤဒီးပှၤသၢဂၤလီၤဒုး, ကကွၢ်ထွဲအီၤဝးလဲၣ်. အကစၢ်ဃီဒုးနာ်လီၤသးဘူး, ဒီးအကၠိဒီးကမီၤဒုးဒွးလီၤဝဲသၢဂၤဒုးကွၢ်ထွဲဝးမးနီၤ. ဆိကမိၣ်လၢပှၤသၢဂၤအံၤန့ၣ်, နီၢ်တၢ်တၢ်ပိာ်တၢ်တဲဒီးမုၢ်ယါန့ၣ်, ဘၣ်ဒၣ်တၢ်ကကနၣ်ကလုၢ်န့ၣ်, အဝဲတချုးလၢ လွဲဒံးဘၣ်န့ၣ်, ကဲတၢ်တဲအီၤကိးသ့ၣ်ဧၢ, သုသၢဂၤန့ၣ် သုမ့ၢ်လဲၤဆူညါဒုးသုကဘၣ်ကနၣ်ယကလုၢ်, ယမ့ၢ်တဲသူသူ ယမ့ၢ်တဲဝါဝါအီၤ. ဘၣ်နီတမံၤဘၣ် ပှၤလၢနခံဂၤနာ်က့န့ၣ်, ပှၤဖျဲဂ့ၤက့ၤလီၤ. တဘျီန့ၣ်, အသုသ့ၣ်န့ၣ် ပှၤတဲသကိးတၢ်ယၤခီယၤခီဝံၤ ပှၤဘှီးမ့ၢ်ဘှီးထံဝံၤလွဲထီၣ်လၢပှၢ်ပူၤလၢမုၢ်ထီၣ်ထီၣ်ဝဲကစၢၢ်တဖျၢၣ်န့ၣ်, တချုးထီၣ်ကစၢၢ်ဘၣ်န့ၣ် သုသ့ၣ်န့ၣ် ကွဲးလီၤခီၣ်ညါသးန့ၣ် ထီၣ်ညါမးကစၢၢ်ဖျဲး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 န့ၣ် တၢ်တဲဝဲ တနၣ်ရံၣ်မးတအိၣ်ဘၣ် ထီၣ်ကစၢၢ်ပာ်ဆွါန့ၣ် ပဘၣ်ထီၣ်ဒီနံၤမုၢ် သုသ့ၣ်ထီၣ်ဝဲတနၣ်ရံၣ်တီၢ်ပူၤလီၤ. အပှၤလၢနခံဂၤဒုး ဖးန့ၣ် ကတုၤလၢ ထီၣ်တုၤလၢကစၢၢ်လူၢ်ခိၣ်တဘျီန့ၣ်, မိၤဆိဖးဒိၣ်ဖးတူၢ်နၢ် ပကွၢ်ကၠိဃီဝဲလၢ ပှၤဖးဒိၣ်ပှၤဖးသူတဘ့ၣ်န့ၣ် လီၤကဟုလီၤကညီၢ်သ့ၣ်ဒိၣ်ကျိၤသွါတၢ် မ့ၢ်ဃီသူမ့ၢ်ဃီဂီၤတဲတသ့လၢၤဘၣ်. လဲၤထီၣ်ကဒီးတၢ်လူၢ်ပျိၢ်ခိၣ်န့ၣ် မ့ၢ်တၢ်အုၣ်တၢ်တြီၢ်ထိၣ်ခ့ထိၣ်ကီၢ် ကယူၤတရ့ကယူၤပှၤလံာ်လူၤနိဃဲယုၢ်ဖိဃဲဖိအံၤလ့ကီၢ်ဝ့ၤ ပၢပှ့ၤသီၣ်မးကလၢလၢ ကလၢလၢန့ၣ်, ဝဲသယံၤသညိ တဘျီန့ၣ် နအိၣ်ဘှံးအိၣ်သါအီၣ်မ့ၤအီထံဘှးလီၤမ့ၤထံဝံၤန့ၣ်, ဟဲ ပှၤလွဲတခီ, တဘျီန့ၣ်သုသ့ၣ်လွဲလွဲလွဲတၢ်တုၤ တုၤလီၤက့ၤနီၤတဘျီဖိန့ၣ် တုၤလၢလဲၤဝဲတၢ်အုၣ်ထံန့ၣ် တချုးလၢ ယီၢ်လီၤပှၤဖးဒိၣ် ပှၤဖးသူတဘ့ၣ်န့ၣ်အပူၤဘၣ်န့ၣ် နပှၤဖးပျဲၢ်န့ၣ် ဘိလီၤဝဲသံးဖဲန့ၣ်တခွး, မၤထီၣ်ဝဲမ့ၤဖဲန့ၣ်တပံၤဘံၣ်, တၢ်တိာ်ဟဲဖိန့ၣ်တပံၤဖိ, ထုကဖၣ်သးကမဲာ်ဒၣ် ထံကစၢ်ကီၢ်ကစၢ်ဧၢ, အဝဲန့ၣ်ယကလဲၤလီၤလၢ သုခူသုပှၢ်သုဟံၣ်သုဃီ, ဟ့ၣ်ဘၣ်ယၤခွဲး, တၢ်တမ့ၢ်လၢယလဲၤမၤအၢမၤသီမၤသံမၤပှၢ်လဲၤဃုအီၣ်ဃုအီၣ်ခးသံခးလိာ်တၢ်နီတမံၤဘၣ်, ယကလဲၤဃုတၢ် တကၠိတၢ်ဝဲလီၤ. တဲပီကတၢၢ်န့ၣ် ကလံၤန့ၣ်ဟဲအူန့ၣ်ညါ, တထံၣ်န့ၣ်တၢ်သီၣ်ညါမးဖျါ မၤသးဒ်လီၤ. ကိးအဂီၤန့ၣ် မ့ၢ်ကပၢၤလီခီနီၣ်တၢ်နီၣ်ဒိလၢလဲၤပာ်လီၤဝဲဖဲန့ၣ်တရၢန့ၣ် တၢ်ဖျီကူၣ်လဲၤအူဖူအူဘၣ်လဲၤကၠီနၤ, မၤဖဲန့ၣ်ပှဲၤထီၣ်သၢဝီ, မၤတဘျီန့ၣ်ဖးပျဲၢ် အ့ လ့ၣ်လ့ၣ်တကိးကိး မၤသံမၤသံ မိၤဆိဖးဒိၣ်ဖးတူၢ်နၢ်ယါလီၤဝဲ ကြိ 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 ကြိ, ဝဲပှၤဖးန့ၣ် အီသံးန့ၣ် အီလ့ၣ်အီလီၤဝဲလီၤဒုး, ယူၢ်ဝဲတလီၤဆီဒီးပှၤအီထံဘၣ်နၤ, တဘံၣ်အဖိလဲၣ်, ဖးပျဲၢ်မူၤဒီးကဒၢဒၢ ကဒၢဒၢထံၣ်န့ၣ်, ပှၤတဂၤန့ၣ်တုၤလၢပှၤမ့ၢ်မူၤလီၤဒုး ပှၤထးခိၣ်ဖှံနၤ, ထံကစၢ်ကီၢ်ကစၢ်ဒီး, နဃ့လဲၤလၢနခူပူၤပှၢ်ပူၤလၢတၢ်အဲၣ်တၢ်ကွံပူၤဒီး, နကခးပုၢ်ဖျီမးယမ့ၢ်ယထံဧါ, ဆွံ ဖးပျဲၢ်ထးအုးဒီးဝဲဒီစှ့ လၢဖးထီတဘ့ၣ်နၤ, ထးအုးဒီးဝဲအနါဖးထီတဘ့ၣ်, ထးအုးဒီးဝဲလၢလီၢ်ခံဝံၤန့ၣ် ရိဒီးညါတၢ်အူတၢ်ပီ, နံနူနံနူနံနူန့ၣ်, အူသူၣ်လီၤဖဲန့ၣ် အူဖှၣ်ဖှၣ်သၢထံၣ်ဝံၤန့ၣ်, ဖးပျဲၢ်ဆဲးလီၤဝဲလၢဟီၣ်ခိၣ်လီၤ ဂူဆူၣ်န့ၣ်, အိ ဆဲးလီၤတၢ်န့ၣ် နဆူၣ်တဆူၣ်ဒုး, အနါတဘ့ၣ်န့ၣ် တၢ်တဲဝဲဒၣ်ကဘၣ်ဖဲန့ၣ်, တပျၢ်ဒီး, ကဘၣ်ဖဲန့ၣ်ဘူးကဒီချံ ကဘၣ်ဖဲန့ၣ်ခံပျၢ်, ကဘၣ်ဖဲန့ၣ်ခံပျၢ်ဘျဲၣ်သၢပျၢ်ညါ, တၢ်တဲဝဲလီၤညါ, ကတၢၢ်ကလံၤန့ၣ်, လၢန့ၣ်ခံဂၤကွၢ်ဒုး န့ၣ်ပှၤတဂၤမ့ၢ်ပှၤဂံၢ်ဆူၣ်ဘါဆူၣ်တၢ်လံ, ဟီၣ်ခိၣ်ခိၣ်ဟီၣ်ခိၣ်လဲတီၤပီၣ်, ဆဲးလီၤဝဲဒီးနၤန့ၣ် လီၤညါမးတုၤလၢတိၢ်ခီၣ်ထံးဒုး, ပှၤဝဲဒုးနၤသ့နၤ, ဖးပျဲၢ်ဆဲးလီၤဝံၤန့ၣ်, ဖဲန့ၣ်တၢ်ခိၣ်တၢ်ဃၢၤန့ၣ် ပှ့ၤထိၣ်ဖိလံာ်ဖိလံာ်လူၤနိဃဲယုၢ်ဖိဃဲဖိတၢ်အုးတၢ်တြီၢ်စံာ်ကီးကဝဲၢ်ပျီၢ်ကဒီးတၢ်အၢန့ၣ်န့ၣ်ကျါ, ထံၣ်န့ၣ် ဖးပျဲၢ်ထးအုးဒီးက့ၤအနၢ်, တၢ်ကျီၢ်လီၤက့ၤဝဲအကျိကျးကျးကျး တၢ်ကျီၢ်လီၤက့ၤဝံၤန့ၣ် အဝဲထးအုးဒီးဝဲလၢ အလိာ်ချံတၢ်ဘိၣ်တစှၤဖဲန့ၣ်န့ၣ်, အလိာ်ချံဖဲန့ၣ်တချုးဒုးအတၢ်အိၣ်ညါဘၣ်ဖဲန့ၣ်, အဖျၢၣ် 10 10 ဘျဲၣ်ညါ တၢ်ယံၤလီၤဖဲန့ၣ်တဖျၢၣ် ဒီးဘျါသူဘျါအံၤခဲလၢာ်ခဲဆ့န့ၣ်, အူသူၣ်အူဖးလီၤကျိဝံၤန့ၣ်, ဆှီလီၤက့ၤအနၢ်ဝံၤန့ၣ် အကျိန့ၣ်ကၠီၣ်ဒၣ်ဝဲလၢစုဒုလီၤန့ၣ် ကဲ, ခီလီၤနခီ. တဘျီန့ၣ်အသုသ့ၣ်န့ၣ်လဲၤ, အန့ၣ်အသုသ့ၣ်န့ၣ်လဲၤ, လဲၤ, လဲၤလဲၤလဲၤ တၢ်န့ၣ်တၢ်တဲဝဲဒီဒီနံၤမုၢ်ထူၣ်မုၢ်ဃ့ၢ်မုၢ်ဘၣ်လီၤန့ၣ်, လဲၤတိဝဲလၢ တၢ်လီၢ်ဖဲန့ၣ်တကွဲးနၤတၢ်အိၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ်, သ့ၣ်တခိၣ်န့ၣ်ဒိၣ်ဒိၣ်ဆံးတဆံး တၢ်တဲဝဲန့ၣ်ကွၢ်ပှီၤဂီၤထူၣ်န့ၣ်, ပှၤကညီမ့ၢ်ဖီၣ်ဟုဒုကဘၣ်မးအဂၤ 10 န့ၣ်, သ့ၣ်ဖးဒိၣ်တခိၣ်န့ၣ် ကပိာ်ကပၤန့ၣ် မ့ၢ်တဲတသ့လၢၤဘၣ်နၤ မ့ၢ်ပျံၤမုၢ်ဆီၣ်ဘိပၢ လီၤကဲက့ၤ လီၤထီၣ်က့ၤ အဘၣ်ပိာ်တၢ်တဲအီၤ, သ့ၣ်တခိၣ်အံၤဘၣ်ပိာ် ပကဘၣ်ထီၣ်မံခဲမနၤလၢခံန့ၣ်, တဘျီန့ၣ် နတဲတသ့လၢၤဘၣ်, အသုသ့ၣ်တၢ်တမ့ၢ်လၢဟဲဃုအီၣ်ဃးအီၣ်တၢ်မံၤယါန့ၣ်, မၤအီၣ်မၤအီတိၢ်အီၣ်ဂံၢ်အီၣ်တၢ်ဃဲၤဃဲၤဝံၤန့ၣ် တဲထီၣ်ဝဲဒဲဖိကၠီလၢသ့ၣ်ဖးဒိၣ်ဖဲန့ၣ်တခိၣ်န့ၣ်ခံန့ၣ်, တၢ်န့ၣ်တမ့ၢ်လၢချၢၣ်ဘၣ် တၢ်န့ၣ်ကဲဝဲသ့ၣ်ဖးဒိၣ်လီၤ. တဘျီန့ၣ် တုၤလၢတဲထီၣ်ဒဲဖိကၠီဝံၤန့ၣ်, လွံၢ်ဂၤဒုးကျ့ၤကျ့ၤကျီကျီလီၤ. မိၤဆိဖးဒိၣ်ဖးတူၢ်နၤကဲတၢ်တကိး, နသုသၢဂၤန့ၣ် အဝဲဒုးပတ့ထီၣ်ဒဲဖိကၠီဝံၤလံ. သုသၢဂၤန့ၣ် လဲၤဒၢးနီၣ်ထံတဂၤတပီၤတဂၤတပီၤ လဲၤကျီပာ်န့ၢ်ဝၣ်ပီၤန့ၣ်, တဂၤန့ၣ်ကျီပာ်အီၤခံပီၤ ကျီန့ၢ်နယုၢ်ခီၣ်ခံပီၤယီၤ, ကကဆှၣ်ကွၢ်တၢ်ခိၣ်တၢ်ဃၢၤတစဲးဖိ. တဘျီန့ၣ် အတၢ်လဲၤဝဲတၢ်နၢ်ဘူးဒီးထံဖိကျိဒီး တၢ်လဲၤဒၢးဝဲထံဃဲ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 န့ၣ်, ပှၤလဲၤဒၢးထံခါန့ၣ် အသုသ့ၣ်သၢဂၤန့ၣ် လဲၤဒၢးထံဒီး မ့မ့ၢ်လၢ မိၤဆိဖးဒိၣ်ဖးတူၢ်နၢ်တခီန့ၣ် ဖးပျဲၢ်ဟးဆှၣ်တၢ်ယၤခီ, ယၤခီန့ၣ်ဟးဆှၣ်, ဟးဆှၣ်ဆှၣ်တၢ်ဖဲန့ၣ်တဘျီဖိန့ၣ် တထံၣ်လၢတၢ်ဒူတၢ်ကွၢ်ခီၣ်လီၤနီတမံၤဘၣ်. ဟဲက့ၤလၢသ့ၣ်ခီၣ်ထံးန့ၣ်, ဟဲက့ၤလၢသ့ၣ်ခီၣ်ထံးန့ၣ် ပှၤဖးပျဲၢ်ဟဲက့ၤဆ့ၣ်နီၤဘူးအသးဒီး တဘ့ၣ်အဖိဒီးအသကိးလၢန့ၣ်သၢဂၤန့ၣ် ဟဲက့ၤတၢ်အုးနၤ, အသကိးသၢဂၤန့ၣ် ဟဲက့ၤတုၤဃီဒီး သုသ့ၣ်ခီဒီးမၤသးမိၤဆိကဲးတစဲးဖိတမှဲးဖိန့ၣ်, ဟးလၢခ့ပူၤပှၢ်ပူၤတတဲပိာ်တဲအါတၢ်ဘၣ်. ဟဲက့ၤကၠူကူကၠူကူ, အိၣ် တကိးဧၢ, စတီၣ် စတီၣ်, ပတုာ် ပတုာ်, နကွၢ်လၢ သ့ၣ်ခီၣ်ထံးလၢန့ၣ်ကလၤကျီမံဧၢ, ဘီၣ်သိၣ်ဖးတံၢ်တဒုဖျဲးန့ၣ်, ပှၤကွၢ်ပာ်ထံဘီၣ်သိၣ်ဖးတံၢ်န့ၣ်, တဘျီန့ၣ်သုသ့ၣ်န့ၣ် တၢ်တဲဝဲပပာ်လီၤဃီဝဲအထံတၢၢ်ကျီကျီကျီဝံၤန့ၣ်, နမ့မ့ၢ်ဃီလၢမိၤဆိဖးဒိၣ်ဖးတူၢ်နၢ်ဃီဒုး, တၢ်သီၣ်ကျၢကျၢကျါလီၤဒုး အဝဲကွၢ်လီၤခံန့ၣ်, အဝဲထံၣ်လၢဒိၣ်ဖုသၢဂၤန့ၣ်န့ၣ်, နတၢ်ဂီၢ်ဃီကျိလၢအိၣ်န့ၣ်, တဘျီန့ၣ်ဖးပျဲၢ်ကိးနၤဧၢ, ပတုာ် ပတုာ်, အဝဲတကိး ခးလိာ်သးလၢကျိတဂ့ၤသု, ညိၣ်ဃီကျိတဂ့ၤ, ယၤလီၤ ယၤလီၤ. သုသ့ၣ်သၢဂၤန့ၣ် တၢ်မၤကဒါမဲာ် လၢန့ၣ်သၢဂၤခီဒုး ကွၢ်ဃီဒုး ဘီၣ်သိၣ်တဒုန့ၣ် ဝံၢ်ဝါစုဝံၢ်ဝါခွါန့ၣ်, ဒိၣ်ဖုဧၢ ခး, တထံၣ်ဃီန့ၣ် သုသ့ၣ်န့ၣ် ဂီၢ်ကျိဖဲန့ၣ်သၢကျိန့ၣ်, လိၤလံဧါ, လၢလိၤတထံၣ်န့ၣ်လၢန့ၣ် မ့ၢ်ပှၤကိးပှၤကူပှၤကညီသ့ၣ်ညါဘၣ်နၤ တၢ်ကွၢ်ဝဲဖျါလၢဘီၣ်သိၣ်န့ၣ် နဆ့ၣ်ဃီဝဲန့ၣ်, လိၤလံ, လၢလိၤတထံၣ်န့ၣ် သုသ့ၣ်သၢဂၤန့ၣ် ခိးဝဲလီၤထံၣ်န့ၣ် ကျိပာ်ထီၣ်ဖဲန့ၣ်သၢထံၣ်လံနၤဧၢနၤ. ဒီးတုၤလၢကျိပာ်ထီၣ်သၢထံၣ်ဖဲန့ၣ်တဘျီဃီန့ၣ်, တၢ်ကပၤထံၣ်ဖဲန့ၣ်ဘျါအ့ၣ်ခုၣ်လံလူဝါကလၢ်ပာ်ထံၣ်ဃီန့ၣ်, မ့မ့ၢ်လၢမိၤဆိဖးဒိၣ်ဖးတူၢ်နၢ်န့ၣ် ပဖးပျဲၢ်ပဖျီအီထီခိၣ်ကၠိတလိခရးဖုၣ်ဘၣ်ထဲအံၤဒီးသ့ၣ်ဖးဒိၣ်ခီၣ်ထံးန့ၣ်, ပှၤဖးပျဲၢ်ကိးဖှးမးထံၣ်န့ၣ် လီၤကၢ်လီၤကုၤန့ၣ်, အတုၤလၢတၢ်ကိးဖှးတၢ်ထံၣ်ဃီန့ၣ်, နဘျါအ့ၣ်ခုၣ်လံလူန့ၣ်, ဒိၣ်ဖုသၢဂၤန့ၣ်, နီၣ်လီၤဘၣ်သးနၤ, ဒိၣ်ဖု, ဒီးပခးတၢ်ခါ, ဒီးဘီၣ်သိၣ်ဒီးကိးသီၣ်လၢပှၤကညီဒ်လဲၣ်, သုသ့ၣ်န့ၣ်မ့ၢ်ထံတၢၢ်မ့ၢ်ထံပမီၤသ့ၣ်ညါဘၣ်နၤ ပပိာ်လီၤဖဲန့ၣ် ပက့ၤစံၣ်ညါထုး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 , က့ၤတုၤပကွၢ်ဝဲလံၤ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 , ဒိၣ်ဖုဧၢ, တကိး, ပခးတၢ်ဒုးကမၣ်, မၤက့ၤကၢ်လီၤ, ကိးလီၤဃီဝဲန့ၣ် နမိၤဆိဖးဒိၣ်ဖးတူၢ်နၢ်န့ၣ်, သးနၢပှၢ်ဖဲန့ၣ် တၢ်တဲဝဲဆ့ကၤန့ၣ် ပခုၣ်ဒီဒီတဘ့ၣ်န့ၣ်, မ့ၢ်လိၣ်ချံဧါ မ့ၢ်စရံဖီဧါ မ့ၢ်ဘျါအံၤဧါသ့ၣ်ညါဘၣ်တထံၣ်န့ၣ်, ဆိကမိၣ်တၢ်သံလံဧါသု, အဘၣ်အံၤလီၤက့ၤဝဲဆ့ကၤန့ၣ် နကွၢ်ဒီး, ဝဲသုသ့ၣ်န့ၣ် ဖုမးဆၢဖုနၤကွၢ်ဒီး, န့ၣ်ပှၤတဂၤအံၤပှၤယၤအီၤပၢပၢဒီး, ဆ့ကၤန့ၣ်ဖျိညါမးတဆူတဆူ ပကွၢ်သးနၢပှၢ်ဘၣ်နီတမံၤလိာ် ဖဲန့ၣ်တဘံၣ်အဖိဒီး, မိၤဆိဖးဒိၣ်ဖးတူၢ်နၢ်ဖးပျဲၢ်ကသါ, ဖးပျဲၢ်ကွၢ်ထီၣ်ဝဲ အဝဲထံၣ်ဝဲလၢအဒိၣ်ဖုသၢန့ၣ် တၢ်အၢထီၣ်ဖးပျဲၢ်ဂီၤန့ၣ်ညါ, တၢ်တီဒိၣ်ဖု, တကိး, မ့ၢ်သုသၢဂၤအံၤ မ့ၢ်သုမဲာ်သးချံနၤပၢၢ်သံခါဟု လၢသုဘၣ်ခးထုးပသံယၤလၢကျိန့ၣ်, ပှၤ, တကဲလၢယကသံဖးထီဃီ ဝဲတဘျီန့ၣ် သုသ့ၣ်သၢဂၤန့ၣ် မၤက့ၤဝဲတဘၣ်လၢၤတဘျီန့ၣ်, နမ့မ့ၢ်လၢတကိးဖးအီၤသံဂၤန့ၣ်, နသံကစၢ်ဂၤန့ၣ်သု, အတီပှၤသရၣ်ဧၢ, နအံၤဒ်န့ၣ်, တမ့ၢ်, ပကတဲပျးနၤ ယကတဲပျးနၤတၢ်ဂ့ၢ်လၢအခီၣ်ထံး, ယလဲၤဒၢးထံဟဲက့ၤန့ၣ်, ပဝဲသၢဂၤလဲၤဒၢးထံဟဲက့ၤ ပဟဲက့ၤတၢ်ပကွၢ်ကၠိလၢသ့ၣ်ခီၣ်ထံး ပထံၣ်လၢဘီၣ်သိၣ်ဖးဂီၤတဒုန့ၣ်, ဆ့ၣ်နီၤဃာ်လၢချၢဃံန့ၣ်, တဘျီန့ၣ်ဒီး ပထံၣ်လၢဘီၣ်သိၣ်တဒုန့ၣ်, အဝဲန့ၣ် ပှၤမ့ၢ်ယၤစုယၤခီၣ်မ့ၢ်ကဟဲစံာ်လၢပိာ်ဟါဆၢထၢၣ်အါ နဝဲပဝဲသၢဂၤဒီး ပကွၢ်ဘီၣ်သိၣ်ဝဲန့ၣ် ပမဲာ်သးချံတလိၣ်မ့ၢ်မၤဒံးက့ၤဒီး, ပခးဝဲန့ၣ်, အဘီၣ်သိၣ်ဒီးခးဒ်အံၤနၤနမၤပ့ၢ်ဝဲလဲၣ်, အတုၤလၢပခးလီၤဒုး အကိးဖှးဒီး, သီၣ်လၢပှၤကညီဒီး, တုၤလၢဟဲဂီၤစံာ်တုၤကွၢ်ပထံၣ်ဝဲလၢနၤန့ၣ် ပှၤဝံသးစူၤလီၤနီၤ တဘျီန့ၣ်, အမိၢ်ဆိဖးဒိၣ်ဖးတူၢ်နၤသ့ၣ်ညါဝဲလံ, ပှၤတၢ်တီဒိၣ်ဖု, အဝဲဒုးတဘၣ်ဒီးနီတမံၤဘၣ်ဒီး, ပှၤသးနၢပှၤပအူမးက့ၤလီၤ, ပျဲဟဲမၤဆ့ကၤလဲၣ်ဒံး, ဖးပျဲၢ်သးဒီးက့ၤအဆ့ကၤညၣ်သံပြဲးဝဲန့ၣ်, တၢ်, နီၢ်လိၣ်ချံသ့ၣ်စရံဖိသ့ၣ်ဘၣ်ဒ်မၤသးတၢ်ထူအီၤ, အဝဲသံတယုၢ်ဘၣ်သးတစဲးဖိမး ပှၤကိးလၢသးပ့ၤနီၣ်သးယါန့ၣ်, အတဘျီန့ၣ် နဖးပျဲၢ်ကနၣ်ဒီးယၤခီယၤခီ, တၢ်တဲအီၤဘၣ်နီတမံၤဘၣ် ပိာ်ခွါတၢ်အ့ၣ်လီၤဃံလၢနဝဲန့ၣ်, ဘၣ်နီတမံၤဝဲလဲၣ်, ကဲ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 , အအံၤန့ၣ်, ယကတဲသုဒ်အံၤ, စးထီၣ်တၢ်တဘျီညါအံၤန့ၣ်, သုမ့ၢ်ထံၣ်တၢ်လီၤတိၢ်လီၤဆီတမံၤဂ့ၤတမံၤဂ့ၤန့ၣ်, မ့ၢ်ဘၣ်ဃးလၢကျိန့ၣ်, တဘၣ်ခးနၤကၠိတဂ့ၤ, ယမ့ၢ်ဟ့ၣ်လီၤတၢ်ကလုၢ်မး, ဘၣ်ဆၣ်သနာ်က့ဒီး မ့မ့ၢ်လၢတၢ်တပတီၢ်ညါဒီး, အမၤတသ့တဘၣ်ဘၣ်ကဲထီၣ်သးဝံၤလံဒီး, သုထံၣ်ဒီးကဒီး, တၢ်မၤကဒါသုမဲာ်နၤ, အတဘျီန့ၣ်, သုသ့ၣ်သၢဂၤန့ၣ် ဆိကမိၣ်လၢသးပူၤ နလီၤဆီတၢ်လၢအဝဲခံဂၤန့ၣ်, ဟဲ, ပှၤတဂၤဒုးပှၤမိၢ်ဆိအိၣ်ဒီးတၢ်ပံတၢ်ကျၢၤ, အိ, မၤတၢ်သးပှၤအီသံးဖိနာ်က့တမ့ၢ်ပှၤအီသံးဖိမုၢ်ဆ့ၣ်မုၢ်ဂီၤမုၢ်, ဆိကမိၣ်လၢအသးပူၤပှၤအီသံးဖိလၢဖးန့ၣ်န့ၣ်, အသုသ့ၣ်န့ၣ်ပိာ်ဝဲအခံတတၢတဘျီလီၤ, အတဘျီန့ၣ် အဝဲတဲဝဲဒၣ်မိၢ်ဆိဖးဒိၣ်, အဝဲ ဖးတူၢ်နၤန့ၣ်, ဟ့, တကိး, နတၢ်န့ၣ်ဒုး, မ့ၢ်ဒုးမုၢ်ခံလီၤယါဒုးဘၣ်ထီၣ်လၢသ့ၣ်ခံလီၤ, သုသ့ၣ်န့ၣ်ထီၣ်ဘၣ်ကၢ ထီၣ်ဝံထံဖိနိဖိန့ၣ် သုသ့ၣ်ဘၣ်လဲၤဟံးကဒီးထံဖိနိဖိလီၤဒုးက့ၤထီၣ်လၢသ့ၣ်ဖးဒိၣ်ခံန့ၣ်, မ့မ့ၢ်လၢမိၢ်ဆိဖးဒိၣ်ဖးတူၢ်နၤန့ၣ် ဖးပျဲၢ်ထးဒီးဝဲအဒီဖးထီတဘ့ၣ်န့ၣ် နပဒူၣ်ပဒဲးကရူၢ်လီၤဝဲတၢ်အူတၢ်ပီနံၤနူၤနံၤနၤ, အဝံၤန့ၣ်သ့ၣ်ဖးဒိၣ်တခိၣ်န့ၣ် ပှၤဖးပျဲၢ်ကဝီၤဝဲဖဲန့ၣ် ဝးတဝီဝံၤန့ၣ် ပှၤရူၢ်လီၤပဒူၣ်ပဒဲးလီၤတၢ်အူတၢ်ပီ ပှၤဆါလီၤဝဲသးသမူဒ်သိးလၢတၢ်ခီခိၣ်ခီကျဲယါန့ၣ်သု, ဝံၤန့ၣ်, မ့မ့ၢ်လၢအဒီလၢအဖုၣ်တဘ့ၣ်န့ၣ် ခီဒုးကဲဝဲဒီမုၢ်ဆ့ၣ်မုၢ်ဂီၤလီၤနီၤ, မ့မ့ၢ်လၢဒီလၢအထီထီၣ်တဘ့ၣ်န့ၣ် လၢအနးလၢအထီတဘ့ၣ်န့ၣ်သု, လၢဒီဒီးနးန့ၣ် မၤသးလီၤဆီတစဲးဖိနီၤ ဘၣ်စ့ပၠးတစဲး ဒီန့ၣ်မၤသးဒီထူၣ်လံၤဖိ မ့မ့ၢ်လၢနးန့ၣ် နးဖးထီမးနီၤ, လၢပျၢၤလၢညါန့ၣ် ဝဲပကိးလၢနး မ့မ့ၢ်ခဲလီၤဒုးဒီခဲလၢာ်လီၤ, မ့ၢ်လၢညါန့ၣ် ပှၤကိးလၢနး တဲဝဲဒၣ်နးဖးထီ, တၢ်ကဘၣ်ဝဲဖဲန့ၣ်သၢပျၢ်, သၢပျၢ်ဘျဲၣ်ဒၣ်တိၢ်, တဘျီန့ၣ် တဲတသ့လၢၤဘၣ်, မိၢ်ဆိဖးဒိၣ်ဖးတူၢ်နၤန့ၣ် ထီၣ်ဝဲလၢသ့ၣ်ခံန့ၣ်, လၢသ့ၣ်တြၢ်ပူၤန့ၣ် ခိးတၢ်ဘၢဘၢ, ဆ့ၣ်နီၤပှၢ်ဖၢထီၣ်မီၢ်တဲသကိး, သ့ၣ်တခိၣ်န့ၣ် ပစီၤဒုး တထီထဲန့ၣ်ညါက့ၤဘၣ်, ထီၣ်ဝဲတဘံၣ်အဖိဒီးတုၤလီၤ, တဘျီန့ၣ် အသုသ့ၣ်တဲသကိးတၢ်ယၤခီ, ယၤခီယၤခီဖဲန့ၣ်တဘံၣ်အဖိဒီး, ပှၤဒီတကိးလၢန့ၣ်ခံဂၤန့ၣ်, တကိး, နၤတဂၤ, နတၢ်ဂ့ၤတၢ်ဝါဖးန့ၣ်နၤ ပှၤခးဘၣ်နၤလၢကျိ ဝ့ၢ်ပဝဲသၢဂၤညါဒီး ပှၤခးနၤလၢကျိ နတဘၣ်တၢ်နီတမံၤဒုး, ပှၤဟ့ၣ်လီၤသးနထဲကူက့တစဲးဖိယမး, တဘျီန့ၣ် မိၢ်ဆိဖးဒိၣ်ဖးတူၢ်နၤဒီးဖးတူၢ်နၤလီၤ, တၢ်တကိးသုမ့ၢ်လၢကီ ယထဲကူက့န့ၣ် ပဲ သုဘၣ်ဒီလီၤကၣ်သုသးနၢပှၢ်တဂၤတထံၣ်နီၤ သုခံဂၤန့ၣ်, ယကခးသု, သုကိာ်ပူၤဧါ သုကိာ်မ့ၢ်ဘူးမး ယကဟ့ၣ်သုထဲကူက့ လၢန့ၣ်ခံဂၤကိးလီၤမဲာ်လီၤဒုး အါအါထံချီဆၢနဟ့ၣ်နမၤယါ လီၤကီလၢၤဘၣ်, လီၤကီလၢၤဘၣ်, တလီၤကီလၢၤဘၣ်နၤ, နတဘျီန့ၣ်, အိၣ်ဖဲန့ၣ်တဘံၣ်အဖိန့ၣ်, တၢ်ဘှ့ၣ်လီၤဒ်နၤဧၢ, ကလံၤန့ၣ်အိၣ်ညါမးဂၢၢ်တုၤကျါ တၢ်ဘှ့ၣ်လီၤ မ့ၢ်တကံၤဖိဒွဲၣ်ဖိ, မၤတသီၣ်တသဲလၢၤဘၣ်, ပှၤဟ့ၣ်ဒီးဆဲးန့ၣ်, မိၤဆိဖးဒိၣ်ဖးတူာ်နၤသ့ၣ်ညါတဘျီဃီလီၤ. တဲဝဲဒၣ်သုသ့ၣ်သၢဂၤန့ၣ်, ကဲဒိၣ်ဖုဧၢ, တမံၤဂ့ၤတမံၤဂ့ၤ သုမ့ၢ်ထံၣ်တၢ်လီၤတိၢ်လီၤဆီ စံၣ်လီၤလၢသ့ၣ်ခီၣ်ထံးနီတဂၤတဂ့ၤအီၤ. သုစံၣ်လီၤလၢသ့ၣ်ခီၣ်ထံးဒုး သုသံလီၤ. တၢ်အဲၣ်သကိးတၢ်မ့ၢ်န့ၣ်တဘ့ၣ်အဖိလဲၣ်. လၢအဆံန့ၣ် တၢ်ဟဲသိးဖျဲးဖျး ဖျဲးဖျး ဖျဲးဖျး တၢ်ယီၢ်သ့ၣ်လၢအူသီၣ်န့ၣ် ဟဲဘူးထီၣ် ဘူးထီၣ် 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 တဘ့ၣ်အဃိန့ၣ် တၢ်ဟဲတုၤနၤ, တၢ်တနၤန့ၣ် တဘၣ်ကဒီးလၢလါကပီၤလီၤဆဲးခိၣ်ထံလီၤ. တၢ်တဘ့ၣ်လၢလါပဂဲၤဒံးဘၣ်. လါန့ၣ်ထီၣ်တက့ၢ်နာ်က့န့ၣ် တၢ်သုသ့ၣ်အိၣ်ဃီဒုးမၤသးသ့ၣ်ဖးဒိၣ်တခိၣ်န့ၣ် အတြၢ်အလၣ်တအါဘၣ်န့ၣ် ကွၢ်လီၤသ့ၣ်ခီၣ်ထံးဖျါလီၤ. မၤသးတၢ်လီၢ်တကွဲးန့ၣ် တဘျီန့ၣ် ဘူးထီၣ်ဘူးထီၣ်တုၤလၢခိၣ်ပီၢ်တဒံး, အဝဲကွၢ်ဝဲထံၣ်ဝဲလၢသထ့ဖုပှၢ်နၤ, သထ့ဖုပှၢ်မၤလၢမုၢ်နၤခီ 8 နၣ်ရံၣ် 9 နၣ်ရံၣ်ကလဲၣ်နၤ, တၢ်မၤမ့ၣ်အူဖးဆါဘၣ်နၤဧၢ, ပၢ်ကလံၤစီၤနၤ, အိၣ်ဖိဒိၣ်, အိၣ်ဖိဒိၣ်မိၤဆိ, သုမၤမနုၤလၢသ့ၣ်ခံလဲၣ် သုသၢဂၤလွံၢ်ဂၤန့ၣ်, ဒီးတမံၤဂ့ၤတမံၤဂ့ၤ ဟဲက့ၤပျၢ်ကၠိလီၤသးလၢသ့ၣ်ခီၣ်ထံးယဲၢ်လၢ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  သုဟဲတၢ်ဒီးအပှၤပှၤပှၤအကစၢ်ဘၣ်ဟဲပျၢ်သုခံယဲၢ်နၤဧၢ. တဘျီန့ၣ် သုသ့ၣ်သၢဂၤလွံၢ်ဂၤန့ၣ် အိၣ်ဃိဒိၣ်ဃဲ, တသီၣ်တသဲဘၣ်. မ့မ့ၢ်လၢပှၤဒီတကိးလၢန့ၣ်ခံဂၤဒုးကနၣ်ဝဲဒုး မ့ၢ်သထ့ဖုပှၢ်တဂၤမ့ၢ်အဟဲဃုအီၣ်အမဲာ်သၣ်ချံဟီနၤ, ဒီးလၢန့ၣ်ခံဂၤတၢ်တဲဝဲတၢ်လဲၤခီဖျိဒုးတအိၣ်ကဒီးထဲထဲန့ၣ်ဘၣ်နၤ ဘၣ်ဃးလၢပှၤတၢ်ဝံတၢ်နါလၢတၢ်လံၣ်တၢ်လီတၢ်လီတၢ်ဝ့ၤတကပၤန့ၣ်, အတဘျီန့ၣ် အဝဲခွဲးတ့ၢ်ဝဲဒၣ်မိၤဆိဖးဒိၣ်ဖးတူာ်တၢ်တဲတဲတဲ, ဝဲတခီတခီ, ဒီးပသထ့ဖုပှၢ်ဂၤအံၤ ထံချီဆၢအဟဲကိးတၢ်လၢ ဘူးထီၣ်လၢဖးဖီမုၢ်မ့ၢ် အဟဲဃုအဃံ အဟဲဃုအကွဲဃီဧါ. တဘျီန့ၣ် ပှၤကွၢ်ဃီမဲာ်တဘျီ ပှၤတသဲဘၣ်. အတဘျီဖိန့ၣ်ကိးနၤ, အိၣ်ဖိဒိၣ်, အိၣ်ဖိဒိၣ်, ပသုဆိကမိၣ်လၢယတထံၣ်သုဘၣ်တဂ့ၤ. သုပူၤထီၣ်မ့ၣ်အူသုမၤအီၣ်သုမၤအီ ယဟဲလၢတၢ်ဖီခိၣ်န့ၣ် ယကွၢ်ကၠိလီၤသုန့ၣ် မ့ၣ်အူခုၣ်ဖျါန့ၣ် သုကဘၣ်အိၣ်ဖဲသ့ၣ်တခိၣ်အံၤလီၤ. ဟဲတမံၤဂ့ၤတမံၤဂ့ၤဖဲလဲၣ်နၤ နမၤသီၣ်မၤသဲကလုာ်ယံၤသၢ, ပှၤမုၢ်ခံမုၢ်နၤကါအံၤ တၢ်မၤကဲထီၣ်ဒီးလၢသးမ့ၣ်အူနီၣ်တစဲးကွဲဖိဝဲဒၣ် တၢ်အိၣ်ဖှိၣ်ဒိၣ်သ့ၣ်တၢ်ကၢ်လံသ့ၣ် ပှၤကဟဲကထၢၣ်ယမိၢ်ယမိၢ်ထူမိၢ်ခွါ, မ့ၢ်ယတၢ်ဖိတၢ်လံၤလီၤမၢ်န့ၣ်လၢကျဲလဲၤကၠီ, ဟဲက့ၤနီၢ်ကစၢ်တဂၤဒီး အဝဲခီၣ်ခံခီလီၤ. တဲဒီးတဲ, တဲဒီးတဲ, ပှၤ, တဲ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 လီၤန့ၣ်န့ၣ် နတဘျီဖိတၢ်ဘှံးနၤ, အတၢ်ကိးကးဒီးဖဲန့ၣ်တဘျီဖိတၢ်ဘှံးလီၤန့ၣ်န့ၣ်, လၢသ့ၣ်ခီၣ်ထံးန့ၣ် တၢ်သီၣ် တၢ်သီၣ်ကသုသုကဖးဖး ကသုသုကဖးဖးနၤဧၢ, တၢ်သီၣ်ကသုသုကဖးဖး ကသုသုကဖးဖးတဘျီဖိန့ၣ်, အမိၤဆိဖးဒိၣ်ဖးတူာ်နၤ ဆဲးဒီးနၤကလၢာ်, မတၤဒုလီၤ မတၤဒုလဲၣ်, အဖးပျဲၢ်ကနၣ်ထံလီၤတၢ်ယီၤခီယီၤခီ လၢန့ၣ်ပှၤဃဲးလီၤတၢ်အစံကွီၤဧဲ, ပှၤတဂၤဃဲးလီၤစံကွီၤ တဘျီန့ၣ် ဖးပျဲၢ်ဂီၤက့ၤလီၤခီ မၤသီၣ်မၤသဲကလုၢ်တဂ့ၤနီၤ, ဖးပျဲၢ်ကရံးဒီးသးနးဂီၤက့ၤလီၤခီလၢဘၣ်ဘၣ်န့ၣ်, ပဒူးပဒ့းလီၤတၢ်မံၤ နံၤနူတဘျီဖိန့ၣ် လၢတ့ၢ်သ့ၣ်ခီၣ်ထံးန့ၣ် တၢ်သီၣ်ညါ ဟူးဖး ဟူးဖးဖး သီၣ်ညါဖံးဖူးဖူးဖးဖူးဖးဖူးဖူးဝဲန့ၣ်တဘျီဖိန့ၣ်, လၢသ့ၣ်ခီၣ်ထံးန့ၣ် တၢ်ကလုၢ်ကိးဖးသီၣ်ညါ အိ တၢ်ကိးသီၣ်ဖဲန့ၣ်တဘျီဖိဒီး လၢတၢ်ခိၣ်တၢ်ဃၢၤန့ၣ် နကလံၤန့ၣ်ဟဲအူဒီးဝဲဖဲန့ၣ်ကဖီဖီ ကဖီဖီန့ၣ်, မိၤဆိဖးဒိၣ်ဖးတူာ်နၤကနၣ်ဒုး တၢ်မၤဝဲဒုး ဘၣ်ကလိာ်ညါနၤ, တဘျီန့ၣ်ဖးပျဲၢ်ထးအုးဒီးဝဲတၢ်ဂီၤဖိလၢ အထၢၣ်ဖိတဒု, ထးအုးဒီးဝဲတၢ်ဂီၤဖိန့ၣ် တၢ်အိၣ်လၢကျီၢ်နၤ, အထၢၣ်ဒီးလၢကျီၢ်ဂီၤဖိတဒုန့ၣ် အတၢ်ကနဲဝဲဒၣ် နီၢ်ကံမုၢ်ဖဲန့ၣ်သၢဘိ, နီၢ်တလိၣ်ဖိကဒိးန့ၣ်လီၤလၢချံကဲးဖိ, အဝဲ အတၢ်ပှၤမၤလၢကျီၢ်ဂီၤဒံးဧါ, တဘျီန့ၣ် ပှၤနၢ် ဖးပျဲၢ်ရူပဒူးပဒ့းဒီးနံၤနူနံၤနူတဘျီဖိန့ၣ် အူလီၤဖဲန့ၣ်သၢထံၣ်ပူၤန့ၣ်, လၢသ့ၣ်ခံန့ၣ်ကွံာ်လဲၤညီဝဲ ပီ လၢကွံာ်လီၤတုၤလီၤတဲာ်လၢဟီၣ်ခိၣ်ခိၣ်န့ၣ် အိၣ်တၢ်ကိးညါဘၣ် အူဘီ အူဘီ ပၢ်ဒီးလၢအဝဲကျီၢ်ဖးတံၢ်ကျီၢ်ဖးဘီတဒုန့ၣ် တဘျီဖိလဲၣ်, သ့ၣ်ခီၣ်ထံးန့ၣ် တၢ်ခိၣ်တၢ်ဃၢၤဖဲန့ၣ် တၢ်သီၣ်ညါဘီဘၣ် ဘီဘၣ်, ဝ့ၢ်သ့ၣ်သီၣ်ညါကြီကြီကြီ ဝ့ၢ်ကျီၢ်ကိးဘီ ဝ့ၢ်ဘျၢၣ်ဝ့ၢ်တခံခွံ ပျ့ၤ တပျ့ၤတပျ့ၤတဘျီဖိဒီးတၢ်သီၣ်ညါ ဖီ ဖး ဖီ ပြူ ပူၤ ကျီၢ်တဒုန့ၣ် ကိးဖးသီၣ်ညါအူဘီ ကလုၢ်ဘှံးဒီးတဒုန့ၣ် ပိာ်လီၤညါမးထါ မိၤဆိဖးဒိၣ်ဖးတူၢ်နၤ ပဖျီထီၣ်ခိၣ်ညီ ဒီပုၢ်, မၤသံး မၤသံး, ပှၤဟ့ၣ်လီၤဝဲအသံးဖးပျဲၢ်အီလၢညါ ကြီကြီကြီ ထူၣ်ပျဲၢ်ထံ, ကပြုၢ်ပာ်ဖဲန့ၣ်အဂီၤဖဲန့ၣ်, အဖးပျဲၢ်ဘၣ်ဒိနၤဧၢ, တဘျီအဖိန့ၣ် တၢ်ဟဲက့ၤထီၣ်ညါဃီဃာ်ဃီဃာ်န့ၣ်, တၢ်ဟဲက့ၤကအုသီၣ်ညါ သ့ၣ်ကပၤသီၣ်ညါဃီဃာ် ဃီဃာ်ဃီဃာ်နၤဧၢ, မိၤဆိဖးဒိၣ်ဖးတူၢ်နၤကွၢ်လီၤ အ့ဟ့, နၤအံၤနကမၢ, ဖးပျဲၢ်တၢ်လံၣ်တၢ်ပျီၢ်ခံလၢဘၣ်ဘၣ်န့ၣ်, နတၢ်ပထးဂီၤဝဲအကျိန့ၣ် ဂီၢ်လီၤဂီၤကျိလံ. မ့မ့ၢ်လၢသုသ့ၣ်လၢနခံဂၤထံၣ်ဘူးထံၣ်ဘဲနီတဘျီဘၣ် ကွၢ်ဝဲပှၤတဂၤမနုၤလဲၣ်န့ၣ်, ပှၤဒီးတၢ်သီၣ်ထးဒီးဖျီတထံၣ်န့ၣ် မ့ၢ်မတၤဒုထူ မတၤဒုထူအသ့ၣ်ညါဘၣ်နၤ, အတၢ်တဲဝဲဒၣ်ပျၢ်လီၤဝဲအကျီၢ်တၢ်ဂီၤဖိန့ၣ် အကၠိကၢ်ပူၤတစဲးဖိနၤ မၤဝဲတၢ်လၢသ့ၣ်ခီၣ်ထံးအန့ၣ်တနၢၤဘၣ်နၤဧၢ. တဘျီန့ၣ် မိၤဆိဖးဒိၣ်ဖးတူၢ်နၤန့ၣ် ဂီၢ်လီၤဃီၤဝဲကျိန့ၣ်, ဖးပျဲၢ်ကိးဖးလၢကလုၢ်န့ၣ်, ပှၤသးပှၢ်တဲအိၣ်တၢ်န့ၣ်ခ့လီၤတဂ့ၤ, နတၢ်န့ၣ်ခ့နထံၣ်ခ့, နကဆီဒူနၤကွၢ်အိၣ်လီၤကွၢ်ထီၣ်လၢတဘျီ, လၢသ့ၣ်ခီၣ်ထံးန့ၣ် မ့ၢ်မနုၤလဲၣ်မနုၤလီၤသ့ၣ်ညါမးနၤတၢ်, အတၢ်တၢ်ဃဲၤလီၤဝဲဆံကွီၤန့ၣ်မ့ၢ်နီၤ တၢ်ဟဲထီၣ်တၢ်ဖိဝဲလၢသ့ၣ်ကပၤတၢ်သ့ၣ်ခီဒုတၢ်ဘ့ၣ်ဘူးန့ၣ်, အတၢ်ဘ့ၣ်ကၢ်ယါန့ၣ် ပှၤထီၣ်ဝဲတန့ၢ်ဘၣ်န့ၣ် ပကွၢ်တၢ်န့ၣ် မဲာ်သးချံနဲဝဲမီကဲသးအိၣ်ဂီၤအုကလးန့ၣ်, တထံၣ်န့ၣ် နမိၤဆိဖးဒိၣ်ဖးတူၢ်နၤဂီၢ်လီၤဝဲန့ၣ် မ့ၢ်မိၢ်လံမိၢ်ပှၢ်မနုၤမနုၤသ့ၣ်ညါဘၣ်နၤ, လိၤလံဧါ, လၢလိၤထံၣ်န့ၣ် တၢ်တၢ်ဖဲန့ၣ် မဲာ်သးချံကပီၤဂီၤကိၢ်ကလးကံၢ်ဆူန့ၣ်, ကံၢ်ဆူဝဲလဲၣ် အကဆူန့ၣ်, ဝံၤန့ၣ်လၢလိၤထံၣ်န့ၣ် ဖးပျဲၢ်ဖးလီၤထံၣ်န့ၣ် ကျိပာ်ထီၣ်ဖဲန့ၣ်တထံၣ်လံနၤဧၢနၤ အတုၤလၢကျိပာ်ထီၣ်ထံၣ်ဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ်လၢသ့ၣ်တီလိၤလၢန့ၣ်တခီန့ၣ်, တၢ်နံၤဖးထီၣ်ဝဲထံၣ်န့ၣ် ပၢ သီၣ်လီၤကလၢၤဝဲလၢနၢ်ပူၤန့ၣ်, တၢ်မ့ၢ်ဘၣ်ဝဲတၢ်န့ၣ် မ့ၢ်ဆူးမ့ၢ်ဆါထဲလဲၣ်တသ့ၣ်ညါမးနၤ တၢ်တုၤလၢနံၤဝဲကဲတဘျီဒု တမ့ၢ်လၢတၢ်အူသူၣ်အူဖးအဆူၣ်အဒံးဘၣ်. အဝဲသ့ၣ်ကပၤန့ၣ် တၢ်ဟဲထီၣ်ဘူးထီၣ်ထီၣ်ဘူးထီၣ်ထီၣ်, သီၣ်ညါမးဃီဃာ်ဃီဃာ်န့ၣ်, လၢအတကိးလၢန့ၣ်တရၢဒုဒီး ပၢနၢ်ကလ့ၢ်ဆါတၢ်ပှၤနံၤသီၣ်ဖးဒိၣ်ယါန့ၣ်, နတိတဲယၤနၢ်ပူၤကွၢ်လီၤဝဲပၢ ကလးကျီမံဧၢ မတၤဒုမဲာ်သးချံခံဖျၢၣ်လဲၣ် ထံၣ်ဘူးထံၣ်ဘဲဝဲနီတဘျီဘၣ်. တၢ်ဆီတၢ်ဂဲၤဖးဒိၣ်န့ၣ်, သရံနံၤကၢ်ချံကီးဝဲသးန့ၣ်, မ့မ့ၢ်လၢမိၤဆိဖးဒိၣ်ဖးတူၢ်နၤကွၢ်လီၤဝဲန့ၣ်, တၢ်တဒုမနုၤလဲၣ်, အတဘၢဘၢန့ၣ်ညါ, တဘျီန့ၣ် ဖးပျဲၢ်တၢ်အံၤလီၤကဒီးလိာ်ချံတၢ်, မၤဝဲလိာ်ချံတဖျၢၣ်လီၤတဘျီညါ တၢ်အံၤလီၤဝဲလိာ်ချံဃဲၤဃဲၤဝံၤန့ၣ်, ဘၣ်အံၤလီၤဝဲဒၣ်တၢ်မဲလၢကိာ်ဘိလိၤပကၠီၣ်ဖဲန့ၣ်တဘိန့ၣ် အတၢ်အိၣ်ဒီးတၢ်မဲဖဲန့ၣ်သၢဘ့ၣ်မးနီၤ. တၢ်မဲဖဲန့ၣ်သၢဘ့ၣ်ဒု မ့ၢ်မတၤဒုမဲမတၤဒုမဲတတဲဝဲက့ၤဘၣ်. မ့မ့ၢ်လၢအလီၢ်ခံန့ၣ် အိၣ်ညါမးတကမီၣ်တကမီၣ် ဖးပျဲၢ်ဘံထီၣ်ဝဲတတီၤ, ကျိပျီခိၣ်ထီန့ၣ် နတဘ့ၣ်အဖိန့ၣ်, အပဒူၣ်ပဒ့ၣ်ဒီးတၢ်နံၤနူၤနံၤနူၤနံၤနူၤန့ၣ် အူလီၤဖဲန့ၣ် အိၣ်ဖှါဖှါဖှါသၢထံၣ်န့ၣ်, ဖးပျဲၢ်တဲတၢ်လံ နၤဝဲဒုးမၤသံနဃၣ်နဃၣ်တသံနဃၣ်ကဂဲၤပျုၢ်, ကကဘီကဒီးတထံၣ်, အဂီၢ်လီၤကဒီးဝဲတဘျီညါမၤသးတၢ်ဘူးထီၣ်တစဲးဖိနၤ, ဂီၢ်လီၤကီးဝဲန့ၣ်, လိၤလံဧါ, လၢလိၤတထံၣ်န့ၣ် မိၤဆိဖးဒိၣ်ဖးတူၢ်နၤဖးလီၤတထံၣ်န့ၣ် ကျီပာ်ထီၣ်ကဒီးဖဲန့ၣ်တထံၣ်လံနၤဧၢနၤ အတုၤလၢကျီပာ်ထီၣ်ကဒီးထံၣ်န့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ထံၣ်ဃီန့ၣ် တၢ်လီၤတဖုညါ, ဖီလၢသ့ၣ်ခီၣ်ထံးန့ၣ်, ပှၤ မ့ၢ်တၢ်မနုၤလဲၣ်ပတသ့ၣ်ညါဘၣ်နၤ, ကိးဖးထီၣ်ဝဲတထံၣ်န့ၣ်, အတၢ်အုးဒၣ်လဲာ်လၢမိၤဆိဖးဒိၣ်ဖးတူၢ်နၤန့ၣ် ဘၣ်တူတၢ်ယၤနၢ်ပူၤက့ၤလီၤ. အတၢ်ကိးသီၣ်ဖဲန့ၣ်တဘံယၤဖိန့ၣ်တၢ်ဘှ့ၣ် မိၤဆိဖးဒိၣ်ဖးတူၢ်နၤနံၤထီၣ်ကမူၣ်ပူၤန့ၣ်, ပကၠီၣ်န့ၣ်က့ၤလံထီၣ်က့ၤဝဲလၢကိာ်ဘိလိၤ ပတၢ်အံၤလီၤက့ၤဝဲလိာ်ချံတၢ်အူတၢ်ပီန့ၣ်, နတၢ်ဟဲကၠီၣ်ဖဲန့ၣ်ဖျၢၣ် 10 10 ဘျဲၣ်ညါက့ၤ, ဝံၤန့ၣ်, ဖးပျဲၢ်တၢ်အံၤလီၤက့ၤဖဲန့ၣ်ဃဲဃဲဝံၤန့ၣ်, နခီကနၣ်တဃဲ, အဒိၣ်ဖုလၢနခံန့ၣ်, ဒိၣ်ဒိၣ်ဖု, ဝ့ၢ်တကိး, ဟ့ၣ်အ့ၣ် ဒီးမ့ၢ် ထံချီဆၢမတၤဒုးကိးတခါလဲၣ်, ဝံဃ့ၢ်ကလၤဟးလၢဒီး ပျံၤတၢ်နီတမံၤတဂ့ၤ, ယအိၣ်ဒီတဂၤညါ. အတဘျီန့ၣ်တုၤလၢတၢ်ဘှ့ၣ်တၢ်ဘှီၣ်နီၤ တၢ်အိၣ်ခီကဒီးတၢ်ဖဲန့ၣ်, ခီခီခီဒၣ်ဖဲန့ၣ်တဘံအဖိလဲၣ်, လၢယံၤန့ၣ်တၢ်ဟဲသိးဖျဲး, ဖျဲး, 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 ပှၤတၢ်ဟဲသိးတခါန့ၣ်, တၢ်ဟဲသိးဖျဲးဖျဲးန့ၣ် တၢ်ဟဲသိးဘူးထီၣ်, ဘူးထီၣ်, ဘူးထီၣ်, ဘူးထီၣ်တဘံအဖိလီၤဒီး နတၢ်တၢ်အုးလၢသ့ၣ်ခီၣ်ထံးနီၤ, မိၤဆိဖးဒိၣ်ဖးတူၢ်နၤကွၢ်ဝဲယၤခီယၤခီလၢကပီၤဒုးလၢကပီၤနၤ, ဘၣ်ဆၣ်နာ်က့တထံၣ်ဘၣ်နၤဧၢ, ဖးပျဲၢ်ကွၢ်ကွၢ်ကွၢ် ယၤခီယၤခီ, အတၢ်သိးလၢလီၢ်ခံဘၣ်, ကဲဃဲကဲဃဲနၤ, အဝဲတဘျံးဃီခိၣ်ကိးလီၤဝဲလၢလီၢ်ခံဘၣ်န့ၣ် နထံၣ်ဝဲလၢတၢ်နါတဒုန့ၣ်, တၢ်နါတဒုန့ၣ်, တၢ်တဲဝဲတၢ်ခီၣ်ဒ့အိၣ်တကပၤလီၤ. တဘျီန့ၣ် အတၢ်ဟးဖုဝဲကဲလဲၣ်ကဲလဲၣ်န့ၣ်, တဘျီန့ၣ်ဖးပျဲၢ်ခွါဒီး, အဝဲနီၣ်ဘၣ်လၢ ပှၤသူၣ်က့သးပှၢ်တၢ်ကတိၤ အဘၣ်ဃးလၢတၢ်ဝံတၢ်နါလၢအခီၣ်ဒ့အိၣ်တခီလၢဟးဖုကဲလဲၣ်ကဲလဲၣ် ကိးလၢတၢ်နါကီၢ်ကီၢ်နၤဧၢ. တဘျီန့ၣ် ဖးပျဲၢ်တဲဝဲအတကိးန့ၣ်, တကိးတကိး, သုထံၣ်ဘၣ်တၢ်နါန့ၣ်ဆီငဲဧါ, တၢ်နါန့ၣ်ဆီငဲ. တၢ်ထံၣ်လီၤဆီဖိန့ၣ်တဲမနုၤဒ်လဲၣ်, တၢ်နါန့ၣ်ဆီငဲန့ၣ်ဆီငါ. ပှၤသူၣ်က့သးပှၢ်တဲဝဲတၢ်နါကီၢ်ကီၢ်သုထံၣ်ဘၣ်ဘျီဘျီယၤ, သုမ့ၢ်တထံၣ်လီၤဘၣ်န့ၣ် ကွၢ်န့ၣ်န့ၣ်, ဒိၣ်ဖုလၢန့ၣ်တရၢန့ၣ် ကွၢ်လီၤဝဲန့ၣ်န့ၣ်, အဝဲတၢ်နါကီၢ်ကီၢ်န့ၣ်, နတၢ်ဖုသံပျီၢ်ဂီၤထံၣ်ဘၣ်ဝဲနီတဘျီဘၣ်နၤဧၢ. နတဘျီန့ၣ် ဘၣ်ဒီးတၢ်နါကီၢ်ကီၢ်တဒုန့ၣ်ထံၣ်ဝဲသုသ့ၣ်က့ၤ, ကိးတၢ်လၢသ့ၣ်ခံန့ၣ် ကိးယၤ, ဝဲဒ်သိးလၢဘၣ်သးအီၣ်တၢ်တၢ်ခီၣ်ဒ့မ့ၢ်အိၣ်ခံခီဒုး, ကဟဲထီၣ်ဘၣ်ဆၣ်န့ၣ် ခီၣ်ဒ့အိၣ်တခီလီၤဒုး, ဟဲထီၣ်ဝဲတအါယၤ, တၢ်နါကီၢ်ကီၢ်လၢတမ့ၢ်ပှၤထီၣ်သ့ၣ်ဖိဝဲနီၤ, မၤဘၣ်န့ၣ်, တဘျီန့ၣ်တၢ် မိၤဆိဖးဒိၣ်အတကိးတဂၤန့ၣ်သု, ဖးသံကစၢ်ဂၤန့ၣ်သု, ပှၤတဂၤန့ၣ်တၢ်တနီၤထၢၣ်သးကဒီးက့ၤဘၣ်, မ့မ့ၢ်လၢမိၤဆိဖးဒိၣ်ဖးတူၢ်နၤခီန့ၣ်, လၢန့ၣ်ခီဒုး ဖးပျဲၢ်ခီဒုး ဆိကမိၣ်လၢကမၤလံလါထီၣ်သးတစဲးဖိနၤ, အဝဲဆိကမိၣ်လၢကမၤလံလါထီၣ်သးတစဲးဖိန့ၣ် ဂီၢ်လီၤဝဲအကျိလံ. အကျိခီဒုးတမ့ၢ်လၢအတၢ်အိၣ်ဒီးအသူၣ်သမူသးသမူတၢ်အူတၢ်ပီနီတမံၤဘၣ်, ကျိမုၢ်ဆ့ၣ်မုၢ်ဂီၤလီၤ. ဂီၢ်လီၤဝဲလံ. အတၢ်မ့ၢ်သးတၢ်နါကီၢ်ကီၢ်ဒုန့ၣ်ခီဒုး, ပှၤဂီၢ်လီၤကျိန့ၣ် အဝဲထံၣ်ဝဲန့ၣ်မၤယၤ ဘၣ်သးအီၣ်တၢ်န့ၣ်, အတၢ်မ့ၢ်သးလၢမိၤဆိဖးဒိၣ်ဖးတူၢ်နၤခီ တထံၣ်ဝဲဒၣ်ဒိၣ်ဖုဂီၢ်လီၤကျိန့ၣ်, လၢန့ၣ်ပာ်ဂီၢ်လီၤကျိတီတီ တၢ်နါကီၢ်ကီၢ်တဒုန့ၣ် သးနါပှၢ်တၢ်လၢအတကိးလၢန့ၣ်ဂၤဒုး ဆိကမိၣ်လၢကပျးထီၣ်မၤဃံမဲာ်သးတကဲယံၤမး. အဂီၢ်လီၤဃဲၤဝဲတီတီ တၢ်နါကီၢ်ကီၢ်တဒုန့ၣ် သးနါပှၢ်န့ၣ် ဖးပျဲၢ်ခိးဝဲလီၤထံၣ်န့ၣ် ကျီပီဒီးဖဲန့ၣ်တထံၣ်လံနၤဧၢနၤ. တုၤလၢကျီပီဒီးထံၣ်ဃီန့ၣ်, သ့ၣ်တီလိၤန့ၣ် ဘျါအ့ၣ်ခုၣ်လံလူဝါကလၢ်ပာ်လၢဒဲဖိကၠီၣ်ပူၤန့ၣ်, လၢန့ၣ်တခီန့ၣ်တၢ် အသုသ့ၣ်သၢဂၤန့ၣ် ပဖးအုးသံပျီၢ်ဂီၤထံၣ်န့ၣ် အမၤတကဲလၢကလီၤတခိးဝဲလီၤလၢသ့ၣ်ခီၣ်ထံးယါ. မ့မ့ၢ်လၢတၢ်နါကီၢ်ကီၢ်တဒုန့ၣ်, ပှၤခးဘၣ်အီၤဒီးကျိန့ၣ်, နဖးပျဲၢ်ဖျီထီၣ်ခိၣ်ညါ ကၠိတလိခရးဖီၣ်ဖီၣ်, ဝဲတခီ, ဝဲထံချီဆၢဖိနခးမနုၤလဲၣ်, တၢ်ဒဲးဘး ဒီးဘၣ်လီၤ. တဘျီန့ၣ် နတၢ်မိၤဆိဖးဒိၣ်ဖးတူၢ်နၤန့ၣ် တၢ်ယၤညါမးတကိးတဂၤန့ၣ် ခိၣ်သးဃံသီၣ်ကျါ, တၢ်တဲအီၤပှၤပျုၢ်ဧၢ, ထံၣ်ဒီးကၠီန့ၣ်ဒီးကွၢ်ကွၢ်တဘျီသု, နလဲၤခးအပှၢ်နၤတဂၤကသးလၢာ်, အတကိးတဂၤဒီးတၢ်တကိးက့လီၤ. နခးဝဲတၢ်နါကီၢ်ကီၢ်န့ၣ် တမ့ၢ်တၢ်သံဧါ, ခးဆါဝဲမး, ကဲထီၣ်လၢခးဆါဝဲန့ၣ်, တၢ်နါကီၢ်ကီၢ်န့ၣ် ဟဲတခွ့ညါကဲလဲၣ်ကဲလဲၣ်လၢ ပၢ်ပကိးဖးညါဝါ, ဝါ, တၢ်ဘံၣ်အဖိန့ၣ် မ့ၢ်တၢ်ခိၣ်တၢ်ဃၢၤသ့ၣ်ညါဘၣ်နၤ တၢ်ဟဲညါ, ကဲလဲၣ်ကဲလဲၣ်ကဲလဲၣ် တၢ်ဟဲကိးညါ, ပှၤတၢ်ဒီဒီတၢ်ဖှဲးန့ၣ် မဲာ်သးချံန့ၣ် ကပီၤညါမးဂီၤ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 န့ၣ် ပှ့ၤဟဲညါမးကဲလဲၣ်ကဲလဲၣ်ကဲလဲၣ်န့ၣ် အိၣ်ညါမးလၢအဒု 20 30 40 45 60 80 100 န့ၣ် သ့ၣ်ခီၣ်ထံးန့ၣ် တၢ်သုသ့ၣ်ကွၢ်လီၤဝဲ သံသူၣ်ဧၢ, တၢ်တဲဝဲတလီၤဆီဒီးပှၤသ့ၣ်မုၢ်သံၣ်ဘိဘၣ်, နတၢ်နါကီၢ်ကီၢ်တဒုန့ၣ် အဖှဲးစံသု, ဟဲ, မ့မ့ၢ်လၢမိၤဆိဖးဒိၣ်ဖးတူၢ်နၢ်ကွၢ်လီၤဝဲဒီး နကပၢၤလီၤ အတကိးတဂၤတၢ်ဒီးမၤတဘၣ်ဘၣ်, ကဲထီၣ်သးတဘျီတခီၣ် အဝဲတမၤလၢသကိးတၢ်နီတမံၤလၢၤက့ဘၣ်, အဒွးဝဲဒုးတၢ်တမူတကိးဒုးတၢ်မၤဘၣ်န့ၣ်, ပပာ်ဒ့ပာ်ကမၣ်ဝဲဒၣ် ပာ်တသ့ဘၣ်တၢ်မ့ၢ်သးမ့ၢ်လၢ သထ့ဖုပှၢ်ပျဲၢ်လၢန့ၣ်ခံဂၤဒုး, တခီဧၢ, မၤစၢၤလိာ်သးသ့, တၢ်နါကိးကိးနၢ်ဟူဘၣ်လၢအမံၤလီၤ, ထံၣ်ဘၣ်နီၢ်ကီၢ်ဝဲဂီၤကပြုၢ်ပာ်ဒုး, တၢ်တနၤညါဒုးစံ, မ့ၢ်တထီၣ်လူဘၣ်ဘၣ်ဒုးစံ, မိၤဆိဖးဒိၣ်တၢ်တဲအီၤအံၤ ဒိၣ်ဖု တကီၢ်, နဲဒၣ်နတခွ့တခီၣ်ဒီးယၤဒီးမ့ၢ်နသူၣ်ပျံၤသးဖုးတၢ်တဘၢဘၢနညါအံၤ ယအိၣ်ဒီဂၤညါ, ယအိၣ်ဒီးယအိၣ်လဲၣ်, ဖးပျဲၢ်ထးအုးဒီးဝဲကဒီးတၢ်လၢပနၢ်တၢ်ဂီၤဖိတဒုနၤဧၢ, အတၢ်ဂီၤဖိဒုးဘၣ်ဃးလၢအတၢ်အိၣ်ဒီးအသးသမူဒုးကအိၣ်နၤ, ဘၣ်ဆၣ်နာ်က့န့ၣ် အဝဲဟဲကၠီၣ်ဝဲအဒုတအါဘၣ်, ဟဲကၠီၣ်ဝဲဒၣ် အတၢ်ဂီၤဖိန့ၣ်အိၣ်ဒၣ်ကျီၢ်တၢ်ဂီၤဖိတဒု, ပနၢ်တၢ်ဂီၤဖိတဒု, အတၢ်မဲာ်သးမ့ၢ်လၢကျီၢ်တၢ်ဂီၤဖိလၢအဝဲဟဲကၠီၣ်ဝဲတဒုန့ၣ် အတၢ်ဟးဂီၤလံမ့ၢ်နီၤ, အတၢ်အိၣ်လၢကျီၢ်တဒုဒီးဘီၣ်သိၣ်တဒုဒံး, တဘျီန့ၣ် နဖးပျဲၢ်ထးအုးထီၣ်ဝဲဒၣ်လၢ ကျီၢ်တၢ်ဂီၤဖိ, ပနၢ်တၢ်ဂီၤဖိန့ၣ်, ကိးအံၤလီၤဝဲလၢဟီၣ်ခိၣ်န့ၣ် တၢ်ကတၢၢ်လီၤတံၢ်လၢဟီၣ်ခိၣ်န့ၣ် ပကိးညါမ့ၢ်ဝါ, တၢ်နါကိးကိးတၢ်န့ၣ် ပကိးဖးညါဝါ, ဝံပာ်ဝါတခွ့န့ၣ်ခံခူလံ, တၢ်ပျဲဒီးတပျဲပှၤပနၢ်တၢ်ဂီၤဖိဒီး ပဘျၢၣ်တဘျၢၣ် ဘျၢၣ်တဘျၢၣ်လၢန့ၣ်ကစၢ်န့ၣ်, ထးခိၣ်န့ၣ် ပဟူညါမးန့ၣ် ပှၤတပျဲ တပျဲတပျဲခံခူ, အမၤသးပနၢ်တၢ်ဂီၤဖိဒီးအတၢ်ကၠိဆူတစဲးဖိနၤ ဝါဘျၢၣ်တဘျၢၣ်, ဘျၢၣ်တဘျၢၣ်ဘျၢၣ်, ဘျၢၣ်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  တၢ်တဲဝဲဒီဒီတနၣ်ရံၣ်အတီၢ်ပူၤန့ၣ်, ပှၤ မ့မ့ၢ်လၢသုသ့ၣ်ကွၢ်ဃီၤဝဲဒုးကလၤဧၢ, မိၤဆိဖးဒိၣ်ဖး တူၢ်နၢ်န့ၣ်သု, ကပၢၤမိၢ်ပှၢ်လီၤမၤက့ၤလီၤ. အတၢ်မ့ၢ်သးပနၢ်တၢ်ဂီၤ ပှၤပနၢ်တဒုန့ၣ် ကၠိဆူနၤဒီးတဲဝဲ, ဘျၢၣ်န့ၣ်သ့ၣ်ဖိဝၣ်ဖိနဲစုဒ့ခီၣ်ဒ့တပှၢ်လိာ်အီၤထဲလဲၣ်ကၠီ, အဘျၢၣ်ဝဲသံကၠီ, ဘျၢၣ်သံန့ၣ်, ဖးပျဲၢ်န့ၣ်ယါ အဝဲမးပှၤကိးလၢဖးတူၢ်နၢ်ပျဲၢ်န့ၣ်, တဲကတၢၢ်ဒီး, နၤလၢ တၢ်တပာ်သူၣ်ပာ်သးန့ၣ်, မ့ၢ်ဘီၣ်သိၣ်တဒုန့ၣ် ပအိၣ်ဟဲကျဲဖျဲးသ့ၣ်ညါဘၣ်နၤ ပဟဲတၢ်ဖိညီထီၣ်ဝဲလၢပနၢ်တဒုန့ၣ် ကီၢ်ကျၢၢ်ခံန့ၣ် ကဲဘူၣ်ဆီၣ် လၢကဲဘူၣ်ဆီၣ်န့ၣ် ဖးပျဲၢ်ကွၢ်လီၤ ဟ့ၣ်, ဘီၣ်သိၣ်ဂီၤက့ၤ ကလးတဒုဟဲကျဲဖျဲး, နထံၣ်န့ၣ် ပှၤပနၢ်တဒုန့ၣ် ဆဲးဆိသးလံ. လၢန့ၣ်ဘီၣ်သိၣ်အံၤတဲလီၤကီၢ်ကျၢၢ်ခံ ကၠူၣ်စုမဲာ်ကၠီလီၤ ကၠူၣ်ခီၣ်မဲာ်ကၠီလီၤ ကၠူၣ်ဘုဆီန့ၣ် ပှၤပနၢ်တဒုန့ၣ် ပာ်ခွဲးခွါန့ၣ်, ငွဲၢ်လူၤဒီးငွဲၢ်လူၤငွဲၢ်လူၤ ပှၤဘီၣ်သိၣ်တဒုန့ၣ် တလီၤတဲာ်ဘၣ်နၤ, အမ့မ့ၢ်လၢအကစၢ်န့ၣ် ပှၤပဒူၣ်ပဒ့ၣ်ဒီးန့ၣ် တပျ့ၤ, တပျ့ၤတပျ့ၤန့ၣ် ပှၤတလီၤတဲာ်ဘၣ်တလီၤတဲာ်ဘၣ်နၤ, တၢ်အံၤအံၤအတၢ်ဖဲန့ၣ်တဘ့ၣ်အဖိန့ၣ် တၢ်ပနၢ်တဒုန့ၣ် တၢ်အိၣ်ဒၣ်သွံၣ်အထံက့ၤမး, တၢ်အူတၢ်ပီအကၠိမ့ၢ်ဂ့ၤန့ၣ်, အတၢ်ယူၤထုးပသံဝဲကီၢ်ကျၢၢ်ခံထူၣ်န့ၣ် သီၣ်ညါမးဖရူၣ်န့ၣ်, ပနၢ်တဒုန့ၣ် အလီၤအီၣ်ကလီညါမးဘီၣ် ဘီၣ်သိၣ်န့ၣ် အဲၣ်လီၤညါမး ကၠိကၠိအ့ၣ်ယူၤထးအုးန့ၣ် မ့ၢ်ကိာ်ဘိဖဲန့ၣ်သီၣ်တဲာ်ထးအုးအါအါ, နတဲတသ့လၢၤဘၣ်, အတဘ့ၣ်အဃိန့ၣ် အတၢ်ပီၣ်န့ၣ်ညါမးထါ မိၤဆိဖးဒိၣ်ဖးတူၢ်နၢ်ဖျိးညါဖဲလီၢ်ခံဖဲန့ၣ် ခံကုသၢကုဝ့ၢ်ကိးအူလီၤထံၣ်န့ၣ်, တဘျုးထံဂီၤကပြုၢ်ပာ်, တဘျီန့ၣ် နဖးပျဲၢ်ဂၢၢ်ထီၣ်ညါကပံာ်ပံာ်ကပၤပၤ ဖးပျဲၢ်ဘၣ်ဒိလၢအဒွဲပူၤ တၢ်ဝဲသူတၢ်ကန့ၣ် ဘၣ်ဒိမး တၢ်တရၢန့ၣ် နသူဘၣ်ဒိနကစၢ်လီၤ မ့ၢ်ကၠိမ့ၢ်တဆူၣ်ဘၣ်တၢ်မၤနၤမ့ၢ်နၢၤန့ၣ် တကီ မၤထံသးဖှံ မၤထံသးဖှံ, ပှၤဟ့ၣ်လီၤကသံၣ်ဂံၢ်ဘါဖးပျဲၢ်ယၤလီၤဝဲ ကြီ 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 ကြီန့ၣ် ပှၤမူၤဒိးထီၣ်န့ၣ်လီၤ, ပှၤဖးန့ၣ်မ့ၢ်မူၤလီၤဒုးဘူၣ်တၢ်ခဲလၢာ်လီၤ, ဖးပျဲၢ်ကွၢ်လီၤဘီၣ်သိၣ်န့ၣ် ဒီးမ့ၢ် နတဘၣ်ဟဲအံၤသံလၢ အတၢ်န့ၣ်ယဘၣ်တ့နၤတၢ်နီၤ, ဘီၣ်သိၣ်န့ၣ်တနၢ်ပၢၢ်ပှၤကူပှၤကညီ နပာ်ကိးဖးလၢသ့ၣ်ခံန့ၣ် ဝဲဖးပျဲၢ်ဘီၣ်သိၣ်တၢ်နီၢ်ဒိၣ်ဒု ကညါ ကၠိမိၢ်ကၠိမိၢ်တခွဲန့ၣ်ညါ ကၠိ ပဂီၤထီၣ်ပှၤဒဲဖိကၠီဘူၣ်ကတုၤလီၤတလ့ၢ်ညါ ကၠိလၢသ့ၣ်ခီၣ်ထံးန့ၣ် အတၢ်ခွဲတၢ်ကဒီး ကၠိ ဝဲပဂီၤထီၣ်ဒီးပီထီၣ်အ့ၣ် ဟ့ၣ်နမၤတကဲလၢကတုၤယါ တဘျီန့ၣ်သုသ့ၣ်န့ၣ် အါခါဒီး သုသ့ၣ်ဂီၢ်လီၤခီၣ်ကျိန့ၣ် ခွဲးလီၤကျီကျါ ကျီကျါန့ၣ် ပှၤခးတထီၣ်နီတဂၤဒီး မိၤဆိဖးဒိၣ်ဖးတူၢ်နၢ်န့ၣ် သုတရၢန့ၣ် သုမၤဒီးသုကျိသုဝး အဝဲဟ့ၣ်လီၤဝဲအလိၣ်ချံဖဲန့ၣ် ဂၤဖျၢၣ်ဂၤဖျၢၣ်န့ၣ် နတဘျီန့ၣ် အသကိးတရၢန့ၣ် အတဲတသ့လၢၤဘၣ် တၢ်အံၤလီၤဝဲလိၣ်ချံဖဲန့ၣ်သၢဖျၢၣ်လၢ မိၤဆိဖးဒိၣ်ဖးတူာ်နၤဟ့ၣ်လီၤန့ၣ်, ကဲဒိၣ်ဖု, ဘီၣ်သိၣ်တဒုနသုစါတထံၣ်ဧါ, အဟ့ၣ်လီၤလိာ်ချံဖဲန့ၣ်သၢဖျၢၣ်တဘျီန့ၣ် သုသ့ၣ်သၢဂၤန့ၣ် ပှၤတ့ၢ်လီၤဝဲဝံၤဂီၢ်လီၤဝဲကျိက့ၤလီၤ. နတဘျီဖိဒီး, ဘီၣ်သိၣ်န့ၣ်ဟဲထီၣ်ကဒီး တူၢ်တူၢ်တူၢ်လၢတၢ်ခိဝ့ထီၣ်ကဲဘူးလၢသ့ၣ်ကပၤကၠူ လၢတချုးလီၤတဖိဒံးဘၣ်န့ၣ် ပာ်ဂီၢ်လီၤကျိတၢ်တီ မဲာ်ပာ်ခိၣ်ဒီးမဲာ်ပာ်ခိၣ်ဖဲန့ၣ်သၢပျီန့ၣ် ပာ်ခိၣ်ဝဲလီၤတထံၣ်န့ၣ် ကျိပာ်အိၣ်ဒီးဖဲန့ၣ်သၢထံၣ်လံနၤဧၢနၤ. အတုၤလၢကျိပာ်အိၣ်ဒီးသၢထံၣ်ဖဲန့ၣ်တဘျီဃီန့ၣ်, ဘီၣ်သိၣ်တဒုန့ၣ် တၢ်တဲဝဲပာ်လီၤအီထီခိၣ်တပူၤလၢ သ့ၣ်ခီၣ်ထံးလၢချၢဃံန့ၣ် သီၣ်ညါအပူၤန့ၣ် ပှ့ၤပာ်ကိးဖးငွဲၣ်လူၤထံၣ်န့ၣ်, ပှၤအံၤတၢ်တဲဝဲဘၣ်ဒိန့ၣ် ပာ်ကိးဖးန့ၣ် ဟဲထီၣ်စံၣ်ကဒီးလံနၤဧၢ. တၢ်မ့ၢ်သးတဘျီညါဝဲတခွ့ဖုတစဲးဖိနၤ တဘျီန့ၣ်ဘၣ်ဃးလၢမိၤဆိဖးဒိၣ်န့ၣ် ပှၤဖးတူၢ်နၤကိၢ်လူၤတရၣ်, နဘီၣ်သိၣ်တဒုဖဲလဲၣ်နၤ, တဘျီန့ၣ်, အနဖးပျဲထးအုးဒီးဝဲဘီၣ်သိၣ်တၢ်ဂီၤဖိလၢအထၢၣ်ပူၤတဒုနၤ, ဟဲ, မၤလၢတဂ့ၤ ယကမၤတထံၣ်, ကွၢ်ဝဲဘီၣ်သိၣ်တဒုန့ၣ် အတၢ်ဘၣ်ဒိမးလီၤ. တဘျီန့ၣ် ဖးပျဲထးအုးဒီးဝဲဘီၣ်သိၣ်တၢ်ဂီၤဖိလၢအထၢၣ်ပူၤန့ၣ် ရူးတၢ်တၢ်အူတၢ်ပီနံၤနူနံၤနီၢ်ကွံာ်လီၤလၢ သ့ၣ်ခီၣ်ထံးန့ၣ် ဝ့ၢ်လၢတဖျးမဲာ်တီၢ်ပူၤန့ၣ် လီၤတဲာ်တုၤကဲထီၣ်ဘီၣ်သိၣ်ဖးဂီၤ ဘီၣ်သိၣ်ဖးတ့ၢ်တဒုန့ၣ်, ကဘၣ် 17 ပျၢ်န့ၣ်, ဘီၣ်သိၣ်လၢပျၢၤလၢညါဒိၣ် နတၢ် 17 ပျၢ်န့ၣ်, အဝဲလူၤ အဲၣ်ထုးဝ့ၢ်ယူၤထုးကၠီထုးဝ့ၢ်ယူၤ အဲၣ်ဒီးအံၤ အံၤဝ့ၢ်ဘီၣ်သိၣ် အံၤလီၤသးဖဲန့ၣ်တဲတသ့လၢၤဘၣ်. နသီၣ်လီၤကလၢာ်လၢပှၢ်ဝဲန့ၣ်တဘျီဖိဒီး, ဘီၣ်သိၣ်လၢဘၣ်ဒိတဒုန့ၣ်တၢ်သံ, သံဖဲန့ၣ်အိၣ်ညါမးဘီကဲလၢ မိၤဆိဖးဒိၣ်ဖးတူၢ်နၤန့ၣ်နီၤ ယဲလံကူ ယဲလံကူ, ဖးပျဲၢ်အူသူၣ်အူဖးလီၤက့ၤဝဲစုဒ့ခီၣ်ဒ့ဝံၤန့ၣ် အူလၢအူဖှၣ်န့ၣ်, ဘီၣ်သိၣ်တဒုန့ၣ်ပိၢ်ထီၣ်ထီၣ်ဂူၤ, ဟဲက့ၤလီၤတဲာ်လၢ စုဒ့လီၤန့ၣ်, ဖးပျဲၢ်နမွဲ ပှၢ် ထံဆး, အဘီၣ်ဒီးက့ၤဆွံလီၤဝဲလၢအထၢၣ်ပူၤန့ၣ် တဘျီန့ၣ်, အဖးပျဲၢ်ကွၢ်လီၤက့ၤဝဲလိာ်ချံန့ၣ် အတၢ်အိၣ်တ့ၢ်က့ၤသၢဖျၢၣ်, လွံၢ်ဖျၢၣ် ယဲၢ်ဖျၢၣ်လီၤ. ကွၢ်လီၤက့ၤအတၢ်အိၣ်တ့ၢ်တအါလၢၤဘၣ်, အတၢ်အိၣ်တ့ၢ်ဖဲန့ၣ်သၢဖျၢၣ်လွံၢ်ဖျၢၣ်လီၤဒီး ညီလၢၤဝဲလဲၣ်. အတဘျီန့ၣ် နမ့မ့ၢ်လၢအဒိၣ်ဖုအတကိးဖဲန့ၣ်သၢဂၤန့ၣ် တၢ်အံၤလီၤက့ၤကျိဃဲၤဃဲၤန့ၣ် ဝ့ၢ်ကွၢ်လီၤဝဲဒီးတၢ်သံတရၢန့ၣ်ဒုး ဘၣ်ဃးလၢတၢ်ဝံတၢ်နါန့ၣ်သံလီၤကတြၢၤန့ၣ် အဝံၤတဘျီန့ၣ် အသုသ့ၣ်န့ၣ်ဒီဒီတနၤမုၢ်ဝါန့ၣ် တမံဘၣ်နီတစဲးဘၣ် တုၤလၢဂီၤခီကၠါအံၤလီၤထံန့ၣ် နကွၢ်ဒီးဂ့ၤ, ဘီၣ်သိၣ်ဒီးသံဖဲန့ၣ်တဒု, တၢ်ဖးဒိၣ်တဒုန့ၣ်ခီဒုး လၢခးဝဲတတၢတဒုန့ၣ် အတၢ်တသံတထံၣ်ဘၣ်, အမိၢ်ပှၢ်ဘၣ်. မ့မ့ၢ်လၢတၢ်နါကီးကီးဒုးနကွၢ်ဘူးဝဲလဲၣ်, လီၤကတြၢၤ. တဘျီန့ၣ်အသုသ့ၣ်နံၤထီၣ်ကမူၤ, အဝဲဒုးကဘၣ်လဲၤဆဲးဆူညါဒံး. တဘျီန့ၣ်အသုသ့ၣ်န့ၣ်လဲၤကဒီးဝဲဆူညါန့ၣ် ပှၤသုသ့ၣ်န့ၣ်လဲၤလဲၤတၢ်ဒီဒီတၢ်နံၤမုၢ်ထူၣ်န့ၣ် လဲၤတိဝဲလၢလ့ဖးဒိၣ်လ့ကအီလၣ်ဖဲန့ၣ်တလ့. ပှၤကွၢ်ဝဲလ့ကအီလၣ်တလ့န့ၣ် တၢ်လီၤသူကီးမဲာ်ခဲ ဘၣ်ဆၣ်သနာ်က့န့ၣ် အတၢ်အိၣ်ဒီးအပူၤတပူၤနၤဧၢ, အမိၤဆိဖးဒိၣ်ဖးတူၢ်နၤကွၢ်ဒီး ဒိၣ်ဖုသ့ၣ်ဧၢ, အဝဲန့ၣ်တၢ်ဝဲန့ၣ်တမ့ၢ်ပတၢ်လဲၤဘၣ်. တမံၤဂ့ၤတမံၤဂ့ၤဒ်တဘူးတယံၤ ပကဘၣ်တဲထီၣ်ဒဲဖိကၠီဖဲလီၤ. အမ့မ့ၢ်လၢဒဲဖိကၠီလီၤလံၤလီၤန့ၣ် ဃိလီၤက့ၤကၠီနၤ. အတဘျီန့ၣ်သုသ့ၣ်န့ၣ် မၤအီၣ်မ့ၤမၤအီၣ်ထံ ပှၤအီၣ်မ့ၤအီၣ်ထံဝံၤန့ၣ် နတၢ် တၢ်ဟဲတၢ်ဒုးတၢ်ဒီတနံၤကျဲညါက့ၤ, ဟဲဒုးတမံၤလၢဟးချ့ဘၣ်, ဟးဝဲကဘှၢကဘှၢယါန့ၣ်မး. အတဲထီၣ်ဝဲဒဲဖိကၠီဝံၤနီၤ အီၣ်မ့ၤအီထံအိၣ်ဘူးအိၣ်သါဝံၤန့ၣ် ပှၤထီၣ်ဝဲလၢသ့ၣ်ခံနီၤ. တၢ်တနံၤညါလၢဟဲလၢကျဲန့ၣ် တၢ်လီၤတိၢ်လီၤဆီထိၣ်တပှ့ၤလံာ်တပှ့ၤတၢ်တသီၣ်တသဲနီတမံၤလၢၤဘၣ်. တဘျီန့ၣ် နသုသ့ၣ်ထီၣ်တုၤလၢသ့ၣ်ခံန့ၣ် ဆ့ၣ်နီၤအီမီၤခွါတဲသကိးတၢ်ယၤခီ, ယၤခီ ယၤခီ, ယၤခီန့ၣ်, ပှၤတဲ တဲတဲလၢန့ၣ် တၢ်ဒီဒီတနံၤတမံၤဘၣ်တဂဲၤဘၣ်ဘျီန့ၣ် နလီၤဘှံးလီၤတီၤဒီး အသုသ့ၣ်တီၢ်လီၤတမံၤ ကမၤဘၣ်သးကိးဂၤဒဲးန့ၣ်, တၢ်သုသ့ၣ်န့ၣ် မံကမၤသးန့ၣ်မ့ၢ်ပှဲၤနၣ်ရံၣ်ပှဲၤနၢ်ဖီလဲၣ်သ့ၣ်ညါဘၣ်. မ့မ့ၢ်လၢ မိၤဆိဖးဒိၣ်ဖးတူၢ်နၤန့ၣ် ပှၤဖးပျဲၢ်န့ၣ် အခီၣ်ဒ့လဲၤညါမးချံချံ, ချံချံ, ချံချံန့ၣ်, အတဘျီန့ၣ် ဖးပျဲၢ်န့ၣ် နီၣ်တသးလၢခိကဒၢဒၢ, ကဒၢဒၢ, ကဒၢဒၢန့ၣ် ပှၤအဝဲနီၣ်တသးလၢခိန့ၣ် ဒ်သိးလၢနါကထီလီၤဒီးလၢတၢ်နီၣ်တၢ်ဃၢ လီၤဒီတကၠိၢ်က့ၤ အဖါပျဲၢ်ကၠီဒီးဝဲအမဲာ်သၣ်ချံန့ၣ်တန့ၢ်ဘၣ် ဘၣ်ဆၣ်နာ်က့ နၢ်နၢ်ကုန့ၣ်ဟူထီၣ်လၢခိၣ်လံ. အစုဒ့န့ၣ်မၤဟူဝဲတန့ၢ်ဘၣ် အခီၣ်ဒ့န့ၣ်မၤဟူဝဲတန့ၢ်ဘၣ်ဒီး အခီၣ်ဒ့န့ၣ်အတၢ်လဲၤမၤချံ ချံချံန့ၣ် တဘျီန့ၣ် နဖါပျဲၢ် အနၢ်ကုန့ၣ်ဟူဒိၣ်ထီၣ်ထီၣ် ဟူဒိၣ်ထီၣ်ထီၣ်တဘျီဖိန့ၣ် အဝဲတၢ်လၢသ့ၣ်ခီၣ်ထံးန့ၣ် အဝဲနၢ်ဟူဝဲဒုးနၢ်ဟူဝဲ အတၢ်သီၣ်ကတၢၢ်ကတၢၢ်န့ၣ် အတၢ်သီၣ်လၢပှၤတဲနံၤတဲအ့ဒၣ် အတၢ်သီၣ်ညါအံၤ ပှၤဖုပှၢ် ယသးသယံာ်ဘၣ်သုညါနီၤ, ပှၤပှဲၤဒီဒိၣ်မုၢ်ပှၢ်ခံဂၤအံၤန့ၣ် ဘၣ်ဟဲက့ၤဃုက့ၤသုဒုး နတၢ်ပသ့ၣ်နီၣ်ဘၣ်သုဒီးကံၣ်ဒုးဝါဧၢ, အိၣ်သယုၢ်သုလၢာ်ဒီး ကဲက့ၤတခီ တဘျီန့ၣ် အဝဲတၢ်မိၤဆိဖးဒိၣ်ဖါတူၢ်နၢ်န့ၣ် အဝဲနၢ်ဟူဝဲလၢ အဒိၣ်ဖုလၢအတကိးလၢကဲဝဲဒၣ်သထ့ဖုပှၢ်ပျဲၢ်ခံန့ၣ်ခံဂၤကလုာ်န့ၣ် နတဲတၢ်ဒုး လီၤဂာ်လၢပှၤတဲတၢ်ဒီးပှၤဖိပှၤမါလီၤ. မ့ၢ်တၢ်မ့ၢ်သးသုသ့ၣ်န့ၣ် မ့ၢ်တဲတၢ်ဒီးဖိဒီးမါတတဲတၢ်တသ့ၣ်ညါဘၣ်နတၢ်မိၤဆိဖးဒိၣ်ဖါတူၢ်နၢ်နၢ်ဟူဝဲဒ်န့ၣ်နၤဧၢ အခီၣ်ဒ့ခီဒုး လဲၤတိၢ်ဘၣ်တၢ်ချံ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 န့ၣ် အမ့ၢ်အတီမတၤဒုးလဲၣ်ဒုးတသ့ၣ်ညါဘၣ်နၤ. တဘျီန့ၣ် မ့မ့ၢ်လၢအဒိၣ်ဖုလၢန့ၣ်ခံဂၤန့ၣ် အတၢ်ကလုၢ်န့ၣ်သီၣ်လီၤဆံးလီၤလီၤ ဆံးလီၤလီၤ, ပှၤပိာ်မုၣ်ကလုၢ်န့ၣ်သီၣ်ဆံးလီၤလီၤ ဆံးလီၤလီၤတၢ်ကဒၢတၢ်လီၤမး. တုၤလၢတၢ်သီၣ်ကဒၢလီၤမးလီၤဒုး ပှၤဖါပျဲၢ်နာ်က့န့ၣ် တုၤလၢသးန့ၣ်ပာ်အၢထီၣ်လၢခိလီၤဒုး အထးခိၣ်န့ၣ်ဟူညါမး အထးခိၣ်န့ၣ်ဟူတဘျီဖိန့ၣ် ပှၤဖါပျဲၢ်ဂၢၢ်ဒီးမးရီၣ်န့ၣ် လၢဂၢၢ်ဒီးရီၣ်န့ၣ် နတၢ်ကသွံသူသူတခါန့ၣ် အတၢ်အိၣ်ဖဲန့ၣ် နီၢ်ဒ်သိးလၢတၢ်လီၤကးအီၤတခါန့ၣ်မး အတၢ်ဒ်ဂ့ၤကၢ်သိးကလံၤအူထွဲန့ၣ်လဲၤညါမးသူ ဖါပျဲၢ်ကွၢ်ထွဲအခံဖျါသူ အနၤ တၢ်ချံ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 နီတဘျီဝဲလဲၣ်. မိၤဆိဖးဒိၣ်ဖါတူၢ်နၢ်တၢ်ခီၣ်ဒ့ဘၣ်ဝဲဒၣ်တကိးတဂၤဃီလၢ အသံကစၢ်တဂၤန့ၣ် နတၢ်ဘၣ်ဝဲဒၣ်ဒီးဟၢဖၢန့ၣ် အတကိးတဂၤန့ၣ် တၢ်တဲဝဲတဲတသ့လၢၤဘၣ်. အဟၢဖၢန့ၣ် တၢ်တဲဝဲ အတၢ်သွံၣ်လီၤန့ၣ် လဲၤညါမးကလၢလၢ ကလၢလၢ ကလၢလၢန့ၣ် မ့ၢ်မဒုးဘၢၣ်ဖျိ မဒုးဘၢၣ်ဖျိသ့ၣ်ညါဘၣ်နၤတၢ်မ့မ့ၢ်လၢ အသးနၢပှၢ်န့ၣ် တၢ်ဝဲမိၤဆိဖးဒိၣ်ဖါတူၢ်နၢ်ခီၣ်ဒ့ခီဒီး တၢ်ဘၣ်တီဝဲဒၣ်သးနၢပှၢ်န့ၣ် တၢ်လဲၤညါမးချံချံန့ၣ် တုၤလၢအဝဲဖီၣ်လီၤကွၢ်ဝဲ ယသကိးအသွံၣ်မး အတၢ်လဲၤဒံးကလၢကလၢန့ၣ် ဖီၣ်လီၤဝဲအသကိးတဂၤန့ၣ် အစုန့ၣ် အတၢ်အိၣ်ချံ အခီၣ်ဒ့န့ၣ် အတၢ်အိၣ်ချံ ပှၤ နတလိၤညါလၢၤဘၣ်နီၤ. အပှၤတဂၤန့ၣ် တၢ်တဲဝဲပှၤဟးန့ၣ် ပှၤကသံၣ်ကပၤပာ်ကဒီးက့ၤ တၢ်ကသံၣ်ကဖးန့ၣ် မ့ၢ်ကၠိဆူၣ်ထဲလဲၣ် ဆူၣ်ထဲလဲၣ်တသ့ၣ်ညါဘၣ်နီၤ. ပန့ၢ်ဃီၤဝဲထံတၢ်ပီန့ၣ် ပပာ်ပဒူးပဒ့ၣ်ဒီးတၢ်ပရူးတၢ်အူတၢ်ပီနံၤနူ နံၤနူ နံၤနူန့ၣ် ဒုးအီလီၤဝဲအဒိၣ်ဖုတဂၤန့ၣ် ကြီ ကြီ ကြီဝံၤန့ၣ် နဒဲလီၤဝဲခိၣ်ထံဖဲးဖဲးဖဲးသၢထံ ထးအုးဒီးဝဲတၢ်လၢအထၢၣ်ပူၤန့ၣ် မ့ၢ်တၢ်ဂ့ၤတၢ်ဝါလၢမနုၤလဲၣ်ဒုးတသ့ၣ်ညါဘၣ်နၤ ပှၤပအံၣ်တဘှံးဝဲ ပြံးပြံးပြံးအံၣ်ဝဲဝံၤန့ၣ် ဘၣ်ဝဲတကမၢပှၢ်ဟုၣ်န့ၣ် ကလးလီၤဂာ်ဖဲန့ၣ် အသကိးအဟၢဖၢကပၤထံတၢ်ပူၤလီၢ်န့ၣ် ကလးဝဲန့ၣ်ကဲဘူးဆီ ဝံၤန့ၣ် ပှၤဖးပျဲၢ်ဖီညါဝဲအတကိးတဂၤန့ၣ် အထဲကူက့ဖးကမၣ်န့ၣ် အဘၣ်အိၣ်ဒီးန့ၢ်ဝဲဘၢဆွံ အဝံၤန့ၣ် နဖးပျဲၢ်အိၣ်လၢသ့ၣ်ခံန့ၣ် တဘ့ၣ်အဖိန့ၣ်လၢ ဘၣ်ခီတကပၤန့ၣ် ပှ့ၤတၢ်ကိးဖးသီၣ်န့ၣ်နၤ တိယၤဧၢ တိယၤန့ၣ် အဝဲတၢ်ကိးပသူလီၤပတီၢ်တဲပှၤပာ်ဖျါဖဲးတမၤယံာ်မၤနီၢ်သးဘၣ် မိၤဆိဖးဒိၣ်ဖးတူၢ်နးကနၣ်ဒီးသံသူၣ်ဧၢ တချုးတၢ်ခံလၢၤဘၣ် နထးအုးထီၣ်ဝဲအနါတဘ့ၣ်ဒီးကျိတကျိာ်န့ၣ် ထၢၣ်ဒုးဝံၤချုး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 တသ့ၣ်ညါဘၣ်နၤ ပစံၣ်ဂာ်ဝဲသ့ၣ်ဒ့ခိၣ်န့ၣ် စူၣ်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 လၢသ့ၣ်ဖးထီခံန့ၣ် တခွ့လၢညါ ကၠိ လၢဟီၣ်ခိၣ်ခိၣ်န့ၣ် ပှၤ ဘၣ်ဒီးပှၤတဂၤန့ၣ်ဒုး နပှၤကသံၣ်ဒုးကဖးဆူၣ် ဖးပျဲၢ်လဲၤစံၣ်ဝဲနီၣ်လီၤဘၣ်သးမုၢ်နီၢ် ဟ့ၣ်တၢ်ခိၣ်လိၤလၢလ့ဖးဒိၣ်ပူၤနၤ လဲၤစံၣ်ထုးထုးတုၤလၢလဲၤစံၣ်တုၤကွၢ်ဝဲန့ၣ် ပၢ နီတဘျီဝဲလဲၤဘီၣ်သိၣ်အံၤဝဲတကိးဒီး ဘီၣ်သိၣ်ဖဲန့ၣ်ခံဒုန့ၣ် ဝ့ၢ်တၢ်ယူထးဝဲတကိးန့ၣ် တၢ်လါကပီၤမး ဖးပျဲၢ်ထးအုးထီၣ်ကျိန့ၣ် ကွၢ်ဖဲန့ၣ်တၢ် အတၢ်တၢတၢကတၢၢ်တဒုန့ၣ် မၤသးကွၢ်ဝဲဖျါဒိၣ်တစဲးဖိမးနီၤ အတၢ်အံၣ်ဝဲတကိးန့ၣ် အံၣ်ဝဲဒၣ်ခီၣ်ဒ့တကပၤ အံၣ်တွံၢ်ဝဲ မ့မ့ၢ်လၢအဝဲတဒုန့ၣ် မၤသးတုၤလၢလ့ပူၤလံနၤဧၢ နကွၢ်ဆွဲဝဲအခံဖျါဒံး တဘူးတယံၤတၢ်ဘူးဘူးဖိလဲၣ် ကွၢ်မ့မ့ၢ်လၢနဒုန့ၣ် အတၢ်စံၣ်တဝံၣ်ဝဲသကိးနၤတကိးန့ၣ် ပှၤကိးဖှါညါဧၢ, တိၢ်ယၤ, ဘီၣ်သိၣ်စံၣ်တူၢ်ဝဲခီၣ်ဒ့န့ၣ် တဘျီန့ၣ် ဖးပျဲၢ်ဂီၢ်ဃီၤဝဲကျိန့ၣ်, နတၢ်မိၤဆိလီၢ်လံၤဧဲ, ပှၤမိၤဆိဖးဒိၣ်ဒီးပှၤခးကျိသ့ခးဝးသ့ခးကျိဘျၢခးဝးဘျၢဒီး, အဂီၢ်ဃီၤဝဲတီတီဖဲန့ၣ်ကပၤန့ၣ်, နလၢကွၢ်ဝဲဖျါတတၢၢ်တဒုန့ၣ်, လိၤလံဧါ, လၢလိၤတထံၣ်န့ၣ် မိၤဆိပာ်ဒိၣ်ဖးတူၢ်နၢ်ခွဲးလီၤထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ အတုၤလၢကျိပာ်အိၣ်ဒီးဖဲန့ၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ထံၣ်ဃီန့ၣ်လၢဘီၣ်သိၣ်တဒုန့ၣ်, ပာ်ဖျီတဆ့ခိၣ်ဖဲချၢဃံဖဲန့ၣ် ခံကုသၢကု ခံကဒါသၢကဒါန့ၣ်, မ့မ့ၢ်လၢတကိးဒ်န့ၣ်တဂၤန့ၣ် ပှၤကိးဖှါညါဧၢ, တိၢ်ယၤက့ၤ တိၢ်ယၤက့ၤန့ၣ်, တဘျီန့ၣ် ဖးပျဲၢ်ဆိကမိၣ်ဝဲကတ့ၢ်လီၤက့ၤကျိဒီး ဟု, သးပ့ၤနီၣ်လၢထၢၣ်တဖျၢၣ်အါအါ, ကးလီၤက့ၤအကျိဖဲန့ၣ် ဘၣ်အိၣ်ထံၣ်န့ၣ် ဘီၣ်သိၣ်တဒုန့ၣ်တသံဒံးဘၣ်. နဖးပျဲၢ်ထးအုးဒီးဝဲအနါစှ့ လဲၤဃီၤစံၣ်ညါ တိဝဲဖးပျဲၢ်လဲၤဆဲးလီၤဝဲဘီၣ်သိၣ်ဒုန့ၣ် ခိၣ်သးဃံန့ၣ် ဖျိန့ၣ် ဘီၣ်သိၣ်ဒုန့ၣ် ဘှံးလီၤတဘျီဃီန့ၣ်, တထံၣ်န့ၣ် မ့မ့ၢ်လၢအဝဲတဒုန့ၣ် ဝဲပာ်အံၣ်ဆဲးဆီဝဲဒၣ်ပှၤလၢအဝဲအံၣ်ကၠီၣ်ဝဲတဂၤန့ၣ် အတၢ်သံလီၤနၤ. တထံၣ်န့ၣ် ဝဲဟဲက့ၤထီၣ်လၢခိန့ၣ် ဝဲပာ်အါအံၤဝဲမိၤဆိဖးဒိၣ်ဖးတူၢ်နၤန့ၣ်, နဖးပျဲၢ်အါအံၤဒီးအံၤ, အါအံၤဒီးအံၤန့ၣ် ဝဲလၢန့ၣ် ပှၤသဝဲၢ်တဒီန့ၣ် မ့ၢ်ဘၣ်တထံၣ်ထံၣ်န့ၣ် ဝဲသွံၣ်လီၤကပြုၢ်ပာ်နၤ တပျ့ၤ တပျ့ၤတပျ့ၤဖဲန့ၣ်ထံၣ်န့ၣ် မၤသးဒ်လီၤ. အဆ့ကူဆ့ကၤညၣ်သံဒီဒီတဘ့ၣ် ပှၤဒ့အံၤဒီးပှၤတဂၤကလဲၣ် ဒ့ဆူၣ်ထီၣ်တပျ့ၤတပျ့ၤ ပှၤကျီဘၣ်အါထီၣ်အါထီၣ်တဘျီန့ၣ်, ဘီၣ်သိၣ်ဖးတ့ၢ်ဖဲန့ၣ်ဒုးသံ အမိၤဆိဖးဒိၣ်ဖးတူၢ်နၤန့ၣ် ပှၤဆဲးသံက့ၤဘီၣ်သိၣ်ဖးတ့ၢ်ဖဲန့ၣ်ခံဒုန့ၣ်ဝံၤန့ၣ် အလဲၤနဲၣ်က့ၤဝဲအကျိဝံၤန့ၣ် ပှၤဝံၤဘၣ်ဆဲးဒီးဝဲတကိးတဂၤစုဒ့တခီ, တကိး ဟဲက့ၤ, တဘျီန့ၣ်သုသ့ၣ်တၢ်လၢဖးဖီမုၢ်တကွၢ်လၢ်, တၢ်န့ၣ်ဟဲက့ၤညါ ကၠီကူကၠီကူ ဟဲက့ၤဟဲက့ၤတၢ်လၢသ့ၣ်ခီၣ်ထံးန့ၣ်, ဟဲက့ၤတၢ်လၢသ့ၣ်ခီၣ်ထံးလၢတနီၣ်ထၢၣ်သးဒံးဒီး ချၢဃံန့ၣ်တၢ်သီၣ်ညါမး ပူ မိၤဆိဖးဒိၣ်ဖးတူၢ်နၤ ပှၤအိးထီၣ်ခိၣ်လီၤဖဲန့ၣ် ဘၣ်န့ၣ်, ပှၤပှီၤလီၤချၢဃံသးနီၣ်ပှၤပအူက့ၤလီၤ. တဘျီန့ၣ်ဖးပျဲၢ်ကိးကၠိဒီး ဝဲဒိၣ်ဖု, ဝဲတကိး, ချၢဃံသီၣ်ကဒီးဘၣ် ဖးပျဲၢ်ကွၢ်လီၤဝဲတၢ် လီၢ်ခံန့ၣ် အဝဲထံၣ်ဝဲလၢတၢ်နါဖးသူတဒုန့ၣ်, နကဘၣ်ပှၤခံကၠိန့ၣ်, ပှၤတီၢ်ဘၣ်ဖဲန့ၣ်တခံထံၣ်လီၤဒုး, ကသံၣ်ထီၣ်က့ၤလီၤ, တၢ်ဘျဲးလီၤဝဲအဒီထးအုးထီၣ်အနါဝၣ်ဃီကျီက့ၤလီၤ. နကျီဒီးကျီ, ကျီဒီးကျီတပျ့ၤ, တပျ့ၤတပျ့ၤတပျ့ၤန့ၣ် တၢ်တဲဝဲပှၤ, နမ့မ့ၢ်လၢပှၤဂုၤပှၤဂၤဒ်ဘၣ်သ့ၣ်ပှၤမၤတန့ၢ်ဘၣ်. ဖးတူၢ်နၤန့ၣ် တၢ်တဲဝဲဒၣ်ပှၤ, ဘၣ်ဒိတန့ၢ်ဘၣ်, ပှၤတဂၤန့ၣ်, တၢ်နါဖးတံၢ်တဒုန့ၣ် မှံတၢ်တၢ်ဒဲဒဲပှီၤပှီၤဆ့ကူဆ့ကၤညၣ်သံန့ၣ်, အယံာ်ဒီးယံာ်ဒီးလီၤဒုး အထီၣ်ဘးလၢမံးနံး 20 30 ဒီနၣ်ရံၣ်လီၤဒုး အတၢ်နါဖးတံၢ်တဒုန့ၣ် ဝ့ၢ်စံၣ်ကၠီၤလံနၤဧၢ, မိၤဆိဖးဒိၣ်ဖးတူၢ်နၤန့ၣ် စံၣ်ယၤနီတစဲးတဂ့ၤန့ၣ်, ပှၤကျီဒီးကျီ ဖးဒီးဖးကျီဒီးကျီဖဲန့ၣ်တဘံၣ်အဖိလဲၣ်, မၤသးဒ်လီၤရ့လီၤဘၣ်ဖဲန့ၣ် ဘၣ်အိၣ်န့ၣ် သွံၣ်လီၤလူအါတလၢလီၤဒုး, သံဝဲဖဲန့ၣ်, ဖးပျဲၢ်ကွၢ်ဝဲကလၤကျီမံၤဧၢ, တၢ်နါတဒုဒုအဆူၣ်ဘၣ်ဖဲန့ၣ်ခံပျၢ်န့ၣ်, အဝဲကညီခံကၠိတၢ်ပှၤနီၢ်ဖးထီဒီး, တဘျီန့ၣ် အဝဲ တပှၢ်န့ၣ်ဝဲဖဲန့ၣ် ပျံၤမုၢ်န့ၣ် ဝဲဘံပာ်ထီၣ်ဝဲတကိးတဂၤန့ၣ်ချၢဃံန့ၣ်, အဖးပျဲၢ်ဒုးယူထီၣ်ဝဲတသ့ဘၣ်, ဘံပာ်ထီၣ်ဝဲဒၣ်ချၢဃံကၢတံၢ်ဝဲအစုအခီၣ်န့ၣ် ပှၤတၢ်တၢ်ခီၣ်န့ၣ် တၢ်တဲဝဲအၢတၢ်သွံၣ်လီၤကပြုၢ်ပာ်န့ၣ်, အခီၣ်ဒ့န့ၣ်တၢ်လီၤမၢ်က့ၤတကပၤမ့မ့ၢ်လၢ အဝဲတဂၤဒုး, တဲတသ့လၢၤဘၣ် တၢ်ညူၣ်သံညၣ်သံဒီဒီတဂၤန့ၣ်သံလံမး အဝဲတဂၤန့ၣ်, တၢ်မ့ၢ်သးဒုးလၢအတၢ်မူဂၤဒုးဟဲက့ၤပုၢ်က့ၤဝဲန့ၣ်ဒံး, အတုၤလၢက့ၤထီၣ်တုၤလၢသ့ၣ်ခံန့ၣ် အဝဲတၢ်လီၤဝဲကျိဖဲန့ၣ် ယၢ်ခီယၢ်ခီတ့ၢ်လီၤကျိဝံၤန့ၣ်, ကလံၤန့ၣ်ဟဲအူညါန့ၣ်, ကလံၤဟဲအူတဘျီဖိ, အတၢ်ဟဲက့ၤသီၣ်ညါဖြီဖြါ, ဖြီဖြါ, တဘျီဖိလၢသ့ၣ်ခီၣ်ထံးန့ၣ်, တၢ်ကလံၤသီၣ်န့ၣ်, တကိး, မၤစၢၤယၤက့ၤ, တကိး, မၤစၢၤယၤက့ၤ, နဟဲအီၣ်လံၣ်အီၣ်လီပှၤဂုၤပှၤဂၤ နအီၣ်ကန့ၢ် နမၤလၢမိၤဆိဖးဒိၣ်ဖးတူာ် နဂီၢ်လီၤဝဲကျိလံ. နဘ့ၣ်လီၤဝဲပကၠီၣ်န့ၣ် ဘံဝဲလၢအကျိပျီခိၣ်ထီၣ်န့ၣ် အဂီၢ်လီၤဝဲန့ၣ် တၢ်သ့ၣ်ညါဝဲမ့ၢ်နီၤ. မ့မ့ၢ်လၢအဝဲတဂၤတၢ်လီၤမုၢ်လီၤပှီၤ ကိာ်ဘိသီၣ်တဲာ်လၢချၢဃံတကပၤ အိၣ်ပှံာ်လီၤလဲၣ်ကဖုလီၤလဲၣ်သံလံဒီး အဝဲဂၤန့ၣ် တၢ်ထံၣ်ဝဲလၢမဲာ်သၣ်ချံဒီးပှၤဝဲဒုး မူထီၣ်န့ၢ်လၢၤဝဲလဲၣ်. ဖးပျဲၢ်တတဲပိာ်တဲအတၢ်ဘၣ်ဂီၢ်လီၤဝဲလၢလိၤတထံၣ်န့ၣ် ကွၢ်လီၤဝဲဒုးအတကိးမးနၤတၢ်ဆိခိၣ်ဆိနၢ်န့ၣ် ကိးကျၢၢ်ခံဒီးကိးကျၢၢ်ခံန့ၣ် မိၤဆိဖးဒိၣ်ဖးတူာ်နၢ်ဖးလီၤတထံၣ်န့ၣ် ကျိပာ်ဒီးဖဲန့ၣ်တထံၣ်လံနၤဧၢနၤ. အတုၤလၢကျိပာ်ဒီးထံၣ်န့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢသ့ၣ်ခံဒဲဖိကၠီၣ်ပူၤန့ၣ် ကွၢ်တၢ်ဖျါနီတမံၤလိာ်နၢ်ဟူဝဲလၢနၢ်ပူၤန့ၣ် ပၢ ဘီၣ်သိၣ်ငွဲၣ်လူၤဝဲကလုာ်န့ၣ် ပှၤလၢန့ၣ်ခီတၢ်ဘီၣ်သိၣ်ဝံဘီၣ်သိၣ်နါတၢ်လိၣ်ထီၣ်ဝဲသးလါတကိးဒီး တဲတသ့လၢၤဘၣ်. နနကနၣ်န့ၣ် တၢ်ခံခူၣ်ဘံဘါအံၣ်ကၠီထုးမွၤကၠီထးအုဒၣ်ဖဲန့ၣ်တဘ့ၣ်အဃိဒၣ်တၢ်ဘှံး ဖးပျဲၢ်ကသါညါ တၢ်ဘှံးမးသးယံာ်လီၤ. ပှၤ ဆိကမိၣ်လၢသးပူၤလ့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 ၤ ပှၤတဘ့ၣ်ဒုးပၢၢ်တကဘၢမုၢ် အီတဘျီန့ၣ် လၢအယံၤန့ၣ် နတၢ်ဟဲကဒူးကဒ့ၣ်တၢ်သီၣ်တခါန့ၣ် အတၢ်ဟဲကဒူးကဒ့ၣ်တၢ်သီၣ်န့ၣ် ဘူၣ်ထီၣ်ထီၣ်ဘူၣ်ထီၣ်ထီၣ်တုၤလၢတၢ်ရံန့ၣ် နကနၣ်မၤသးဒ်လီၤ တၢ်ပာ်ထီၣ်ဝဲလၢပှၤသးပှၢ်တဂၤဃီလၢ ညါမံမီၢ်ဝဲတဂၤလၢအပူၤကွံာ်ခံသီသၢသီလၢဟဲမံလၢပှၤဒၢးန့ၣ် ကိးလီၤဝဲန့ၣ် ပှၤသးပှၢ်တဂၤန့ၣ် ဟဲလၢလါကပီၤကျါန့ၣ် ကလုၢ်န့ၣ်တကျိးဃီန့ၣ် ဖိသ့ၣ်လံၤသ့ၣ်ဧၢ, ကမၢသုခီၣ်ဟံၣ်ခီၣ်ဃီခီၣ်ထံးကီၢ်ကီၢ်ဒီး သုဒရဲၣ်သုဒါကျၢၤပျုၢ်ဒီးယၤလဲၣ်. နသုဒုးမၤသံသုန့ၣ် သုဒါမၤသံသုန့ၣ်, အဖုသးပှၢ်ဟဲတၢ်အုးလၢသ့ၣ်ခီၣ်ထံးကွၢ်ဒီး အဝဲကွၢ်ထံကွၢ်ထံအလၢန့ၣ် မိၤဆိဖးဒိၣ်ဖးတူာ်နၤတခီခီ လၢကွၢ်ထံလိာ်သးန့ၣ်, နကွၢ်ထံယၤကွၢ်ထံန့ၣ်, နတဘျီန့ၣ် ပၢ်ပသးပှၢ်န့ၣ်ကွၢ်ဒီး ယလံၤဖိ, နၤလီၤမၢ် လ့ၤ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  ဖုလံၤဧၢ, ဖုလံၤဧၢ, နဟဲလီၤလၢဖုတၢ်လီၢ်တၢ်ကျဲဒီး လၤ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  မီၢ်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  နမၤသံထုးပသံ, ယဒ်ယဖိယဖိယလံၤဒီး သံဒီးသံပိာ်သံပဲကွၢ်သံ, ညီဒီဟံၣ်သံညီဒီဃီဒီး, အဒ်မၤက့ၤကလဲၣ်, ဖုလံၤဘၣ်ဒီးနၤယၤဒ်ပကဘၣ်ထီဒုၣ်ထီဒါလိာ်သးလီၤ. အဝဲဒ်နမ့ၢ်သံ, နမ့ၢ်သံဒ်ယကဘၣ်အိၣ်, ယမ့ၢ်သံဒ်နကဘၣ်အိၣ်လီၤ. မ့ၢ်တသံဘၣ်တဂၤကဘၣ်သံတဂၤ. တဘျီန့ၣ် မိၤဆိဖးဒိၣ်ဖးဂံၢ်သူ ဖးဂံၢ်သူဝဲလဲၣ် ပှၤဝံသးစူၤနၤဖိသ့ၣ်လံၤသ့ၣ်ထးခိၣ်ကၠီ, မိၤဆိဖးဒိၣ်ဖးတူာ်နၤကွၢ်ကီး အသကိးလၢအဝဲတဂၤန့ၣ် တၢ်ကအု ကွၢ်တဂၤဒီးတၢ်တနီၣ်သးဘၣ်, တၢ်ဃုထၢကျဲဒိၣ်လၢၤဘၣ်, နတမၤကျိမၤဝးဘၣ်, ဆိကမိၣ်လိာ်သးဘၣ်ဒီး ပှၤထံကစၢ်ကီၢ်ကစၢ်ဒုး ဖုသးပှၢ်လီၤ. ဖးပျဲၢ်ကွၢ်လီၤဝဲ တၢ်တီဖု နၤအံၤဒ်တၢ်ယဆိကမိၣ်သးလၢယမံမီၢ်တၢ်ခီလီၤ နမိၢ်လံၤမိၢ်ပှၢ်အိၣ်မး, နၤအံၤဒ်နကဘၣ်တိဒီးယၤ, သ့ၣ်ညါတၢ်တီဖုလံ, လၢနၤခီနကဘၣ်ကဲက့ၤယပျဲၢ်ဖဲန့ၣ်, တဲပိာ်ကတၢၢ်လဲၣ် မိၤဆိဖးဒိၣ်ဖးတူာ်မဲာ်န့ၣ် ဖးတူာ်မဲာ်ဝဲလဲၣ် ဖးတူာ်နၤန့ၣ် နသံဖဲန့ၣ် အတၢ်အိၣ်ဒီးဒ်ဖဲန့ၣ် ခံကပီၤသၢကပီၤဒံး, အပှၤတဂၤန့ၣ် တၢ်တဲဝဲပှၤလၢ်, ဖးပျဲၢ်ယူၢ်ဝဲသံန့ၣ် ကြီ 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 ပှၤတၢ်ပျ့ၤ တပျ့ၤတပျ့ၤသံဖဲန့ၣ် ကယဲၢ်မ့ၢ်သံလၢအတကိးဟဲဝံန့ၣ် အိၣ်ဖးပျဲၢ်ပုၢ်ဝဲန့ၣ်ကျါန့ၣ် ခူကစၢ်ကွၢ်ကစၢ်, ကွၢ်ဒီးဝဲဖုသးပှၢ်ကွၢ်ဒီးဝဲ ဟ့ၣ်, အိၣ်ဖုလံ, အဲၣ်ဒိးမ့ၢ်နအီယူၢ်တ့ၢ်လီၤမတၤဒုခါလဲၣ်. ဖးပျဲၢ်ကွၢ်လီၤ, ဖု, အတရၢအံၤလိၣ်နဘၣ်တဲဝဲလဲၣ်, နမ့ၢ်တဲန့ၣ်နထးကီၢ်စူၢ်, ပှၤသးပှၢ်တဲယအီၣ်ဘၣ်ယွၤမိၢ်နုၢ်ထံ, ဘၣ်ယသူၣ်ဖှံသးဖှံန့ၣ်, ဖုသးပှၢ်ကွၢ်ဒီး ဟ့ၣ် ယွၤမိၢ်နုၢ်ထံအီၤ, ဖု, အယဲၢ်လ့လ့လ့, လၢထံလူၤသးကိးပူၤလ့အိၣ်ဒံး, ခံခွဲးခံခွဲးနဘၣ်သးမၤ, ဖုသးပှၢ်န့ၣ်ကွၢ်ဒီးယၤခီယၤခီ, ဖုလံၤဂၤအံၤ ကဲပှၤဂ့ၤပှၤဝါလဲၣ် ဘၣ်ဒီးပှၤတကူၣ်တၢ်ဘၣ်, တၢ်တီဖုလံၤသ့ၣ်ညါန့ၣ် မ့ၢ်မၤမၤနၤ ဖးပျဲၢ်န့ၢ်ဒီးဝဲဖဲန့ၣ်ထံလူၤသးဖဲန့ၣ်ခံဖျၢၣ်တၢ် ဒ်သိးယါကၠီၤစူမ့ၢ်အိၣ်ဒိခွ့ၣ်ဆ့လိာ်သရၣ်ဒၣ်မ့ၢ်နီၤ, အဝဲမၤသံးနၤဝဲဒၢဝဲဒၣ်လၢထံလူၤသးကိးပူၤ, မၤဃ့ဝဲလီၤဒုး, မၤန့ၢ်ဝဲဒၣ်အချၢဃံ, အကိးပူၤန့ၣ်မၤက့ၤလဲၣ်ကၠီ တၢ်တရၢန့ၣ်မ့ၢ်နီၤ ပျးသုအဒိအတဲာ် တဲသုအဒိအတဲာ်တဘၣ်က့ၤဘၣ်, ဖိသ့ၣ်လံၤသ့ၣ်, ဖးပျဲၢ်န့ၣ်ဒီး အဝဲဟဲလီၤဃီၤဃာ် ဃီၤဃာ် ဃီၤဃာ် ဟဲလီၤတုၤန့ၣ် အဝဲဟ့ၣ်လၢဖုသးပှၢ်န့ၣ် အထံကစၢ်ကီၢ်ကစၢ်ဒီးန့ၣ် ပှၤလါက့ၤလီၤ. အသးပှၢ်တမီၤန့ၣ် ပှၤဟ့ၣ်လီၤဒီး အဝဲဘိဝဲက့ၤန့ၣ်, အဘိဝဲကြီကြီကြီ ဖုလံၤ ဃဲတဘီ ခူကစၢ်ပှၤကစၢ်လၢအဂုၤအဂၤဒ်သ့ၣ်ညါဘၣ်နၤ, နမၤလၢတၢ်တခွဲးအဝဲဘိသံဒီးမိၤဆိဖးဒိၣ်ဖးတူၢ်နၢ်ဒံး အတခီခီလၢမူတရံးကွံာ်န့ၣ်, တဘျီန့ၣ် နကနၣ်ဒီးမိၤဆိဖးဒိၣ်ဖးတူၢ်နၢ်ဃ့ဘူၣ်တၢ်ဒီးကဲဖု, နကနိယၤမ့ၢ်လီၤန့ၣ်, မ့ၢ်ဘၣ်ဃးလၢယဝံယကလၤဒီး ယသကိးတရၢန့ၣ် နပၢခဲလၢာ် ဘၣ်ဆၣ်နာ်က့ ယကနိနၤမ့ၢ်ကလီၤန့ၣ် မ့ၢ်လီၤန့ၣ် နကဘၣ်ထွဲဒီးဖဲပှၢ်ဘ့ၣ်ပူၤလီၤ. နဒံၣ်နဖိနဖိနလံၤကယဲၢ်မ့ၢ်လၢအိၣ်တၢ်လီၢ်တၢ်ကျဲဖဲ နကဘၣ်ကွဲက့ၤတၢ်ဒူတၢ်ကိၢ်တၢ်အၢတၢ်သီ, နမ့ၢ်တကွဲဘၣ်န့ၣ် နၤအံၤနဒံၣ်နကမၤအိၣ်ဒီးယၤ, ဖုသးပှၢ်ခီဒုးလၢမူထီၣ်တဘျီန့ၣ် ဖုလံၤ no problem မၤထံ, တၢ်ဘံၣ်အဖိန့ၣ် ပာ်ခးချံထီၣ်သးန့ၣ်, ဖုသးပှၢ်ဖုဝါခိၣ်န့ၣ် ခီၣ်ဒ့နဲစဖရဲကိးလဲၣ်ဒီးတဲဝဲ, နကနၣ်န့ၣ် ပှၤနၢ်ပာ်ဘံဘါခံခါအိၣ်ထံန့ၣ် ပှၤကနိဒီးကနိ ကနိဒီးကနိန့ၣ် သ့ၣ်ပိာ်သီၣ်ပြါပြါ, ဝၣ်ပိာ်သီၣ်ပြူပြူနၤ, ကနိ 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 ကနိဝဲတၢ်န့ၣ်တၢ်, တပျ့ၤတပျ့ၤဖုသးပှၢ်ကနိဒီးပှၤတဂၤကလဲၣ်ဂံၢ်ဒ့ဆူၣ်ထီၣ်ဒ့ကနိ ဂံၢ်ဒ့ဆူၣ်ထီၣ်ဒ့ကနိ ကၢတၢ်ဒ့ဆူၣ်ဒ့ကနိ ကၢတၢ်ဒ့ကး ဒ့ကနိ ကၢတၢ်ဒ့ဆူၣ်န့ၣ်, ဖုသးပှၢ်ကနၣ်ဝဲလံၤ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  မီ ပှၤတဂၤဒုး နကၠိကဆူၣ်ကမီၤကဆူၣ်ဃးဃ့, ဖုနကွၢ်ထံကွၢ်ရီကနၣ်ထံကနၣ်ရီမနုၤလဲၣ်ကနိ, ပှၤကနိဒီးကနိ ကနိ ကနိ အတၢ်တဲဝဲဘူးထီၣ်ဘူးလီၤလၢ မုၢ်ကဝါထီၣ်တဘျီန့ၣ်, မိၤဆိဖးဒိၣ်ဖးတူၢ်နၢ်န့ၣ် ကရ့ၣ်ဝဲဖုသးပှၢ်န့ၢ်သဝးန့ၣ်, ဖုသးပှၢ်ပဒဲဝဲအခီၣ်ဒ့န့ၣ်ဖးဖး, ဘၣ်လံ, လံၤဖိဘၣ်လံ, ဘၣ်လံဖုတူၢ်စိလံ မုၢ်ကဝါန့ၣ်ဖု, ဆ့တဝၢ်လၢဘၣ်လီၢ်ကျဲလၢၤဘၣ်, ယလံၤဖိ, ကီၢ်ကစၢ်ပာ်တူၢ်စိဝဲမိၤဆိဖးဒိၣ်ဖးတူၢ်နၢ်သဝးန့ၣ်, တထံၣ်န့ၣ်မၤသးဒ်လီၤ, ဖုသးပှၢ်န့ၣ် ပှၤပတဆဲဝဲခိၣ်နၢ်န့ၣ် လံၤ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  ယလံၤဖိဧၢ, ဘၣ်ဒီးနၤအံၤနကနိယၤလီၤခီဖျိယအီၣ်ဘၣ်ယွၤမိၢ်နုၢ်ထံလီၤ. အဘျီန့ၣ် ပှၤမိၤဆိဖးဒိၣ်ဖးတူၢ်နၢ်အါ, နတဲယၤန့ၣ်သ့ဝဲလဲၣ်ဖု, ယဘိလၢအကပီၤနဘိလၢအကွံာ်လီၤဒီး, ဖုသးပှၢ်ကနၣ်မ့ၢ်ယဲနီၤ ပှၤတဂၤယူၢ်ဝဲကြူကြူဒီး, ကဲ ဝံၤလံမ့ၢ်ယဲန့ၣ်ဖုလံ, ကယဲၢ်မ့ၢ်တၢ်လီၢ်တၢ်ကျဲသ့ၣ်ပှၤဝၤပှၤရၢကဲကဲနတၢ်ခဲလၢာ်လီၤ ဖုကထွဲးလီၤ, နထံၣ်န့ၣ်လၢတဖျါမဲာ်တီၢ်ပူၤန့ၣ် ဖုသးပှၢ်န့ၣ်လီၤမၢ်နၤ တုၤလၢမုၢ်ဝါထီၣ်တုၤန့ၣ်, လၢသ့ၣ်ခံပကွၢ်လီၤဝဲပၢ ဟီၣ်ခိၣ်န့ၣ်လီၤဆၢၣ်ညါမးတဆၢၣ်ညါ တဆၢၣ်ညါ တဆၢၣ်ညါ, သ့ၣ်ဘျ့ၣ်ဝၣ်ဘျ့ၣ်တလီၤဆီဒီးကါဒဲမုၣ်ကါဒဲနါလဲၤထဲးကါကျဲခါထဲးကျဲလဲၤထဲးဝဲဘၣ်, ဝ့ၢ်ဘျ့ၣ်န့ၣ်, မိၤဆိဖးဒိၣ်ဖးတူၢ်နၢ်န့ၣ်, အတၢ်တဲဝဲလိၤန့ၣ်ထီၣ်လုၢ်ထီၣ်လါမးဒီဒီတဂၤန့ၣ်, သွံၣ်တဖျၢၣ်မးတလီၤဆီယဘၣ် အတဘျီန့ၣ် အနၢ်ဟဲက့ၤတွံၢ်လီၤလီၤက့ၤဝဲသးကယီယီကယီယီဝံၤလၢသ့ၣ်ခီၣ်ထံးန့ၣ်, သ့ၣ်ညါဝဲလံ, တဘျီန့ၣ်, တၢ်ကွၢ်ဝဲတၢ်ဘီၣ်သိၣ်တၢ်ကဝဲၤဖဲန့ၣ်သံ, မ့ၢ်ဖဲန့ၣ်တဒုဒုခံဒုဒုသၢတဒုန့ၣ်, နဃူလီၤက့ၤဝဲသးဖဲန့ၣ်သၢဂၤန့ၣ်, မ့မ့ၢ်လၢမိၤဆိဖးဒိၣ်ဖးတူၢ်နၢ်န့ၣ်, အဒိၣ်ဖုဖဲန့ၣ်လၢအဝဲတဂၤန့ၣ် မၤသးတၢ်နီၣ်လိာ်သးကဒၢဒၢ, ကဒၢဒၢန့ၣ် ပှၤကပၤန့ၣ် တၢ်တဲဝဲတၢ်ဘျါထီၣ်ဆူၣ်လၢ တၢ်အူတၢ်ပီမးနီၤ လဲၤကွၢ်က့ၤလၢလ့ခးလၢအသကိးလၢနတဂၤတၢ်ညၣ်သံဝဲလၢာ်, အဘၣ်အိၣ်ထီၣ်က့ၤဝဲဃဲးဃဲးဝံၤန့ၣ်, အဝဲတကူသ့ၣ်န့ၣ်သုသ့ၣ်န့ၣ် ဟဲက့ၤတိဝံၣ်လီၤက့ၤဝဲသးန့ၣ်, နသကိးလၢအဝဲဂၤန့ၣ် ဘၣ်ကြံးလီၤဝဲအစုကြၢးပူၤဒီး, အဝဲသ့ၣ်ဒ့ကြၢးဖဲန့ၣ်, ဟဲက့ၤက့ၤဝဲဒ်သိးပှၤမၤယဲထီၣ်န့ၣ် ဟဲက့ၤက့ၤကၠီကျဲ ကၠီကျဲန့ၣ်တပျ့ၤ တပျ့ၤတပျ့ၤဟးထီၣ်တၢ်လၢဂီၤခီန့ၣ်, သ့ၣ်ညါလိာ်သးဒီးမ့ၢ်ဒီးထံလၢဘၣ်မ့ၢ်ထၢၣ်ဖိမီၣ်ဖိတၢ်ဘိၣ်တၢ်ဆၢအိၣ်တ့ၢ်လၢာ်ကၠီ, ဘၣ်ဆၣ်နာ်က့မ့မ့ၢ်လၢမိၤဆိဖးဒိၣ်ဖးတူၢ်နၢ်န့ၣ်, အကျိဝဲထၢၣ်ဖိမီၣ်ဖိဒုးပၢ် မ့မ့ၢ်လၢတမူတကိးဘၣ်ဃးလၢကၠီဝဲဟုဘ့ၣ်ဟုသးလၢတၢ်ခံသီသၢသီ, လၢတၢ်ခံလါသၢလါအဂီၢ်န့ၣ်, ဝံၤနီတခါလၢၤဘၣ်, ဟဲက့ၤက့ၤမ့ၢ်ချုးက့ၤသးသမူဘၣ်လီၤ. ဒီးတုၤလၢ မုၢ်ဘၣ်လီၤဖဲန့ၣ် ဟဲက့ၤတုၤလၢတဝီပူၤန့ၣ်, အိၣ်တုၤလၢဟဲက့ၤတုၤလၢတဝီပူၤန့ၣ် ဝ့ၢ်ပှၤဒူဖိတဝီဖိလဲၤတုၤန့ၣ်, နကွၢ်ဘူးဝဲလီၤ, ပှၤလဲၤကွၢ်န့ၣ် တၢ်တဲဒီးဖျီၣ်ဖိဒိၣ်သ့ၣ်ကၢ်လံသ့ၣ် ဝ့ၢ်သုလီၤမၢ်ညါမး, အခံနွံညါမး, မ့ၢ်ဧါ, ကဲတၢ်အုးလၢသထ့ဖုပှၤဒီးခီၣ်ထံးဒီး သထ့ဖုပှၤဝ့ၢ်ဟဲလီၤညါ ကွၢ်ဝဲအပှၤသံဖဲန့ၣ်တဂၤ, တဘျီန့ၣ်, ဝ ဝ့ၢ်ကၢထံကၢရီလိာ်သးတၢ်ဂ့ၢ်တၢ်ကျိၤ, အကစၢ်လၢန့ၣ်လဲၤဝဲခံသီဒီးလီၤမၢ်ခံနွံန့ၣ် ဖးန့ၢ်န့ၣ်, ပှၤဂၤတဘ့ၣ်န့ၣ် ဒုးကၠိဆူၣ်ကမီၤဆူၣ်ဖးဒိၣ် အီတဘျီန့ၣ်, တဲတသ့လၢၤဘၣ်. မ့မ့ၢ်လၢပှၤဖိပှၤမါန့ၣ် ပှၤဟဲဟီၣ်ညါရူ, ပှၤတဘျီန့ၣ် မၤတဘၣ်နတၢ်ဟ့ၣ်လီၤသးလၢဟံၣ်ဖိဃီဖိဂီၢ်မး, နတၢ်လုၢ်လီၤသးခဲလၢာ်, သထ့ဖုပှၢ်န့ၣ်အသးဂ့ၤလီၤတၢ်တဲဝဲ. တဘျီန့ၣ်, တၢ်ပှၤကွၢ်ဝဲအဖိအလံၤသံဒီးမၤတဘၣ်နၤတဘျီန့ၣ်, ကးဝဲဒၣ်မိၤဆိဖးဒိၣ်ဖးတူၢ်နၤန့ၣ်, ဖိဒိၣ်, နမၤန့ၢ်ဧါ. ဖါတံၢ်ဧၢ, န့ၢ်လံ. မ့ၢ်တန့ၢ်ဘၣ်ဒီးယတဟဲက့ၤဘၣ်. နမ့ၢ်တနာ်နကၢ်လၢနပျဲၢ်တဂၤအံၤန့ၣ်, ခူကစၢ်ကီၢ်ကစၢ်ကနိယၤတလီၤဘၣ်တၢၢ်လီၤ. အိၣ်တထံၣ်န့ၣ် ဖးပျဲၢ်မံၤဟူဒီးဖးန့ၢ်, နတဘျီန့ၣ်, နသုသ့ၣ်ခီဒုးဧၢ, လၢနတဖှဲးဒုးသူၣ်ခုသးခုဒီးသူၣ်ခုသးခု ယသးအုးဒီးသးအုးက့ၤ အဝဲတဘျီန့ၣ် တၢ်တဲဝဲအိၣ်ဘှံးအဖဲန့ၣ်နီၤ ခံသီန့ၣ် ပှၤလဲၤကွၢ်တပှၢ်တၢၢ်နၤ အပှၢ်တဘ့ၣ်န့ၣ် အကစူၢ်ကစၢ်တၢ်အၢတၢ်သီအိၣ်နီတမံၤလၢၤဘၣ် ပှၤလဲၤန့ၣ်, ပှၤလဲၤမံတ့ၢ်အဖဲန့ၣ်တနၤခံနၤန့ၣ်, အသထ့ဖုပှၢ်န့ၣ် သူၣ်ခုသးခုဒိၣ်ကတၢၢ် ပှၤဂၤတဘ့ၣ်န့ၣ် အဝဲကပၢဝဲန့ၣ်, အမ့ၢ်လၢမိၤဆိဖးဒိၣ် ဖးတူၢ်နၤန့ၣ် ဟဲက့ၤဝဲဒၣ်အဒိၣ်ဖုတဂၤလၢအဒူသဝီန့ၣ် အဒိၣ်ဖုဂၤန့ၣ် ပှၤဘၣ်ဒိက့ၤ ကပာ်လီၤသဝီဒီး သွံၣ်ဂီၤကပြုၢ်သွံၣ်ဟးထီၣ်အါယၤန့ၣ် တၢ်မ့ၢ်သးဆူၣ်လၢတၢ်အူတၢ်ပီပှၤမၤန့ၢ်က့ၤအီၤန့ၣ် တဘျီန့ၣ် ဟဲက့ၤအိၣ်ဝဲဒၣ်န့ၣ် ထီၣ်တၢ်တဲဝဲဒၣ် အခိၣ်တီဒုးပှၤထံၣ်ဘၣ်ဒၣ်ကဲတလီကီကျိၣ်စ့လၢၤဘၣ်နၤ, ဘၣ်ဆၣ်နာ်က့ဟဲက့ၤအိၣ်ဝဲဖဲန့ၣ် ထီၣ်ဘးခံနွံဧါသၢနွံဧါန့ၣ် သထ့ဖုပှၢ်ပာ်အၢထီၣ်ဒီးအဒံၣ်အဖိဖိလံန့ၣ် အိၣ်တၢ်တဲဝဲစ့ဒုးလၢဘုဖီပူၤန့ၣ် ပှၤဟဲကၠီၣ်န့ၢ်အီၤထံၣ်န့ၣ် ဝ့ၢ်တၢ်တဲဝဲတပှၢ်သထ့ဖုပှၢ်န့ၣ် ဟဲမၤဒိၣ်ထီၣ်ထီထီၣ်ဝဲတဝီတဖျၢၣ်န့ၣ်, တထံၣ်န့ၣ်တဝီတဖျၢၣ်န့ၣ် ဒိၣ်ထီၣ်ထီထီၣ်တဝီတဖျၢၣ်န့ၣ် ပှၤကဲဒိၣ်ကတၢၢ်ဒုးမိၤဆိဖးဒိၣ် ဖးတူၢ်နၤတၢ်တကိးလီၤ. အပှၤဟ့ၣ်အီၤစ့ဒီဒူၣ်ဒီထၢနၤသုသ့ၣ် ပှ့ၤက့ၤဝဲကျီၢ်ပနၢ် ပှ့ၤက့ၤဝဲပှ့ၤဘုၣ်ထိၣ်ပှ့ၤဘုၣ်ဆီတီၢ်ဒီးဆဲးဖးဒိၣ်လၢန့ၣ်တဂၤဒုးသံဆဲးဖးဒိၣ်ကံ တဘျီန့ၣ် နတၢ်တဲဝဲ မ့ၢ်လၢ သထ့ဖုပှၢ်န့ၣ် ဘၣ်ကွၢ်ထွဲက့ၤပှၤဖိပှၤမါ ဘၣ်ဟ့ၣ်အီၤက့ၤဝဲကျိၣ်ဖိစ့ဖိလၢလၢအီၣ်လၢအီတစိၤသးန့ၣ် သထ့ဖုပှၢ်န့ၣ် ပှၤပှၢ်တဘ့ၣ်န့ၣ် အဝဲလဲၤပာ်အၢက့ၤဝဲန့ၣ် မ့ၢ်လၢာ်ဂ့ၤလ့ဝါန့ၣ်န့ၢ်ဝဲကျါ မၤအီၣ်မၤအီက့ၤဝဲန့ၣ် ဘၣ်ဆၣ်နာ်က့တပံၤဒ်သိးနီၢ်ဘၣ် ပှၤတဂၤန့ၣ် ပှၤမၤတၢ်ဂ့ၤတၢ်ဝါက့ၤလီၤ. မုၢ်ဃ့လၢပှၤတၢ်ကူၣ်ဘၣ်ကူၣ်သ့အိၣ်လၢပီၣ်လဲၣ်ပီၣ်လဲၣ်တကပၤန့ၣ် တဘျီန့ၣ်တၢ်တဲဝဲစးတနံၤန့ၣ် မိၤဆိဖးဒိၣ်ဖးတူၢ်နၤန့ၣ် ပှၤနၢ်တုၤလၢအိၣ်ဒီးကျိၣ်ဖိစ့ဖိဒီဒူၣ်ဒီထၢလီၤန့ၣ် ကစၢ်တဘၣ်သးကဲမိၤဆိလၢၤဘၣ် ဘၣ်သးမၤအီၣ်က့ၤတၢ်မုၢ်ဆ့ၣ်မုၢ်ဂီၤ ကူၣ်အီၣ်က့ၤဆၣ်မုၢ်ဆ့ၣ်မုၢ်ဂီၤလီၤ. တဘျီန့ၣ်အဝဲပာ်လီၤက့ၤအကျိန့ၣ် လုၢ်လီၤက့ၤဝဲသးသမူ လၢကျိၣ်ဖိစ့ဖိလၢပှၤဟ့ၣ်အီၤန့ၣ် လၢအီၣ်က့ၤဝဲဖျိတစိၤသးန့ၣ် တဟံးဖိဟံးမါက့ၤဘၣ်. ပာ်လီၤက့ၤမိၤဆိတၢ်ဖံးတၢ်မၤန့ၣ် အဝဲဒွးလၢ ကအိၣ်မူကဲယိဖိလီၤ. ခဲကၢဖိညီအံၤဆါလီၤတဘၣ်ကီၢ်ပူၤဘၣ်. မၤအဘျီဘျီဃုာ်ကသံန့ၣ်လၢကစၢ်န့ၣ် တဘျီန့ၣ်တၢ် အဝဲအိၣ်မုာ်အိၣ်ခုၣ်က့ၤဝဲဒၣ်ဒီဒိၣ်ဖုဖဲန့ၣ်ခံဂၤန့ၣ် ကဲထီၣ်က့ၤပှၤဒိၣ်ပှၤထီဖိဒီး ဖံးအီၣ်မၤအီၣ်က့ၤဝဲလၢအဘီအညီ တၢ်အိၣ်က့ၤဒီးကျိၣ်သၣ်ဒီးစ့ဖီတၢ် စ့ပှဲၤအိၣ်ဘုစ့ပှဲၤအိၣ်ဖီဒီး အိၣ်မုာ်ဆိပၢၤဒီးကတၢၢ်ဝဲဒၣ်ဖဲလီၤ. မိၤဆိဖးဒိၣ်ဖးတူၢ်နၤ အဂ့ၢ်အကျိၤန့ၣ် ကတၢၢ်ဝဲဒၣ်လံ. ဖိသ့ၣ်လံၤသ့ၣ် အပှၤလၢကနၣ်မ့ၢ်မုာ် ကိးလၢ subscribe ဟ့ၣ်ဂံၢ်ဘါဘၣ်ကၢဆံ ပှၤတၢ်တဲတဖျၢၣ်ဒုး မ့မ့ၢ်လၢယဂီၢ်ဒုး မ့ၢ်တဲလၢအမျး 100 ဒုး အမၤ 100 ဒုး ယကဟ့ၣ်မၤ 100 ပှဲၤပှဲၤလီၤ. ယကနၣ်မုာ်ဝဲန့ၣ် ယဆၢလၢ ယဖိယလံၤကနၣ်ဝဲမုာ်ခံဂၤသၢဂၤက့ အဃိန့ၣ်ဒီးတကတီၢ်အံၤန့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ. ဖိသ့ၣ်လံၤသ့ၣ် တဲတၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ် ပကတိၢ်လိာ်သးလၢခဲဂီၤဟါ တၢ်ဆၢကတီၢ်မ့ၢ်ချုးဒီး ယကပျၢ်န့ၢ်နသုဒီးလၢမိၤဆိဖးဒိၣ်ဖုဖးအီၤလၢ အဃိန့ၣ် တကတီၢ်အံၤပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘ့ၣ်မုာ်သးဖှံ မၤဒိၣ်အဒိၣ်မၤထီအထီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲး တၢ်တလိၣ်သးပ့ၤနီၣ်လၢဟ့ၣ်ဂံၢ်ဘါယပုၢ်ဒ့ စီၤမူဂ့ၤထူ YouTube channel ဘၣ် ဒီးယပာ်ဖျါန့ၢ်နသုဒီဒီကါဒုး နလဲၤဟ့ၣ်ဂံၢ်ဘါဘၣ်က့ ဆၢမုၢ်လၢ် အဃိန့ၣ် တကတီၢ်အံၤပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤနီၤ. ဖိသ့ၣ်လံၤသ့ၣ် တၢ်ဘျုးလီၤနီၤ.